သးလၢဟါလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ပသးအိၣ်ဆၢဂ့ၤဘၣ်စ့ၢ်ကီး ပမိၢ်ပပၢ်ဒီပုၢ်ဝဲၢ် ဖံဖုသ့ၣ်တဖၣ်အိၣ်လၢတၢ်လီၢ်ယံၤထံအကီၢ်ဘၣ် အဝဲသ့ၣ်အဂီၢ်ဒုး ကမ့ၢ်ဝဲဒၣ်ဂီၤလၢအဂ့ၤ, တနီၤနၤလၢအဂ့ၤ, တနီၤန့ၣ်နံၤလၢအဂ့ၤနီၤ. မ်ယွၤလၢအမူဝဲတဂၤ အဘျုးထူးဖှိၣ်ဒီးအတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢသုဝဲကိးဒံကိးနီၢ်ဂၤဒဲး အထူးထူးတီၤတီၤ အလိၤလၢတဟါဒီးကတီၢ်နၣ်ရံၣ်ဝဲအံၤန့ၣ် တၢ်ဆၢဂ့ၤဘၣ်လၢအဆိစ့ၢ်ကီးန့ၣ်လီၤ. အခဲအံၤန့ၣ် ပကလဲၤဆူတၢ်ဘူၣ်ထီၣ်ဘါထီၣ်က့ၤကစၢ်သးဘိယွၤအဆၢကတီၢ်န့ၣ်လီၤ. ပကရူၢ်သကိးဝဲဒၣ်ပမီထိလၢမ့ၢ် 1 ၡမူၤအ့လး အဆၢဒိၣ် 12 အဆၢဖိ 24, မ့ၢ်ဝံၤဒီးကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. 1 ၡမူၤအ့လး အဆၢဒိၣ် 12 အဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ပဘါထုကဖၣ်. လၢပှဲၤဒီးတၢ်အဲၣ်, လၢပှဲၤဒီးတၢ်သးကညီၤသ့တၢ်လၢာ် ပၢ်သးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်, ကစၢ်သးဘိယွၤဧၢ, ပအိၣ်မူဘၣ်လၢတၢ်ဆၢကတီၢ်ကူၣ်ဂီၤကီခဲ လီၤပျံၤလီၤဖုးဘၣ်ယိၣ်ဘၣ်ဘီအဆၢကတီၢ်, ဘၣ်ဆၣ်သနာ်က့ဒီး နတလဲၤသဒၣ်ပှၤနီတသီနီတဘျီဘၣ်, နအိၣ်ဒီးပှၤကိးမုၢ်နံၤမုၢ်နၤဒဲး, နဆှၢခီဖျိပှၤလီၤလိၢ်လီၤလးဒိၣ်မး လၢတနံၤဘၣ်တနံၤ တသီဘၣ်တသီ တလါဘၣ်တလါ ပလဲၤခီဖျိအီၤလၢနဘျုးနဖှိၣ်တၢ်ဆိၣ်ဂ့ၤဂ့ၤဂ့ၤဘၣ်ဘၣ်အဃိ, တၢ်ဘျုးဒိၣ်မးလီၤ. မ်ကစၢ်မံၤကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. စံးဘျုးကစၢ်ယွၤလၢဆှၢဃီၤပှၤ တုၤဃီၤလၢလါ September အသီ 10 ဘျဲၣ်လံ, စံးဘျုးက့ၤကစၢ်ဘျုးဖှိၣ်ဒိၣ်မးန့ၣ်လီၤ. ဒီးပနာ်လၢကစၢ်ယွၤဆှၢတ့ၢ်လံပှၤကဆှၢကဒီးပှၤန့ၣ်လီၤ. ဒီးဒိၣ်အါန့ၢ်ပၢ်ဧၢ, ပစံးဘျုးနၤဒိၣ်မးလၢ တၢ်ဆၢကတီၢ်မ့ၢ်အိၣ်သးဒ်လဲၣ်ဒ်လဲၣ်သနာ်က့ဒီး နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် တၢ်သဘျ့လၢပှဲၤပှဲၤလၢပကသုးဘူးဘၣ်ပသးလၢနခီၣ်ထံးမဲာ်ညါဒ်အံၤအသိး, ဒီးပကဘူၣ်ထီၣ်ဘါထီၣ်ဘၣ်နၤတကတီၢ်ဘၣ်တကတီၢ် တဘျီဘၣ်တဘျီ, နဟ့ၣ်ပှၤတၢ်ခွဲးတၢ်ယာ်တၢ်သဘျ့လၢပှဲၤလီၤ. ပစံးဘျုးက့ၤနၤဒိၣ်မးလီၤ. မ်နမံၤကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ဆိၣ်ဂ့ၤက့ၤပဝဲနဖိမုၣ်ဖိခွါသ့ၣ်တဖၣ်ကိးဒံကိးနီၢ်ဂၤဒဲး, နဖိလံၤပျဲၢ်ဘီၣ်သ့ၣ်တဖၣ်ကိးဒံကိးနီၢ်ဂၤဒဲး, ပကသ့ၣ်ညါဆၢက့ၤနတၢ်အဲၣ်အံၤ ဒီးပကအိၣ်မူအါထီၣ်လၢနဂီၢ် လၢတၢ်အဲၣ်ဆၢက့ၤနၤတၢ်ရ့ဒီးနၤ ပသ့န့ၣ်မၤစၢၤက့ၤပှၤန့ၣ်တက့ၢ်. တၢ်ကၢၣ်တၢ်ကျူသ့ၣ်တဖၣ်လၢပပူၤန့ၣ် မဟါမၢ်ကွံာ်န့ၢ်ပှၤ, ဒီးပသးလၢအဆၢသုးဘူးသးလၢကစၢ်ယွၤကအါထီၣ်ကသ့အဂီၢ်န့ၣ် မၤစၢၤစ့ၢ်ကီးပှၤန့ၣ်တက့ၢ်. ဒီးတကးဘၣ်လၢဟါဒီးကတီၢ်နၣ်ရံၣ်ဝဲလီၤ ပန့ၢ်ဘၣ်တၢ်အခွဲးကဒီး လၢပကဟဲဆူနအိၣ်လၢပကဘူၣ်ထီၣ်ဘါထီၣ်နၤ, ဒီးပကနၢ်ဟူဘၣ်နကလုၢ်ကထါလၢကကတိၤတၢ်ဒီးပှၤတဟါညါအံၤ, ခီဖျိလၢပသရၣ်ဒိၣ်နီၢ်ကစၢ်ဒၣ်ဝဲအဃိဒီးပၢ်ယွၤဧၢ, မၤပၢၤက့ၤပဝဲဒၣ်နပှၤဂီၢ်မုၢ်သ့ၣ်တဖၣ်ကိးဒံကိးနီၢ်ဂၤဒဲး ပျဲနသးမုၢ်စီဆှံပၢပှၤ, ဒီးပဟဲဆူနခီၣ်ထံးမဲာ်ညါ, ပဟဲဒီးပတၢ်ဝံတၢ်ယိးအဃၢနာ်က့ကအိၣ်တဂၤတမံၤတဂၤတမံၤလီၤ. တၢ်ကီတၢ်ခဲနာ်က့ကအိၣ်လီၤ. ကစၢ်သးဘိယွၤ မၤဟါမၢ်ကွံာ်က့ၤတၢ်ဝံတၢ်ယိးအဃၢလၢပပူၤတဖၣ်ခဲလၢာ်ခဲဆ့, နီၣ်ထီၣ်ဟီထီၣ်ကွံာ်န့ၢ်ပှၤတၢ်ကၢၣ်တၢ်ကျူတၢ်သူၣ်ဒံဝဲသးဒံဝီ ဆူၣ်အ့ၣ်ဆူၣ်ဘၣ်သ့ၣ်တဖၣ်ခဲလၢာ်ခဲဆ့ မၤဟါမၢ်ကွံာ်န့ၢ်ပှၤ, ဒီးပသးကစၢၢ်ဆၢလၢ တၢ်မၤလိနကလုၢ်ကထါတဟါညါအံၤ, ဒီးလၢနသးမုၢ်စီဆှံပၢက့ၤပသူၣ်ပသးကိးဒံကိးနီၢ်ဂၤဒဲး, ဒီးနကလုၢ်ကထါလၢကကတိၤတၢ်ဒီးပှၤတဟါညါအံၤ ကမ့ၢ်တၢ်လၢ အကဲထီၣ်တၢ်ဂံၢ်တၢ်ဘါလၢပဂီၢ်လၢကစိာ်ခီကဒီးပတၢ်အိၣ်မူဆူညါတၢ်လဲၤဆူညါကသ့န့ၣ် မၤစၢၤပှၤန့ၣ်တက့ၢ်. ဆိၣ်ဂ့ၤက့ၤသရၣ်ဒိၣ်နီၢ်ကစၢ်ဒၣ်ဝဲတက့ၢ်. ဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိလၢနီၢ်သး က့ၤမ့ၢ်ခံကထြၢလၢာ်စ့ၢ်ကီး, ဒီးဆိၣ်ဂ့ၤအီၤဖှူအီၤလၢနသးမုၢ်စီဆှံ ထးခိၣ်တၢ်စံးတၢ်ကတိၤတဖၣ်ခဲလၢာ်ခဲဆ့ ကမ့ၢ်ဒၣ်ဝဲတၢ်ဟဲခီဖျိလၢယွၤအသးမုၢ်စီဆှံဒုးစံးတကတိၤအီၤ, ကအိၣ်ဒီးအထူအစီစိကမီၤကသ့န့ၣ် မၤစၢၤဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်တၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤမ့ၢ်ဂ့ၤ, ထါသးဝံၣ်စံးထီၣ်ပတြၢၤမ့ၢ်ခဲလၢာ်ခဲဆ့ ကမ့ၢ်တၢ်လုၢ်လၢထီၣ်ဘၣ်ဆူကစၢ်အအိၣ်, ဟဲလီၤစိာ်န့ၢ်ပှၤတၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်စဲးဖီကၣ်လၢပသူအီၤဆှၢအီၤပဒိၣ်အါလီၤလၢကစၢ်အစုပူၤလီၤ. ကပူၤဖျဲးဒီးတၢ်ဟးဂူာ်ဟးဂီၤခဲလၢာ်ခဲဆ့, ဒီးလၢ connection သ့ၣ်တဖၣ်နာ်က့ကဂ့ၤဝဲ, ကဘၣ်လီၤဘၣ်စးဝဲခဲလၢာ်ခဲဆ့ ပလိၣ်ဘၣ်နတၢ်မၤစၢၤ, ဆိၣ်ဂ့ၤက့ၤနဖိမုၣ်ဖိခွါယွၤအပှၤဂီၢ်မုၢ်လၢဘူၣ်သကိးဘါသကိးယွၤကိးဂၤဒဲးလၢမုၢ်တဟါညါအံၤ, လၢတၢ်လီၢ်ယံၤမ့ၢ်ဂ့ၤ တၢ်လီၢ်အဘူးမ့ၢ်ဂ့ၤ, လၢကလံၤကျါခဲလၢာ်ခဲဆ့ ကစၢ်ယွၤကဆိၣ်ဂ့ၤက့ၤပဝဲတဂၤဘၣ်တဂၤစုာ်စုာ်, ပတၢ်အိၣ်လၢကစၢ်အခီၣ်ထံးမ့ၢ်ဒၣ်တၢ်တမံၤဃီတပူၤဃီ, အဃိန့ၣ်ဒီးပကအိၣ်ဒီးတၢ်သးတဖျၢၣ်ဃီ, ဒီးပတၢ်ဘူၣ်ထီၣ်ဘါထီၣ်ကစၢ်မ့ၢ်ကမ့ၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်ကသ့န့ၣ် မၤစၢၤပှၤန့ၣ်တက့ၢ်. ဆိၣ်ဂ့ၤဘၣ်က့ၤ ပူၤဒ့မုၢ်သရၣ်မုၣ်လၢဖီၣ်စဲးဖီကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ပမုၢ်လၢဒိးန့ၢ်ပှၤတၢ်ဂီၤစ့ၢ်ကီး ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဖံလၢဆှၢပှၤတၢ်ဒ့စ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပှၤတဂၤဘၣ်တဂၤလၢမုၢ်ဟါဒီးကတီၢ်နၣ်ရံၣ်ဝဲအံၤ မၤပှဲၤက့ၤပသးလၢနသးစီဆှံ, ဒီးမၤအါထီၣ်က့ၤပတၢ်အဲၣ်နၤ ဒီးပၢၤဃာ်က့ၤပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, အခီၣ်ထံးခၢၣ်သးကတၢၢ်ကလဲၤသးဂ့ၤဂ့ၤဘၣ်ဘၣ်န့ၣ်တက့ၢ်. လၢခရံာ်ကစၢ်မံၤပဃ့ကညးနၤ ပစံးဘျုးက့ၤနၤ ဒီးပဒိးပၢဒိးဆှၢဒိးအးလီၤက့ၤ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်အံၤလၢနစုပူၤလီၤ တၢ်အဲၣ်ပၢ်ယွၤအအိၣ်လၢမူခိၣ်ကစၢ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤယွၤ ဒ်အညီနုၢ်အသိး ပသးဝံၣ်တ့ၢ်အီၤ ထါသးဝံၣ်နီၣ်ဂံၢ် 1 အိၣ်ဝဲဒၣ် လွံၢ်ဆၢလီၤ. ပထီၣ်သရိာ်ဘါယွၤမုၢ် ပမ့ၢ်ထံၣ်ဒီးပဝံသးစူၤ ပကဆၢထၢၣ်သးကီဆၢဒၢန့ၣ်တက့ၢ်. ယသးခုစံးဒိၣ်လဲၣ်, တပှၤစံးယၤဟဲ, ပဘၣ်သကိးပယီၤတက့ၢ်. အလၢယသးဒိၣ်ဖျၢၣ်, ယတစံး ယကစၢ်, ဒီးစံးပတြၢၤကစၢ်ဖဲန့ၣ်, စံးယၤအလၢမုၢ်မုၢ် ဒီးခီဒုးလၢကရၢဃာ်အီၤ, ဖဲန့ၣ်ပဒုးအိၣ်ဖျဲၣ်, ပတၢ်ဒုးဒီးကနၢၤ, တၢ်သးခုကစီၣ်ဆှံအကစီၣ် ဒၤဝံးဖိခွါဖးဒိၣ်, မၤကျၢၤလီၤပစိာ်, ဒီးစံးဒိးစံးနၢၤတၢ်ဖဲန့ၣ်, တၢ်တစီဆှံသးခု, ပှၤဒ့မုၣ်ပသး ဒီးပှၤအဖီလာ်မုာ်တက့ၢ်. မ်လၢတၢ်ဃုတၢ်မုာ်, အိၣ်လၢနကဒူၣ်လၢ, ဒီးဘၣ်လၢပှၤဝဲဖီၣ်ခဲလၢာ်, ပှၤမ့ၢ်ဃုလၢတၢ်ဂ့ၤ, လၢတၢ်မၤအတက့ၢ်, တၢ်ဆိၣ်ဂ့ၤအကမၣ်အသး စံးဘျုးဘၣ်ယွၤအပှၤဂီၢ်မုၢ်ကိးဂၤဒဲးလၢသးအိၣ်စံးထီၣ်ပတြၢၤယွၤမ့ၢ်ဂ့ၤ, စံးဘျုးဘၣ်စ့ၢ်ကီးဖံဖံ လၢအဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ပကဖးဒိကနၣ်ဝဲဒၣ်လံာ်စီဆှံခံတီၤ ဒ်ပသရၣ်ဃုထၢဝဲဒၣ်အသိး, တၢတတီၤန့ၣ် ဖျါဝဲဒၣ်ဖဲလံာ်နဃ့မယၤ ဆၢဒိၣ် 8 ဆၢဖိ 10, လံာ်နဃ့မယၤ ဆၢဒိၣ် 8 အဆၢဖိ 10, ဒီးစံးဘၣ်အီၤ, လဲၤအီၣ်တၢ်အသိ, ဒီးအီတၢ်အဆၢ, ဒီးပှၤလၢတၢ်ကတဲာ်ကတီၤအသးလၢအဂီၢ်တအိၣ်ဘၣ်တဖၣ်န့ၣ် ဟ့ၣ်ယုၢ်အီၤလၢအဂီၢ်တဖၣ်တက့ၢ်. အဂ့ၢ်ဒ်အံၤ, တၢ်လၢမုၢ်တနံၤအံၤ စီဆှံဝဲလၢပကစၢ်အဂီၢ်လီၤ. ဒီးသုတသူၣ်အုးသးအုးတဂ့ၤ. အဂ့ၢ်ဒ်အံၤ, ယွၤအတၢ်သူၣ်ခုသးခုန့ၣ် မ့ၢ်သုဂံၢ်သုဘါလီၤ. ဒီးခံတီၤတတီၤန့ၣ် ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤယုၢ် 118 အဆၢဖိ 24 န့ၣ်လီၤ. ထါစံးထီၣ်ပတြၢၤယုၢ် 118 အဆၢဖိ 24 န့ၣ်လီၤ. တၢ်လၢမုၢ်တနံၤအံၤ ယွၤတ့ဝဲလီၤ. ပကသူၣ်ဖှံသးညီဒီးသူၣ်ခုသးခုလၢအပူၤလီၤ. အခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢပတၢ်အိၣ်ဖှိၣ်သရၣ် ပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. ကစၢ်ခရံာ်သးဘိ တၢ်ကတိၤတထံၣ် လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိး ဒီးဒုးဟ့ၣ်ဂံၢ်ဟ့ၣ်ဘါလိာ်သကိးက့ၤပသးဒ်မ့ၢ်ဒၣ် မ်ခရံာ်အတၢ်ဃူတၢ်ဖိး ပၢပဝဲကစၢ်အပှၤဂီၢ်မုၢ်ကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုးဒိၣ်မးလီၤ. တနံၤညါအံၤ ပဝဲသ့ၣ်တဖၣ် ပအိၣ်ဒီးကစၢ်ကလုၢ်ကထါ လၢပကမၤလိအီၤခံတီၤ, ဒီးတနံၤညါအံၤ ပဝဲသ့ၣ်တဖၣ် တၢ်လၢလံာ်စီဆှံသိၣ်လိပှၤန့ၣ် မ့ၢ်ဒၣ် မုၢ်တနံၤအံၤ ယွၤတ့ဝဲလီၤ. ပကသူၣ်ခုသးခု ဒီးသူၣ်ဖှံသးညီလၢအပူၤလီၤ. မုၢ်ကၢၤပမ့ၢ်ပာ်သူၣ်ပာ်သး, ပသးဝံၣ်ဝဲဒၣ်ထါသးဝံၣ် လၢမ့ၢ်ဝဲဒၣ် ယသးခုဆံးဒိၣ်လဲၣ်. အဃိတနံၤညါအံၤ ပဝဲသ့ၣ်တဖၣ် ပတဲသးခု သးခု လၢတၢ်သးဝံၣ်ပူၤသးခု, လံာ်စီဆှံဒီးတဲပှၤသးခု, ဒီးတနံၤညါအံၤ ပဝဲသ့ၣ်တဖၣ် ပသးခုကစီဒီဧါ. မုၢ်ကၢၤတချုး ပဟဲနုာ်လီၤလၢတၢ်ဘါယွၤကၠိ, ပထံၣ်ဒီးပညါ တနံၤအံၤတၢ်ကိၢ်ပသ့အီၤ, သးခုတကဲတၢ်ကိၢ်, ဒီးလၢထံကီၢ်တၢ်ကွၢ်ဆၢၣ်မဲာ်အဃိ ပသးခုတကဲပူၤအဃိန့ၣ်, တနံၤညါအံၤန့ၣ် ပဝဲသ့ၣ်တဖၣ် ကစၢ်အကလုၢ်ကထါ လၢတၢ်ညါအံၤ ပကဒုးသ့ၣ်နီၣ်ထီၣ်လိာ်သကိးပသး, ဒီးဟ့ၣ်ဂံၢ်ဘါလိာ်သကိးပသး လၢဟါဒီးဆၢကတီၢ်နၣ်ရံၣ်အံၤန့ၣ်, မ့ၢ်ဝဲဒၣ်ဃုပတၢ်သးခု လၢမုၢ်တနံၤအံၤ, ဃုပတၢ်သးခု လၢမုၢ်တနံၤအံၤ, ပယီၤအတၢ်ကတိၤစ့ၢ်ကီးအိၣ်, ပျီပျီန့ၣ်သ့ၣ်ဂဲၤ, အဃိယသ့ၣ်နီၣ်ထီၣ်က့ၤလီၤ ပဖုသရၣ်ဒိၣ်မူလၢၢ်, အဝဲဒၣ်ဖဲ အဝဲဒၣ်ကွဲးဝဲဒၣ် စီၤပၤကီၢ်တဘ့ၣ်, ဒီးယဖးဒီးတနံၤညါအံၤမ့ၢ်တၢ်တခါ လၢဒုးသ့ၣ်နီၣ်ထီၣ်က့ၤပှၤ, ပှၤဟ့ၣ်လီၤအီၤဆီသ့ၣ်တဖၣ် လၢကျါပာ်ဒီးစီၤပၤကီၢ်တဘ့ၣ်, ဒီးပှၤဟဲက့ၤတဲာ်လၢသိလ့ၣ်ဖီခိၣ်, ကျဲအီၤန့ၣ်ဟးဂီၤတဘျီဘျီ, ဘၣ်ဖီအီၤမ့ၢ်တဘျီဘျီ, ဘၣ်ဆၣ်တၢ်မၤသးလီၤဆီတခါ စီၤပၤကီၢ်တဘ့ၣ်န့ၣ် ပှၤတူၢ်ပာ်လၢပှၤကဖီအီၣ်အဆိကတၢၢ် ဖဲပှၤကဖီအီၣ် တၢ်လီၤဆီတခါအဝဲဒၣ်န့ၣ် အိၣ်အိၣ်ဆူၣ်မးဆူၣ်, ဂီၤခီဒီးအိၣ်အိၣ်လံ, အဝဲဒၣ်အိၣ်အိၣ်ဒၣ်ကိးဆၢကိးတီၢ်ဘျီန့ၣ် ပှၤလၢသးကဖီအီၣ်တၢ် ဒီးပှၤအံၤတၢ်တဘ့ၣ်အိၣ်အိၣ်ဃီ, ခီဖျိအိၣ်အိၣ်ဃီ ပတဖီအီၣ်ဒံးအီၤ, ပကကၠီၣ်ဘၣ်စဲးအီၤ လၢအဂၤလၢဘၣ်တၢ်ဟ့ၣ်လီၤအသး, လၢခံတဆီတဆီတုၤလၢ ဟဲက့ၤလီၤတုၤလၢပၢၤထံး ဆီတဘ့ၣ်အိၣ်အိၣ်အဃိန့ၣ် ကဲထီၣ်တၢ်ဂံၢ်တၢ်ဘါန့ၣ် ပဝဲပှၤခရံာ်ဖိစ့ၢ်ကီး ကဘၣ်မ့ၢ်ဒ်သိးဆီဖါတဘ့ၣ်အံၤလီၤ. အဃိန့ၣ် တုၤဘၣ်ကွၢ်ဒီးဆီ တၢ်ဆါလီၤန့ၣ်က့ အဒံးဆ့လၢာ်လံ. ဘၣ်ဆၣ်ဆီတဘ့ၣ်န့ၣ် အအိၣ်အိၣ်ဒ်တယီၢ်, သရၣ်မုၣ်လၢကွဲဝဲဒၣ်တုၤဒၣ်လဲာ်လၢအကလုၢ်ဘံတရီၣ်ဘၣ်သး ဘၣ်ဆၣ်အိၣ်အိၣ်လီၤ. အဃိသတးန့ၣ် တနံၤညါအံၤပဝဲသ့ၣ်တဖၣ် ဘၣ်ပာ်သူၣ်ပာ်သးက့ၤ ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်, ဒီးလံာ်ကရံၣ်သူး, 1 ကရံၣ်သူး အဆၢဖးဒိၣ် 4 အဆၢဖိ 9 သိၣ်လိပှၤ ပဝဲသ့ၣ်အံၤ ပမ့ၢ်ပှၤလၢခံကတၢၢ် လၢကဘၣ်ကဲထီၣ်ဒိတဲာ်အဘၣ် လံာ်စီဆှံတဲဒၣ်လဲာ် လၢပှၤဟီၣ်ခိၣ်ဖိအမဲာ်ညါ, ဒီးလၢကလူးသ့ၣ်တဖၣ်အမဲာ်ညါ လၢပဘၣ်မ့ၢ်ဒိတဲာ်လၢအဘၣ်လီၤ. အဃိန့ၣ် တနံၤညါအံၤ ပစံးဒံးခါ အပၢ်တဲပၠးပှၤတၢ်အဒိဖိတခါ, တၢ်ပျုၢ်တဂၤန့ၣ် အဝဲဒၣ် ဂီၤဂီၤသီသီစိာ်ဒီးကျိတခိၣ်, ဒီးတၢ်ပျုၢ်တၢ် စိာ်ဒီးကျိဘျီဒီးလီၤပျံၤန့ၣ် နကဒၣ်အသးမၤတပှဲၤန့ၣ်, စိာ်ဒီးကျိဘျီလၢကျဲမုၢ်ခိၣ်န့ၣ် မတၤမၤဟးထီၣ်တဘူၣ် ပှၤသဝီဖိသ့ၣ်တဖၣ်ဘၣ်မနုၤလဲၣ် အဝဲတဲဝဲဒၣ်ဒ်လဲၣ် ယမ့ၢ်ထံၣ် ပှၤအဆိကတၢၢ်တဂၤန့ၣ် ယကခးသံအီၤလီၤ. ပှၤက့ၤနုာ်လၢဟံၣ်ကီန့ၣ်, ဘၣ်ဆၣ်လီၤကမၢကမၣ်သဝီလၢဘၣ်ခီတဖျၢၣ် ပှၤတသ့ၣ်ညါတၢ်နီတမံၤတဂၤ အဝဲဟဲ, ဘၣ်ဆၣ်ပှၤထံၣ်အဝဲဒၣ်ဟဲဘျီန့ၣ် ပှၤသဝီဖိသ့ၣ်တဖၣ်ကမၢကမၣ်ခဲလၢာ်ခဲဆ့လီၤ. ပှၤသံကွၢ်အီၤ, တၢ်ပျုၢ်တဂၤန့ၣ်တထံၣ်ယထံၣ်တခါနၤတခါဘၣ်. ဖဲန့ၣ်အိၣ်တတီၤဖိတဲ အကျိသီၣ်ဒီးထူၣ်နၤ ဘျီပှၤလဲၤဃ့ၢ်လၢတၢ်ပျုၢ်တဂၤ တၢ်ကျိသီၣ်လီၤတဖျၢၣ်လီၤန့ၣ်, ဒီးပှၤလဲၤသ့က့ၤအကျိဒီးပှၤသံကွၢ်, ဒီးနထံၣ်ပှၤအဆိကတၢၢ်တဂၤ နတဲနသးခးနတခးဘၣ်မလဲၣ်. တဲဝဲအဝဲနံၤပျၢ်ယၤအဃိ, အဃိန့ၣ် တနံၤညါအံၤပဝဲသ့ၣ်တဖၣ် အိၣ်လၢသရိာ်စိမိပူၤ အိၣ်လၢကစၢ်ယွၤအဃၢၤပူၤလံ မဲာ်အီၤအုၣ်ပသ့ၣ်, မဲာ်အီၤန့ၣ်ဖျါလၢသွံၣ်တိထီၣ်အမဲာ်, အဃိန့ၣ် တနံၤညါအံၤဘှီက့ၤ မၤကစှၤလီၤက့ၤသုသး သုအိၣ်လၢကစၢ်ယွၤအဃၢၤပူၤလံ, သုအိၣ်လၢကစၢ်ယွၤအဃၢၤပူၤလံ တနံၤညါအံၤတၢ်အဂ့ၢ်အခိၣ်တီန့ၣ် သးခု, အဃိန့ၣ် အမိၢ်စံးလီၤယၤ ဘၣ်တဲမးအမိၢ် ဒ်န့ၣ်ပှၤတၢ်သးအံၤတယုၢ်, ဘၣ်မနုၤလဲၣ် စိၤသရၣ်ဒိၣ်အဟ့လၢအကဲတ့ၢ်ပတၢ်အိၣ်ဖှိၣ်သရၣ်အဆိကတၢၢ်န့ၣ်, တဲဝဲဒၣ်သရၣ်ဒိၣ်ကဲဘျုးမူ တဲက့ၤအဂ့ၢ်ဖိဒီးပသးခု တဲဒၣ်သးကစံၣ်တဲၤတဲလီၤတၢ်တဘျီ, ဖဲန့ၣ်တကန့ၣ် သးကစံၣ်တဲၤတဲလီၤတၢ်အဂ့ၢ်ခိၣ်တီကးသးခုဘၣ်ယၤလီၤ. ဖဲန့ၣ်မၢဝဲဒၣ် ပှၤသးဝံၣ်ဝဲဒၣ်ထါသးအံၤ 89, သးခု သးခု ခရံာ်ဖိဧၢ, သးဝံၣ်ကိးပသူထီၣ်, တဲဝဲဒၣ်သရၣ်ဒိၣ် နသးကွၢ်စၢ်ကွၢ်ပှၤခရံာ်ဖိ လၢအသးဝံၣ်ဝဲဒၣ် သးခုသးခုလၢအမဲာ်တဘျါ, သးနာ်က့တၢ်သးဝံၣ်ဒ်န့ၣ် မ့ၢ်ညါသးသးဝံၣ်လီၤဒ်န့ၣ်လီၤ. ဘၣ်ဆၣ်ဖဲအဝဲတဲသးမးသးသကွၢ်သးအံၤ, ကဲပှၤတနီၤကွၢ်တသး သးခု သးခု ခရံာ်ဖိ သးခု တၢ်ကအီၣ်ဃံလံ, တၢ်က တမ့ၢ်ဒံးဘၣ်. စီၤတနံၤညါအံၤန့ၣ် ပဝဲသ့ၣ်တဖၣ် တၢ်သးဝံၣ်အီၤတဲနၤသးခု လံာ်စီဆှံကစၢ်ကစၢ်တဲနၤသးခု, ဘၣ်ဆၣ်တနံၤညါအံၤပဝဲသ့ၣ်တဖၣ်ဘၣ်မနုၤအဃိ ပသးခုတကဲလဲၣ်. ဒီးလံာ်စီဆှံစ့ၢ်ကီးတဲဒၣ် This is the day that the Lord has made, we will rejoice. သးခုအဂ့ၢ်ဒ်လဲၣ်. ကစၢ်ယွၤ ဒုးသးခုပှၤ, ဟ့ၣ်ပှၤတၢ်ထူၣ်ဖျဲးခဲလၢာ်လံ. ပှၤသးခု, ခဲန့ၣ်သုတၢ်အိၣ်မူန့ၣ်အိၣ်ဒၣ်သးခုလီၤ. တၢ်သးဝံၣ်သ့ၣ်တဖၣ်ယဆီၣ်ကွံာ်ဒ်သုလၢာ်လံ. အဃိန့ၣ် တနံၤညါအံၤန့ၣ် ပကမၤလိသကိးတၢ်ဂ့ၢ် လၢမ့ၢ်ဒၣ်သးခု ဃုပတၢ်သးခုလၢတနံၤညါအံၤ, တၢ်ဂ့ၢ်ဆိကတၢၢ်တထံၣ်လၢပအဲၣ်ဒိးဆိကမိၣ်သကိး အနီၢ်ဒ် Bible study ဒ်ပမ့ၢ်တထီၣ်ခိၣ်တီသ့လီၤ. ဘၣ်ဆၣ်ဒ်သိး ပဝဲသ့ၣ်တဖၣ်ပတိၢ်န့ၢ်အီၤကညီကီးတစဲး, ဒီးကကဲထီၣ်စ့ၢ်ကီး တၢ်လၢပတိၢ်န့ၢ်အီၤညီန့ၣ် ခံတၢတခါန့ၣ် ဃုပတၢ်သးခု လၢမုၢ်တနံၤအံၤ ခီဖျိသးအိၣ်မၤစၢၤတၢ်, ခီဖျိသးအိၣ်မၤစၢၤတၢ်. ပမ့ၢ်ကွၢ်ဝဲဒၣ် ဖဲလံာ်မၢ်ကူးအဆၢဖးဒိၣ် 12 အဆၢဖိ 31 န့ၣ် ပကဖးသကိးနီၤ. မ့ၢ်ဒ်လဲၣ် မ့ၢ်တၢ်မၤလိလံာ်စီဆှံအဃိန့ၣ်, မၢ်ကူးအဆၢဖးဒိၣ် 12 အဆၢဖိ 31 န့ၣ် ကစၢ်အကလုၢ်ကထါ လၢအလၢခံကတၢၢ် မၢလီၤတ့ၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ် ဖဲအီၣ်တၢ်လၢစီၢ်နီၤခိၣ်ဒီးတၢ်ကတိၤလၢတဲဝဲဒၣ်န့ၣ်တဲလဲၣ် ခံထံၣ်တထံၣ်န့ၣ် လီၤဂာ်လၢအီၤလီၤ. အခီပညီန့ၣ် တၢ်ကတိၤလၢအဝဲတဲဝဲဒၣ် တၢတထံၣ်လၢမ့ၢ်အဲၣ်ယွၤန့ၣ် ကစၢ်လၢနသူၣ်ကံၢ်နသးလဲန့ၣ်, အဝဲတဲဝဲခံတထံၣ်န့ၣ် လီၤဂာ်လီၤန့ၣ် အခီပညီပမၤတၢတထံၣ် မံလၢပှဲၤန့ၣ် ခံထံၣ်တထံၣ်ပကဘၣ်မၤစ့ၢ်ကီးလီၤ. ပမၤခံထံၣ်တထံၣ်မံလၢပှဲၤလံန့ၣ် တနံၤညါအံၤ မ့ၢ်ပမၤလၢထီၣ်ပှဲၤထီၣ် တၢ်မၤလိတၢတထံၣ်စ့ၢ်ကီးလီၤ. အဃိဒၣ်တဲဝဲဒၣ်ဒ်လဲၣ် အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးတက့ၢ်. တၢ်မၤလိအဂုၤအဂၤ ဒိၣ်န့ၢ်အဝဲတဖၣ်န့ၣ်တအိၣ်ဘၣ်. တၢ်မၤလိလၢဒိၣ်န့ၢ်အံၤတအိၣ်ဘၣ်. အဃိန့ၣ်သရၣ်ဖးဒိၣ်လၢမ့ၢ်ဒၣ်သရၣ် Patrick Mullen, သရၣ် Patrick Mullen အဝဲဒၣ်တဲဝဲဒၣ်ဒ်လဲၣ်, ပအဲၣ်မၤစၢၤပှၤဂၤန့ၣ် ဂ့ၤန့ၢ် ပအဲၣ်ယွၤလၢပစံးလၢပထးခိၣ်လီၤ. နအဲၣ်ကစၢ်ယွၤအဲၣ်, နအဲၣ်ကစၢ်ယွၤအဲၣ်ညီညီဖိလီၤ. ဘၣ်ဆၣ် ပအဲၣ်မၤစၢၤပှၤဂၤန့ၣ်ဂ့ၤန့ၢ်ဒံး ပတဲပအဲၣ်ကစၢ်ယွၤလၢပထးခိၣ်န့ၣ်လီၤ. အဃိန့ၣ် ထါညါအံၤပကမၤလိသကိးဝဲဒၣ် လံာ်စီဆှံတၢ်ဘၣ်ထွဲ လၢပကဆိကမိၣ်သကိးအီၤန့ၣ် ဖဲလံာ်နီၣ်ရူၤသး အဆၢဖးဒိၣ် 2 အဆၢဖိ 15, လံာ်နီၣ်ရူၤသး အဆၢဖးဒိၣ် 2 အဆၢဖိ 15 န့ၣ် ပမ့ၢ်ထံၣ် ပကဖးသကိး စီၤဘိအးအဝဲဒၣ်မ့ၢ်ပှၤတဂၤလၢပဘၣ်မၤလိစ့ၢ်ကီးတၢ် လၢအဝဲဒၣ် အတၢ်သူၣ်အိၣ်သးအိၣ်တၢ်သးကညီၤဒီး လံာ်စီဆှံတဆၢအံၤသ့, မဲာ်ညါအံၤတဆိကမိၣ်နီတဘျီဘၣ်. ဘၣ်ဆၣ်ခဲအံၤယဆိကမိၣ်လီၤတံၢ်လီၤဆဲးက့ၤ ဒ်ယွၤအကလုၢ်ကထါ နဲၣ်ပှၤအသိးလီၤ. ပထံၣ်ဘၣ်ဒၣ်တၢ်လီၤဆီလၢတနံၤအံၤဘၣ်ပာ်သူၣ်ပာ်သးအါထီၣ်ဝဲဒၣ်တမံၤနီၤ. အဃိန့ၣ် ပမ့ၢ်ထံၣ်န့ၣ် ပကဖးသကိး နီၣ်ရူၤသးအဆၢဖးဒိၣ် 2 အဆၢဖိ 15 န့ၣ် တဲဝဲဒၣ်ဒ်လဲၣ် ဒီးတုၤအဂဲၤဆၢထၢၣ် ဒ်သိးအကထၢထီၣ်တၢ်လီၤတဲာ်ဒီး, စီၤဘိအးမၤလိာ်အပှၤဖိသၣ်ခွါတဖၣ်, ဒီးစံးဝဲဒၣ်, ပျဲအကထၢထီၣ်တၢ်လီၤတဲာ်လၢမုၢ်ကဒိၣ်အကျါန့ၣ်ဒၣ်လဲာ်, ဒီးဒုၣ်ဒွဲၣ်အီၤတဂ့ၤ. တၢ်ကတိၤဖိမ့ၢ်ဒၣ်တၢ် မုၢ်ဆ့ၣ်မုၢ်ဂီၤလၢပနၢ်ပၢၢ်အီၤကိးဂၤဒဲးလီၤ. နီၢ်ရူၤသး လၢအဟဲက့ၤပိာ်ဝဲဒၣ်နီၢ်နၤမံအခံ အဝဲဒၣ်ဘၣ်လုၢ်အီၣ်အသးသမူလၢထၢဝဲဒၣ်ဘုစဲးန့ၣ်လီၤ. ဒီးအဝဲဒၣ်လဲၤထၢဝဲဒၣ်ဘုစဲးအဂၤဒီးပတနၢ်ပၢၢ်ဘူး, ဘၣ်ဆၣ်မ့မ့ၢ်စီၤဘိအး အဝဲဒၣ်ကွဲမုာ်အီၤတဘၣ်ဟးထၢဘုစဲးလၢတၢ်လီၢ်အဂၤတဂ့ၤ. မ့မ့ၢ်တခီ ဟဲထၢဆၣ်ခီဘုစဲး လၢယစံးအကပၤ, ဒီးတမ့ၢ်ထဲဘုစဲးလၢပှၤပာ်တ့ၢ်လၢပှၤကူၣ်ဘၣ်. တ့ၢ်လီၤတဲာ်န့ၢ်အီၤ ဘုစဲးတနီၤဒၣ်လဲာ် လၢအဝဲကထၢတက့ၢ်. အဃိန့ၣ် တနံၤညါအံၤ ပမ့ၢ်ကွၢ်ဝဲလံာ်စီဆှံတၢ်ဘၣ်ထွဲသ့ၣ်တဖၣ် ဘၣ်မနုၤအဃိ တၢ်ဂ့ၢ်တခါအံၤ အိၣ်ကွဲးအသးလဲၣ်. ပမ့ၢ်ကွၢ်ဝဲဒၣ်ဖဲအံၤန့ၣ် ပကကွၢ်လံာ်စီဆှံတတီၤခံတီၤ, သၢမိၤၡ့ လၢသၢမိၤၡ့ 19 န့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်မနုၤလဲၣ်. သၢမိၤၡ့ 19:9-10 န့ၣ် ပကဖးသကိး တဲဝဲဒၣ်ဒ်လဲၣ်. ဒီးတုၤသုကူၣ်သုဟီၣ်ခိၣ်အဘုဒီးကူတၢ်လၢနစံာ်အသနၢၣ်တုၤ, မၤတဂ့ၤ ကူတၢ်လၢတၢ်မနုၤလဲၣ် အခၢၣ်သးဖိလီၤ. စီၤပ့လံာ်စီဆှံသူဝဲဒၣ် စံာ်အသနၢၣ် အခီပညီန့ၣ် လယ်ကွင်းရဲ့ထောက်, အခီပညီန့ၣ် ပဝဲသ့ၣ်တဖၣ် ပကမံသးဟး လၢစံာ်လၢအမ့ၢ်ဒၣ်ကီၢ်စီအကပၤန့ၣ် ဘုသ့ၣ်တဖၣ်န့ၣ် သုတဘၣ်ကူဘၣ်. ဝဲဒၣ်တဲဝဲဒၣ်ဒ်န့ၣ်, တဘၣ်ကူတဂ့ၤ, ထၢထီၣ်တၢ်လီၤတဲာ်လၢနကူတၢ်အပူၤန့ၣ်တဂ့ၤ. တၢ်တခါအံၤန့ၣ် လၢလံာ်စီဆှံပူၤအိၣ်, အဃိန့ၣ်အပူၤကွံာ်တဘျီ ယလဲၤလၢထံတလိၣ်ပီၣ်ပံၤဒၢန့ၣ် ဘၣ်လၢပှၤထီၣ်သဲး အဝဲသ့ၣ်ဘါယွၤဝံၤဒီး အဝဲသ့ၣ်ကထီၣ်သဲးလီၤန့ၣ် တၢ်လၢယမၤလိန့ၣ်ဒီးယထံၣ်တၢ်လီၤပလိာ်ဒီးသးလံာ်စီဆှံ. အဃိတနံၤအံၤ ပမ့ၢ်အိၣ်လီၤပလိာ်ဒီးလံာ်စီဆှံဘၣ်ဆိၣ်ဂ့ၤလီၤ. အဃိတနံၤအံၤကွၢ်က့ၤတနံၤအံၤပအိၣ်မူ မ့ၢ်လီၤပလိာ်ဒီးလံာ်စီဆှံတဆၢဆၢဧါ, ဒီးဃုမ့ၢ်ယအိၣ်မူတခါလံာ်စီဆှံ ဘၣ်ထွဲလီၤအသးဒီးယအိၣ်မူတနံၤအံၤ မ့ၢ်ဘၣ်ထွဲနဘၣ်ဆိၣ်ဂ့ၤလီၤ. အဂ့ၢ်လၢကစၢ်ခရံာ်စံး ပှၤလၢနၢ်ဟူယကလုၢ်ကထါတိၢ်နွံန့ၣ် ကဒိလၢပှၤကူၣ်ဘၣ်ကူၣ်သ့မး လၢသုးဟံးလၢလၢၢ်ခိၣ်. အဃိန့ၣ် တနံၤအံၤန့ၣ် အဝဲသ့ၣ် တုၤအထီၣ်ဝဲဒၣ်သဲးဘျီန့ၣ် ပထံၣ်တၢ်မနုၤမၤသးလဲၣ်. ပှၤစံး သဲးကစၢ်သ့ၣ်တဖၣ် ထၢ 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 ထၢဝဲဒၣ် ပလဲၤထၢလီၤန့ၣ်, ဘၣ်ဆၣ်တဘျီဘျီအိၣ်တ့ၢ်လၢပလီၢ်ခံလၢပသးထၢလီၤစံးကစၢ်, သဲးကစၢ်တဲ, တဘၣ်တရံးကွၢ်ထၢ, နကစၢ်နသဲးလီၤဘၣ်မနုၤကဘၣ်, ပာ်တ့ၢ်ဒ်ပှၤလၢအသဲးတအိၣ်သ့ၣ်တဖၣ်ကဟဲထၢဝဲ, ဖဲန့ၣ်ဘၣ်ယမၤလိန့ၣ်တၢ်အီ စဲဃဲး, ပှၤအံၣ်စရ့လးဖိသ့ၣ်တဖၣ်စ့ၢ်ကီးဒ်န့ၣ်လီၤ. အဝဲသ့ၣ်တဖၣ်တဲဒၣ်ဒ်လဲၣ်, ကစၢ်ယွၤမၤလိာ်ပှၤဒ်အံၤ, စံး, ပဝဲပတၢ်အိၣ်လၢလၢလီၢ်လီၢ် ကူကူလၢလၢ ပကူဘၣ်ဝဲဒၣ်စံး, ဘၣ်ဆၣ်ကူဒၣ်လီၤလၢပကြၢးကူလီၤ. မ့မ့ၢ်အကပၤလၢကျဲကပၤ, အကပၤလၢစံးကပၤန့ၣ် မၤကျၢၤထီၣ်အီၤ မၤကျၢၤထီၣ်. အခီပညီန့ၣ် နပာ်တ့ၢ်ဝဲဒၣ် ဘုစဲးသ့ၣ်တဖၣ် လၢပှၤလၢအတၢ်တအိၣ်သ့ၣ်တဖၣ်, တမ့ၢ်နီၢ်စၢ်လၢအခၢၣ်သးဘၣ်နီၤ, လၢအဝဲသ့ၣ်ဖၠးၡါဝဲဒၣ်, ဒီးကူဝဲသ့ထၢဝဲဒၣ်သ့န့ၣ် ပာ်တ့ၢ်န့ၢ်အီၤ. ဖဲန့ၣ်လံာ်စီဆှံတဲဒၣ် မၤကျၢၤထီၣ်နစံးအဃၢၤန့ၣ် အဲၣ်ဒိးတဲတၢ်မနုၤလဲၣ်. စီၤပ့န့ၣ် ပကထံၣ်ဘၣ်ဝဲဒၣ် ဖဲဆၢဖိ 10 အံၤန့ၣ်တဲလဲၣ်, ဒီးထၢထီၣ်တၢ်လီၤတဲာ်လၢနစပံးလီၢ်ပူၤတဂ့ၤ, ဒီးထၢထီၣ်နစပံးသးခဲလၢာ်လၢနစပံးလီၢ်ပူၤတဂ့ၤ, နဘၣ်ပာ်လီၤတဲာ်တၢ်လၢပှၤဖှီၣ်ဖိယာ်ဖိ, ဒီးပှၤတခီဘီမုၢ်ဖိအဂီၢ်လီၤ. စီၤပ့န့ၣ် ကစၢ်ခရံာ် ကစၢ်ယွၤတဲဝဲဒၣ်လၢအကိးတၢ်, စီၤတယဲအံၤန့ၣ် ပကဲဒိၣ် ပတၢ်လၢတၢ်ပှဲၤ, ဘၣ်ဆၣ်တနံၤအံၤန့ၣ် ကစၢ်ယွၤဆိၣ်ဂ့ၤပှၤအံၤန့ၣ်, တနံၤညါအံၤကစၢ်ယွၤဘၣ်သးတၢ်ဂ့ၢ်မနုၤလဲၣ်. ကွၢ်, 1 တံၤမသ့း အဆၢဖးဒိၣ် 6, 1 တံၤမသ့း အဆၢဖးဒိၣ် 6, အဆၢဖိ 17 တုၤလၢ 19 န့ၣ်, လံာ်စီဆှံတတီၤအံၤ သိၣ်လိပဝဲသ့ၣ်တဖၣ်ဒ်လဲၣ်. အန့ၣ်မ့ၢ်တၢ်တခါ လၢတဟါညါအံၤကပိာ်ထွဲဝဲဒၣ် ပတၢ်အိၣ်မူဆူညါအဂီၢ်န့ၣ်လီၤ. ပကကွၢ် 1 တံၤမသ့း အဆၢဖးဒိၣ် 6 အဆၢဖိ 17 တုၤလၢ 19 န့ၣ်, ဖဲန့ၣ် ကဲတဲဝဲဒၣ်ဒ်လဲၣ်, တဲဝဲဒၣ်ဒ်လဲၣ်, မၤလိာ်ပှၤအထူးအတီၤလၢတၢ်အိၣ်လၢခိအံၤ, လၢအသုတပာ်ထီၣ်ထီအသး, ဒီးသနံးသန့ၤအသးလၢတၢ်ထူးတၢ်တီၤလၢအတဂၢၢ်တကျၢၤဘၣ်တဂ့ၤ. မ့ၢ်လၢယွၤလၢအဒုးအိၣ်ထီၣ်ပတၢ်ခဲလၢာ် ထူးထူးတီၤတီၤ လၢပကမုၢ်လၢ်လၢအပူၤန့ၣ်တဂၤတက့ၢ်. ယွၤလၢအဒုးလၢဒုးပှဲၤနၤတဂၤအံၤန့ၣ် တမ့ၢ်လၢနကမုာ်လၤလၢတၢ်ထူးတၢ်တီၤဘၣ်, လၢနကမုာ်လၤလၢအဝဲအပူၤဟီ. ဒီးတကးဒံးဘၣ် ဖဲပမ့ၢ်ကွၢ်ဝဲဒၣ်ဖဲန့ၣ် 18, 19 တဲလဲၣ်, မၢအမၤဂ့ၤတၢ်, ဒီးထုးထီၣ်တီၤထီၣ်လၢတၢ်မၤဂ့ၤတဖၣ်, ဒီးဟ့ၣ်တၢ်ညီ, ဒီးဟ့ၣ်မၤစၢၤလၢပှၤဂၤန့ၣ်, ဒီးပာ်ဖှိၣ်လၢအဂီၢ်ဒၣ်ဝဲ တၢ်ခီၣ်ထံးဂ့ၤလၢ ခဲကိာ်တဃာ်အဂီၢ်, ဒ်သိးအကဂုာ်ဟံးန့ၢ်တၢ်မူအထူအယိာ်န့ၣ်တက့ၢ်. အဃိလံာ်စီဆှံတဲဒၣ် မၤကျၢၤဒီးနစံာ်အဃၢၤန့ၣ်အအံၤလီၤ. မၤကျၢၤဒီးနစံာ်အဃၢၤန့ၣ်တၢ်မနုၤလဲၣ်. တနံၤညါအံၤ ပဘၣ်မ့ၢ်ပှၤသ့ၣ်တဖၣ်လၢသးအိၣ်ပှၤဂၤ. အခီပညီန့ၣ် ပဟ့ၣ်မၤစၢၤပှၤဂၤန့ၣ်, အခီပညီန့ၣ် ပှၤတဂၤအံၤန့ၣ်တုၤအဝဲဒၣ်သ့ၣ်ညါနတၢ်သူၣ်အိၣ်သးအိၣ်န့ၣ်, နစံာ်တခါအံၤ မ့ၢ်သးကကဲထီၣ်တခါခါန့ၣ် နလဲၤမ့ၢ်တချုးဒၣ်လဲာ်, ခီဖျိလၢအဝဲဒၣ်တၢ်မနုၤလဲၣ်, မ့ၢ်ပှၤလၢအဘၣ်ဘုးနၤအဃိန့ၣ် အဝဲသ့ၣ်ကကွၢ်ထွဲစၢၤနၤ. ပမ့ၢ်ကွၢ်လၢနီၢ်ခိတဖၣ် ဘၣ်လၢနီၢ်သးတဖၣ်န့ၣ်တၢ်မနုၤလဲၣ်, ခီဖျိလၢပအိၣ်ဟ့ၣ်တၢ်, ပသးအိၣ်ဟ့ၣ်တၢ်မၤစၢၤပှၤဂၤအဃိဒီး, တနံၤညါအံၤမ့ၢ်ပပာ်ဖှိၣ်တၢ်လၢခံတဃာ် လၢခဲကိာ်တဃာ်အဂီၢ်လီၤ. အဃိန့ၣ် တနံၤညါအံၤ ပျီၣ်ဘၣ်ယၤဒိၣ်မး, တၢ်ဂ့ၢ်တခါအံၤပျီၣ်ဘၣ်ယၤဒိၣ်မးဒီး ပထံၣ်ဘၣ်ဝဲဒၣ်ဖဲန့ၣ် ပှၤကွဲးလံာ်လၢအမ့ၢ်ဒၣ် Dan Clef အဝဲဒၣ်တဲသးဆံးဒံးခါန့ၣ် သးပိာ်သးပာ်ခံ, ဒီးမုၢ်ဃုနံၤန့ၣ် သးကလဲၤကွၢ်ဝဲဒၣ်တၢ်ဂီၤမူ, ဒီးပှၤလဲၤတန်းစီလီၤ, ပှၤလဲၤတန်းစီ, ဖဲသးရဲၣ်လီၤသးသး အကပၤန့ၣ် ပှၤတန်းစီလၢသးကပၤအိၣ်ဝဲဒၣ်တဒၢထီ, ဒီးသးကွၢ်န့ၣ်အိၣ်ဒီးပံတဒံဖိ ဒိၣ်ဒီးတစဲးတစဲးတစဲးအိၣ်ဃိးဂၤ ဒီးလၢအမဲာ်ညါအမိၢ်ပၢ်စိၤ ကမ့ၢ်ဒၣ်အဖိမုၣ်ဖိခွါဃိးဂၤအံၤလၢ holiday အဝဲဒၣ်ဟဲပျးဝဲဒၣ်တၢ်ဂီၤမူလီၤ. သးခုဖိသၣ်, အမိၢ်ပၢ်ပျးအီၤတၢ် ဟ့ၣ်အီၤတၢ်ဆၢကတီၢ် ပျးအီၤတၢ်အဲၣ်ဘျီအဝဲသ့ၣ်သးခု လၢကဟဲကွၢ်ဘၣ်တၢ်ဂီၤမူဒီးအမိၢ်ပၢ် တဂၤတဂၤန့ၣ် နကွၢ်ပာ်ကဖၢလၢသးလၢ ယမိၢ်ယပၢ် မ့ၢ်ပှၤလၢအဟ့ၣ်ပှၤတၢ်ဆၢကတီၢ်လၢအဟဲသကိးဒီးပှၤလီၤ. ဖဲအပၢ်လဲၤတန်းစီဝဲဒၣ်ဝံၤဒီး အဝဲဒၣ်လဲၤဖျါဝဲဒၣ် တၢ်ဂီၤမူ အ ticket လၢအမ့ၢ်ဒၣ်လက်မှတ်အခါန့ၣ် ဖဲနၢ်ဟူဝဲဒၣ် ပှၤဖျါဝဲဒၣ်လက်မှတ် တဲအီၤ စ့လၢပှၤအဂၤ 10 စၢ်ဘျီန့ၣ် အဝဲအမဲာ်ဟးဂီၤလီၤ. ဘၣ်မနုၤလဲၣ် အစ့တလၢပူၤ ဒီးကတဲက့ၤဝဲဒၣ် အဖိလၢကဲ အပၢ်အတူၢ်တလၢဘၣ် ပကက့ၤ စီၤတဲဝဲတထီၣ်ဘူးပၢ်တဂၤအံၤ ယဒိသူၣ်ဒိသးဘၣ်, ယဒိသူၣ်ဒိသး လၢပၢ်တဂၤအံၤ ကတဲဝဲ ဘၣ်ဆၣ်အမါဒ်ရ့ၣ်နံၤလဲၣ်. ဖဲန့ၣ်အမါန့ၣ် ကၠီဃာ်ဝဲဒၣ်အဝၤအစုဒီး ဘှၣ်လီၤဒီးဆိကမိၣ်ဘၣ်မၤတၢ်မနုၤလဲၣ်, ဒ်ဆၢကတီၢ်န့ၣ်ဘၣ်မၤမနုၤလဲၣ်. ဖဲန့ၣ် Dan Clef လၢပှၤကွဲးလံာ်တဂၤအံၤ အဝဲဒၣ်န့ၣ် ပာ်သူၣ်ပာ်သးဝဲဒၣ်တဂၤ တဲန့ၣ် ဖဲန့ၣ်သးပၢ် အဝဲဒၣ်ဘုးလီၤဒၣ်လၢအထၢၣ်ပူၤလီၤန့ၣ် ဟံးထီၣ်ဒၣ်စ့ dollar 20 ဘျီ တ့ၢ်လီၤဝဲလၢတၢ်ပျၢ် dollar 20 တ့ၢ်လီၤလၢတၢ်ပျၢ်ဘျီန့ၣ် အဝဲဒၣ်ထၢထီၣ်က့ၤဝဲဒၣ်ဘျီတဲဒၣ် ခွဲးဝဲဒၣ်မုၢ်ကပၢ်တဂၤန့ၣ် ဒီပုၢ်ဝဲၢ်ဒီပုၢ်ဝဲၢ် နတူၢ်လီၤတဲာ်လၢတၢ်ပျၢ် dollar 20 အယဟ့ၣ်က့ၤနၤလီၤ. ဖဲန့ၣ်န့ၣ် သးပှၢ်တဂၤအံၤသ့ၣ်ညါဝဲဒၣ် ပၢ်တဂၤအံၤသ့ၣ်ညါဒၣ် အတူၢ်တလီၤတဲာ်နီတဘ့ၣ်ဘၣ်. ဘၣ်ဆၣ်လၢတၢ်တသ့ဘၣ် ဒီးလၢဖိသ့ၣ်တဖၣ်အံၤ ကနာ်န့ၢ်အီၤ, ဒီးဖိသ့ၣ်တဖၣ်အံၤ အတၢ်တိာ်ကလၢပှဲၤအဂီၢ်န့ၣ် တဲဝဲဒၣ်အမဲာ်ချံတၢ်ကွၢ်သး ဒီးအတၢ်ဟံးစုကွၢ်မဲာ်သးအံၤ ဒီးတဲသးတၢ်ဘျုးန့ၣ်, တၢ်တဘျီန့ၣ် အဝဲသ့ၣ်ဒီဖိပၢ်ခံဂၤတကွၢ်ဘၣ်တၢ်ဂီၤလၢ ခီဖျိလၢလဲၤဟ့ၣ်လီၤဝဲဒၣ်, ပှၤဘျီန့ၣ် ဟဲက့ၤ အပၢ်တဲသးပကွၢ်ပက့ၤ ပက့ၤ ဘၣ်ဆၣ် သးပၢ်ဟဲက့ၤတဲဝဲဒၣ်တၢ်ကတိၤတခါလၢ သးဘၣ်ကွဲးလံာ်တခါအံၤန့ၣ် သးတၢ်အိၣ်မူပူၤ တၢ်အမုာ်ကတၢၢ် လၢသးမံတကွၢ်ဘၣ်တၢ်ဂီၤမူတခါအံၤဘၣ်ဆၣ် ဟံၣ်ဖိဃီဖိတဒူၣ်အံၤအဂီၢ်ဒီး မ့ၢ်သးမၤစၢၤဘၣ်အီၤ လၢသးသးပ့ၤနီၣ်အတၢ်ကွၢ်, သးသးပ့ၤနီၣ်အတၢ်နှုတ်ဆက်သး, သးသးပ့ၤနီၣ်အတၢ်စံးဘျုးသးအံၤတန့ၢ်ဘၣ်လီၤ. အဃိန့ၣ် တနံၤညါအံၤ စီၤဘိအၣ် အဝဲဒၣ်မၤကျၢၤအစံာ်ကျၢၤကျၢၤ နီၢ်ရူၢ်သးစူၤ က့ၤဘျီဃီက့ၤတဲဒၣ် ဟဲ ယလဲၤထၢဘၣ်စံာ်လၢ စီၤဘိအၣ်အစံာ် အဝဲန့ၣ် သ့သးအိၣ်တၢ်လီၤ. အအံၤစံာ်ကျၢၤလံ, ကျၢၤလံ. ဖဲအမံၤပှၤတဲ နတဲမတၤလဲၣ် စီၤဘိအၣ်, အန့ၣ်ပဆွေပမျိုးနၤဧိၤ, ဆိရကွၢ်မလဲၣ်, ပှၤတနီၤနီၤလဲၤထၢတၢ် ပှၤဃါအီၤတမံၤဂ့ၤတဲမံၤပှၤဘု, ဘၣ်ဆၣ်ခံ အဃိသတးန့ၣ် ပှၤလၢအစံၣ်ကျၢၤသ့ၣ်တဖၣ် ဒ်သိးနီၢ်တဘံသါစါ အဝဲဒၣ်မၤကျၢၤအစံၣ်မုၢ်နီၢ် လၢမၤစၢၤမတၤလဲၣ်, ပှၤလိၣ်တၢ်မၤစၢၤသ့ၣ်တဖၣ်လၢ ဆးန့ၢ်ဝဲဒၣ်အီၣ်ဃံဖိ, တမ့ၢ်တၢ်အဒိၣ်ဘၣ်န့ၣ်, အခဲအံၤနစံၣ်ဒီတလီၤမး နပာ်တ့ၢ်အီၤလၢအကရ့ၣ်ဖိန့ၣ် တမ့ၢ်တၢ်ဖးအါဘၣ်န့ၣ်, ဘၣ်ဆၣ်ခီဖျိလၢပှၤလၢအအီၣ်ဘၣ် ပှၤလၢဒိးန့ၢ်ဘၣ်ဝဲသ့ၣ်တဖၣ်အဂီၢ် ဟံးစီၤပှၢ်န့ၣ်အသးဂ့ၤ, စီၤပှၢ်န့ၣ် သူၣ်အိၣ်သးအိၣ်တၢ်, အဃိစီၤပှၢ်န့ၣ် အဝဲအစံၣ်ကျၢၤမး ဆိပထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤ ပူၤကစၢ်အကလုၢ်ကထါပာ်ဖျါစ့ၢ်ကီးဝဲဒၣ် ဖဲ 2 ကရံၣ်သူး အဆၢဒိၣ် 9, 2 ကရံၣ်သူး အဆၢဒိၣ် 9 အဆၢဖိ 6 တုၤလၢ 7 န့ၣ် ပထံၣ်ဘၣ်ဝဲဒၣ် လံာ်စီဆှံတတီၤအံၤစ့ၢ်ကီးပာ်ဖျါဝဲဒၣ်ဒ်န့ၣ်န့ၣ်လီၤ. 2 ကရံၣ်သူး 9 အဆၢဖိ 6 တုၤလၢ 7 န့ၣ် တဲဝဲဒၣ်ဒ်လဲၣ်. ယစံးတၢ်တဘီအံၤ, ပှၤလၢအဖှံတၢ်စှၤန့ၣ် ကကူးတၢ်စှၤဒီး ပှၤလၢအဖှံတၢ်အါန့ၣ် ကကူးစ့ၢ်ကီးတၢ်အါလီၤ. ပှၤတဂၤဒီးတဂၤ ဒ်အတိာ်ဝဲလၢအသးကံၢ်ပူၤအသိးန့ၣ်, တမ့ၢ်ဘၣ်လၢတၢ်သးအုး ဒီးတၢ်မၤဆူၣ်ဘၣ်ဒီး မ်အဟ့ၣ်တၢ်ကိးဂၤဒဲး, တမ့ၢ်လၢပှၤမၢ, တမ့ၢ်လၢတၢ်မၤဆူၣ်. အဃိယဆိကမိၣ်တဘျီဘျီ ပဝဲပဃ့တၢ်မၤဘူၣ်, နဲနဟ့ၣ်တကလီၢ်, နဟ့ၣ်အကလီၢ် 10, ဒ်န့ၣ်န့ၣ် ယဆိကမိၣ်တဘျီဘျီ ဘၣ်မ့ၢ်တၢ်မၤဘူၣ်ဧါ, လီၤဂာ်လၢတၢ်မနုၤလဲၣ်, မၤဒုးမၤလီၤ တဂၤလၢတၢ်မၤဘူၣ် ဂၤလၢတၢ်မၤဆူၣ်နၤဧၢ. အဃိန့ၣ် တနံၤတုၤပဟ့ၣ်တၢ်, အခီပညီစီၤပီအဝဲဒၣ်မၤကျၢၤဝဲဒၣ်အစံၣ်လၢအသးအိၣ်, ပှၤလၢအဃၢၤသ့ၣ်တဖၣ် ထၢ, ဟဲထၢ, အဂ့ၢ်ဒ်လဲၣ် ယဘၣ်ဆိၣ်ဂ့ၤခံမ့ၢ်ဒၣ်ယွၤဆိၣ်ဂ့ၤယၤလီၤ. အဃိလၢယဘၣ်ဆိၣ်ဂ့ၤအဃိန့ၣ် လၢယဟံၣ်ဃၢၤန့ၣ် ယစံၣ်အဃၢၤန့ၣ် မ်ပှၤသ့ၣ်တဖၣ်အံၤကဘၣ်ဆိၣ်ဂ့ၤဃုာ်ဒီးယၤ, အအံၤမ့ၢ်တၢ်တခါလၢသးအိၣ်ဝဲဒၣ် တဘၣ်ထၢလၢတၢ်လီၢ်ဂၤဒီး ဟဲထၢဖဲ ဟ့ၣ်ပာ်စၢ်န့ၢ်အီၤ ဘုစဲသ့ၣ်တဖၣ်, အအံၤမ့ၢ်တၢ်တခါ လၢလံာ်စီဆှံပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဃိန့ၣ် ပကကွၢ်သကိး ယဲၢ်မိၤၡ့အဆၢဒိၣ် 8, ပကွၢ်လံာ်ယဲၢ်မိၤၡ့အဆၢဖးဒိၣ် 8 န့ၣ် ဖဲအံၤတဲဝဲဒၣ်ပဝဲသ့ၣ်တဖၣ်ဒ်လဲၣ်. ပကကွၢ်ယဲၢ်မိၤၡ့အဆၢဖးဒိၣ် 8, ဒီးပကဖးလီၤလီၤဆီဆီန့ၣ်, ဖဲပကဖးဝဲဒၣ် 10 ဒီး 11 မး, ပမ့ၢ်ကွၢ် 8 အဆၢဖိ 10 တုၤလၢ 18 ဒုး လၢပှဲၤလီၤ. ဘၣ်ဆၣ်တၢ်လၢ ဖဲန့ၣ် ပဖးလၢ 18 န့ၣ် တဲဝဲဒၣ်ဒ်လဲၣ်, မ့မ့ၢ်နဘၣ်သ့ၣ်နီၣ်ထီၣ်ယွၤနကစၢ်လီၤ. အဂ့ၢ်ဒ်အံၤ, မ့ၢ်အဝဲဒၣ်လၢအဟ့ၣ်လီၤနၤလၢ တၢ်စိကမီၤလၢ နကန့ၢ်ဘၣ်နစုလီၢ်နခီၣ်ခိၣ်လၢအီၤ, ဒ်သိးအကဒုးအိၣ်ဂၢၢ်ဆိးကျၢၤအတၢ်အၢၣ်လီၤအီလီၤလၢအဆိၣ်တၢ်ဒီးနပၢ်တဖၣ် ဒ်လၢမုၢ်မဆါတနံၤအသိးလီၤ. ပမ့ၢ်ကွၢ်ဖဲအဆၢဖိ 11 န့ၣ် ပလီၢ်နသး ဒ်သိးနသုတသးပ့ၤနီၣ်ယွၤနကစၢ် လၢနတတိၢ်န့ၢ်ဘၣ်အတၢ်မၤလိာ်, ဒီးအတၢ်စံၣ်ညီၣ်လၢယမၤလိာ်နၤလၢမုၢ်မဆါတနံၤတဂ့ၤ. အခီပညီန့ၣ် ယဲၢ်မိၤၡ့စ့ၢ်ကီးဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် ယွၤဆိၣ်ဂ့ၤနၤ, ယွၤဟ့ၣ်ဘျုးဟ့ၣ်ဖှိၣ်နၤ. အဃိတနံၤန့ၣ် သးပ့ၤနီၣ်အတၢ်မၤလိာ်လၢနတၢ်ဘၣ်ဘျုးတခါအံၤတဂ့ၤ. ပကွၢ်ကဒီးလၢယဲၢ်မိၤၡ့ 26, ယဲၢ်မိၤၡ့ 26 အဆၢဖိ 12 ဒီး 13 န့ၣ် တဲပှၤဒ်လဲၣ်. ယဲၢ်မိၤၡ့ 26 အဆၢဖိ 12 ဒီး 13 တဲဝဲဒ်လဲၣ်. ဒီးတုၤနနီၤဖး နတၢ်အါထီၣ်လၢဆံဆဲၣ်ပူတပူ လၢနံၣ်သၢနံၣ်တနံၣ်, တၢ်ဆံဆဲၣ်ပူတပူအနံၣ်, ဒီးဟ့ၣ်လီၤတၢ်လၢပှၤလ့ၤဝံဖိ, ဒီးပှၤတခီဘီမုၢ်ဖိ, ပှၤဖိၣ်ဃဲ, ဒီးပှၤမုၣ်ကမဲ, ဒ်သိးအကအီၣ်တၢ်လၢနပဲတြီအပူၤ, ဒီးဘျဲအီၣ်ဝံၤဒီး, နဘၣ်စံးလၢယွၤနကစၢ်အမဲာ်ညါ, ယဟဲစိာ်လံတၢ်စီဆှံလၢယဟံၣ်ပူၤ, ဒီးယဟ့ၣ်လီၤလံစ့ၢ်ကီးလၢပှၤလ့ၤဝံဖိ, ဒီးပှၤတခီဘီမုၢ်ဖိ, ပှၤဖိၣ်ဃဲ, ဒီးပှၤမုၣ်ကမဲ, ဒ်ကယဲၢ်နမၤလိာ်လၢနမၤလိာ်ယၤအသိးန့ၣ်လံ. ဆိတနံၤန့ၣ် တၢ်စီဆှံန့ၣ်, အခီပညီနဲစီၤလၢအတၢ်ဆံဆဲၣ်ပူမ့ၢ် လၢတၢ်ဘါယွၤကၠိမ့ၢ် နဲစီၤအဂ့ၢ် မ့ၢ်ဝဲဒၣ်ယွၤအတၢ် ဒီးတနံၤညါအံၤန့ၣ် တၢ်လၢအလိၣ် ခီပညီလၢနတၢ်ဘၣ်ဘျုးအံၤအဃိန့ၣ် ပှၤလၢအလိၣ်သ့ၣ်တဖၣ်နဟ့ၣ်အီၤ နမၤစၢၤလၢအဝဲသ့ၣ်အီၣ်ကုၢ်အီပှဲၤန့ၣ် မ့ၢ်တၢ်လံာ်စီဆှံတခါ ဒီးပမ့ၢ်ကွၢ်လၢလံာ်မၤလကံအပူၤဒီး အဝဲဆိၣ်က့ၤဝဲဒၣ် လၢတၢ်မနုၤလဲၣ် ယကအီၣ်ထီၣ်မူခိၣ်အတၢ်ထူၣ်ဖျိန့ၣ် မၤကွၢ်တက့ၢ်. အဃိန့ၣ် ပဝဲသ့ၣ်တဖၣ်အံၤ ပစံးဃၢၤ လၢစီၤဘိအး လံာ်စီဆှံသိၣ်လိပှၤ မၤကျၢၤ နစံးဃၢၤန့ၣ် မၤကျၢၤအီၤ. တနံၤညါအံၤ ပာ်သူၣ်ပာ်သးလၢပဟံၣ်အဃၢၤ ကျၢၤလံဧါ. ဒီးတနံၤညါအံၤ ခီဖျိလၢပမၤတၢ်အံၤအဃိန့ၣ် မ့ၢ်တၢ်ပာ်ဖှိၣ်တၢ်လၢခံတဃာ်လီၤ. အဃိတဘျီလၢပတပာ်သူၣ်ပာ်သး ယဖးဘၣ်တၢ်ဂ့ၢ်ဖိတခါလၢမ့ၢ်ဒၣ် နွားနို့ဖိုး ပြန်ဆပ်လိုက်ပါပြီ တၢ်ဂ့ၢ်ဖိတခါ ပှၤနၢ်ဟူလီၤ. ပှၤဆှၢသတင်းစာတဂၤလီၤ. အဝဲဒၣ် အဆှၢသတင်းစာ တၢ်မိၣ်အိၣ်ပသ့ၣ်သးထံန့ၣ် တၢ်ဘှံးသးအိၣ် လဲၤတုၤလၢဟံၣ်တဖျၢၣ်ခးဝဲဒၣ် ပဲတြီပိာ်မုၣ်သးစၢ်တဂၤဟဲထီၣ် တဲဝဲဒၣ်တၢ်မိၣ်အိၣ်ပသးထံ နဒိယၤထံတခွးသ့ဧါ, ယၤဒ်ယမ့ၢ်ပှၤဆှၢသတင်းစာလီၤ. ဖဲန့ၣ်ပိာ်မုၣ်တဂၤက့ၤနုာ် လၢဟံၣ်ပူၤလီၤ. ဟဲ ယတဒိနၤထဲထံဘၣ်, အအံၤလံ, ယဖျိးနၤနွားနုၢ်ထံတခွး. ဒီးအဝဲဒၣ်လၢတၢ်ဘှံးတၢ်တီၤသးန့ၣ် တၢ်ဘှံးသးဒီးမ့ၢ်တၢ်သၣ်ဝံၤသးဒီးမ့ၢ် ဖဲန့ၣ်အဝဲဒၣ်အိၣ်ထီၣ်ဝဲဒၣ်နွားနုၢ်ထံတခွး. ဒီးတဲဝဲဒၣ် မုၢ်တနံၤ ယကဟ့ၣ်က့ၤ နနွားနုၢ်ထံအပှ့ၤနီၤ. ဖဲန့ၣ်ဟံၣ်ကစၢ်တဲလဲၣ်, တလိၣ်ဘၣ်နီၤ, အအံၤမ့ၢ်ဒၣ်တၢ်လၢယသးအိၣ်နၤန့ၣ်လီၤ. ဒီးပမ့ၢ်တဲလၢအဖုၣ်န့ၣ် ပှၤခံဂၤအံၤလီၤဖးထီၣ်သးကွၢ်နံၣ် 30 ဃၣ်ဃၣ်န့ၣ် ပှၤတဂၤအံၤန့ၣ်ဘၣ်ဝဲဒၣ် cancer တုၤဒၣ်လဲာ်လၢဘၣ်ကွဲးဝဲဒၣ်အစ့ၣ် ဒီးဖဲပှၤဒွးကွၢ်ဝဲဒၣ်န့ၣ် ကသံၣ်ကသီအပှ့ၤန့ၣ် အဝဲမ့ၢ်ဆါဝဲအဟံၣ်, မ့ၢ်ဆါဝဲအကရၢၢ် မးကစ့ၣ်, ဆိမ့ၢ်ဆါက့ၤသးကလၢာ်ပူၤလဲၣ်. ဖဲန့ၣ်အဝဲဒၣ်ဆိကမိၣ်ဘျီတၢ်ဆါအါထီၣ်, ဆိကမိၣ်တၢ်ဆါအါထီၣ် တကွဲးတသ့ဘၣ်. လၢခံ လဲၤထီၣ်တၢ်ဆါဟံၣ်, အဝဲဒၣ်အသးပူၤန့ၣ်အိၣ်ဒၣ်လၢ ယဘၣ်ဟ့ၣ်ခီကသံၣ်တခါအံၤပှ့ၤထဲလဲၣ်. ဒီးဖဲပှၤကွဲးကါအီၤဝံၤဒီးအဝဲအိၣ်ဝဲသဲးသး, ဘၣ်ဆၣ်မ့ၢ်ဆိကမိၣ်ဒီးဝဲဒၣ် voucher လၢပှၤကဟဲစိာ်တၢ်ဆါဟံၣ်, တၢ်တခါအံၤဒ် အဝဲဒၣ်မ့ၢ်ကွၢ်ဒ် စဉ်းစားဝဲဒ် တၢ်ကထီၣ်ယၤလီၤ. ဘၣ်ဆၣ်ဖဲအဝဲကွၢ်လီၤဒၣ် voucher တဘ့ၣ် လၢာ်ထဲလဲၣ်န့ၣ် တထံၣ်စ့နီတဘးလၢပှၤကွဲးဃာ်ပူၤ, ဖဲလီၤအဝဲကမၢကမၣ် ဘၣ်ဆၣ်လၢတၢ်ပလၢ်န့ၣ် ထံၣ်ဝဲဒၣ် ပှၤထိၣ်ဃာ်ဝဲဒၣ် စံဖိတခါ, တဲဝဲဒၣ် ယဟ့ၣ်က့ၤနနွားနုၢ်ထံအပှ့ၤလံ. ဖဲလီၤအဝဲအဲၣ်ဒိးသ့ၣ်ညါဝဲဒၣ်, ဒီးပှၤလၢဟဲနုာ်ဆဲးအီၤလၢအကွဲးအီၤတဂၤန့ၣ် ကိးဝဲဒၣ် ကသံၣ်သရၣ်ဧၢ, မ့ၢ်တၢ်ဂ့ၢ်တခါအံၤဒ်လဲၣ်. တဲနသးပ့ၤနီၣ်လံအသၢ လၢအပူၤကွံာ်နံၣ် 30 ယတဲနၤ, ယကလီၤက့ၤနနွားနုၢ်ထံတခွးအံၤအပှ့ၤန့ၣ်, အခဲအံၤနတၢ်ကွဲးတၢ်ကါခဲလၢာ်န့ၣ် ယမၤန့ၢ်နၤခဲလၢာ်လီၤ. အဝဲဒၣ်သးခုတကလုာ်နၤ, ဆိတနံၤညါအံၤန့ၣ် ပဝဲပတပာ်သး, ဘၣ်ဆၣ်တနံၤညါအံၤ တၢ်မၤသးလၢတဘျီဘျီပဝဲသ့ၣ်တဖၣ် ပဟ့ၣ်သးအိၣ်တၢ်အံၤန့ၣ် ကဲထီၣ်က့ၤတၢ်ဆိၣ်ဂ့ၤလၢပဖၠးက့ၤအပှ့ၤတန့ၢ်ဘၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပကပာ်သူၣ်ပာ်သး တၢ်အိၣ်သးတၢ်မၤသးက့ၤ ထံကီၢ်တကတကျၢၤဘၣ် ပှၤဘၣ်သုးလီၢ်သုးကျဲ သုးလီၢ်သုးကျဲ ပဝဲတနီၤနီၤပတူၢ်လိာ်ဘၣ်အါ, ဘၣ်ဆၣ် သစ်တပင်ကောင်း ငှက်တသောင်း ပဝဲဒၣ်က့ၤတိၢ်တသောင်းဒုး အိၣ်ဒံးဒၣ်စှၤဂၤလီၤ. စီၤပကဘၣ်မ့ၢ်ဝဲဒၣ် ဒ်တနံၤညါအံၤ ကစၢ်အကလုၢ်ကထါအသိး, ခီဖျိလၢ တနံၤညါအံၤ ပမၤစၢၤဘၣ်ပှၤဂၤအဃိန့ၣ် တနံၤညါအံၤမ့ၢ်တၢ်သးခု လၢနကမၤန့ၢ်အီၤသပှၢ်ပှၢ် လၢတနံၤညါအံၤ လံာ်စီဆှံသိၣ်လိပှၤန့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ် စီၤဘိအး အတၢ်အိၣ်မူ မၤစၢၤဘၣ်ဒၣ် ပကထံၣ်ဘၣ်နီၢ်ရူၤသး, ဘၣ်ဆၣ်လၢအတၢ်အိၣ်မူပူၤန့ၣ် လၢခံ ခီဖျိလၢအဝဲဒၣ်မၤစၢၤနီၢ်ရူၤသး ဒီးသ့ၣ်ညါဝဲဒၣ် ပှၤတဂၤအံၤမ့ၢ်ဒၣ် ပှၤမုၣ်ကမဲလီၤ. တလၢတပှဲၤဘၣ် ဘၣ်ဆၣ်လၢခံန့ၣ် ကစၢ်ယွၤဆိၣ်ဂ့ၤအီၤတုၤဒၣ်လဲာ်စီၤဘိအး အတၢ်ဟဲလီၤစၢၤဒၣ်ဒူၣ်ဖိထၢဖိန့ၣ် အဝဲကဲထီၣ်ဘၣ်က့ၤဒၣ် မ့ၤၡံယၤဖးဒိၣ်တဂၤအဖု လၢတနံၤညါအံၤပသးပ့ၤနီၣ်တသ့ လၢမ့ၢ်ဒၣ်ကစၢ်ယ့ၣ်ၡူးခရံာ် အစၢၤအသွဲၣ်လၢ ဟဲလီၤဝဲဒၣ် မ့ၢ်ဝဲဒၣ်စီၤဘိအးလီၤ. ဆိအံၤန့ၣ် မ့ၢ်တၢ်တခါ လၢ အဝဲမၤကျၢၤဝဲဒၣ်အစံာ်အဃၢၤ ခီဖျိတၢ်သးအိၣ်ပှၤဂၤ တၢ်အဲၣ်မၤစၢၤပှၤဂၤအဃိန့ၣ် ပထံၣ်ဘၣ်ဝဲဒၣ် မ့ၢ်တၢ်တခါလၢ ကဲထီၣ်ဝဲဒၣ် တၢ်သးခုလၢအဝဲဒၣ်အဂီၢ်ဒီး ပဝဲပမၤလိဘၣ်စ့ၢ်ကီး ပသးခုစ့ၢ်ကီးန့ၣ်လီၤ. တၢ်ခံထံၣ်တထံၣ်လၢပအဲၣ်ဒိးဆိကမိၣ်သကိး တနံၤညါအံၤပဘၣ်သးခု လၢပဘၣ်လၢတၢ်မနုၤလဲၣ်, မၤစၢၤတၢ်အလီၢ်, ဒီးပဘၣ်ဒ်လၢတၢ်မနုၤလဲၣ်, ပှၤဟဲအိၣ်ကဒုအလီၢ်, ဒီးပဘၣ်ဒ်လၢတၢ်မနုၤလဲၣ်, တၢ်ဂံၢ်တၢ်ဘါဒံး လၢပမၤစၢၤပှၤဂၤ သ့ဒ်န့ၣ်မ့ၢ်တၢ်သးခု. အဃိတၢ်ခံထံၣ်တထံၣ် လၢပဝဲသ့ၣ်တဖၣ်သးခု ပအဲၣ်ဒိးတဲတၢ်မနုၤလဲၣ်, သးခု ပှၤအိၣ်လၢနကပၤမ့ၢ်ခရံာ်န့ၣ်လီၤ. သးခု, သုကွၢ်ယသးခုကစီဒီဧါ. သရၣ်ဒိၣ်တဂၤ အဝဲဒၣ် တနံၤဟဲသိၣ်လိပှၤ တဲသုကွၢ်ယမဲာ်ဆၢ အဘျီဝဲန့ၣ်က့ ပဘၣ်တဲက့ၤဒီး ပကသ့ၣ်ညါ မ့ၢ်ပတလဲၤလ့ၣ်ဘၣ်နမဲာ်န့ၣ် တဲတဂီၤညါ ယဲဖုကနဲၣ်စီ. အဃိသတးန့ၣ် တနံၤညါအံၤဝဲသ့ၣ်တဖၣ် ပှၤကိးဂၤဒဲး အိၣ်ဒီးတၢ်ကီတၢ်ခဲလီၤ. ပှၤကိးဂၤဒဲးအိၣ်ဒီးတၢ်ဝံတၢ်ယိး, ဘၣ်ဆၣ်တနံၤညါအံၤ တၢ်ကတိၤလၢအစံးပှၤ joy လၢအမ့ၢ်တၢ်ကတိၤ joy to the world သးခုပှၤဟီၣ်ခိၣ်ဖိ, တၢ်လၢ joy တၢ်ကတိၤသၢဖျၢၣ်န့ၣ် ပထံၣ်ဘၣ်တၢတဖျၢၣ်န့ၣ် စးထီၣ်ဝဲဒၣ်မ့ၢ်ဒၣ် J လၢမ့ၢ်ဒၣ်ယ့ၣ်ၡူးလီၤ. အဃိန့ၣ် တနံၤညါအံၤ ယ့ၣ်ၡူး အဝဲဒၣ်ဟဲလီၤလၢဟီၣ်ခိၣ် ပထံၣ်ဘၣ်ပှၤမူခိၣ်ကလူးသ့ၣ်တဖၣ်တဲလဲၣ်, တနံၤအံၤမ့ၢ်တၢ်သးခုဖးဒိၣ်အကစီၣ်လီၤ. အဃိန့ၣ် တနံၤညါအံၤ ပသးခုဒၣ်ပတၢ်တသ့ အဝဲပအဲၣ်ဒိးသးခုဖးကွၢ်ဝဲဒၣ် ဟးသး, ယကွၢ်ဘၣ်မုၢ်ကဟးသးဖိတဂၤအံၤသဘောကျ တဲဝဲဒၣ်ဒ်လဲၣ်, လၢတၢ်ပျုၢ်တၢ်ဆါဟံၣ်တဖျၢၣ်န့ၣ် ကသံၣ်သရၣ်တဂၤ အိၣ်ဒီးအပျဲၢ်လၢဘၣ်ကွၢ်ထွဲဘူးဘူးတံၢ် သးကကးဒီးဝဲညၣ်, သးကကးဒီးဝဲညၣ်ဒီး သရၣ်န့ၣ် တဲဒၣ် ယကပာ်တ့ၢ်ဃာ်ယညၣ်ဖဲတဘျီ, ဒီး မၤသံနယၤနီၤ, ယကလဲၤထဲသ့ၣ်မုၢ်ဒ့, ဒီးအဝဲလဲၤထဲသ့ၣ်မုၢ်ဒ့, ဟဲက့ၤဘျီထံၣ်အညၣ်တဘ့ၣ်တအိၣ်လၢၤ, ညၣ်တဘ့ၣ်တအိၣ်လၢၤဘျီန့ၣ်တဲဒၣ် ဒီးသုသၢဂၤ သုလဲၤပာ်ယညၣ်ပျီ, ဖဲန့ၣ်တဲဒၣ် ယအဲၣ်ဒိးသံတဘူၣ်ဘၣ်, အဘျီအဝဲလဲၤဒိးသံတဘူၣ်ဘၣ်, ဖဲဘျီန့ၣ် ပှၤသၢဂၤတဂၤတဲဒၣ် ပကလဲၤမၤ, ပကလဲၤမၤလီၤအုၣ်သံဝံၤညၣ်တဘ့ၣ်လၢထံကျါ, တၢ်ညၣ်န့ၣ်လဲၤတ့ၢ်လီၤလၢထံကျါဘျီတၢ်ခဲက့ၤလၢာ်တဘျီဘျီန့ၣ်, အဃိန့ၣ် ပဝဲဂၤတဘျီဘျီ ပကလီၤဂာ်ဘၣ်ဖုဒ်န့ၣ်, နလဲၤမၤလီၤအုၣ်ညၣ်လၢထံကျါကသ့တဘျီဘျီန့ၣ်, အဃိန့ၣ် တနံၤအံၤပဝဲသ့ၣ်တဖၣ် ပှၤအိၣ်ဒီးပှၤမ့ၢ်ခရံာ်, ဘၣ်ဆၣ်ခရံာ်လၢအအိၣ်လၢပကပၤအံၤန့ၣ် ကဘၣ်မ့ၢ်ဝဲဒၣ် ဒ်လံာ်စီဆှံတတီၤအံၤနဲၣ်ပှၤအသိးလီၤ. ပမ့ၢ်ကွၢ်ဝဲဒၣ်ဖဲလံာ်ယိၤဟၣ် အဆၢဖးဒိၣ် 10 န့ၣ် ပကဖးကွၢ်, ကစၢ်ဟဲလီၤဝဲဒၣ်လၢဟီၣ်ခိၣ်ချၢန့ၣ် ဟဲဃုဝဲဒၣ်တၢ်လီၤမၢ်သ့ၣ်တဖၣ်အကျါန့ၣ်, ဟဲဃုဝဲဒၣ် သိလၢအလီၤမၢ်, သိလၢအလီၤမၢ်ဒ်ဟဲက့ၤတသ့ဘူး ဘၣ်ဃုဝဲ, စ့လၢအလီၤမၢ် စ့စ့ၢ်ကီးနဘၣ်ဃု, ဖိသဒါ, ဖိသဒါဒ်ဟဲက့ၤပီၢ်ယၢ်လီၤက့ၤသးသ့. အဃိတနံၤအံၤပဝဲသ့ၣ်တဖၣ် ပကစၢ်ခရံာ်အဝဲဒၣ်ဟဲလီၤဝဲဒၣ်လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်, ဒီးတၢ်အၢၣ်လီၤလၢအဝဲဒၣ်အၢၣ်လီၤပဝဲသ့ၣ်တဖၣ်အခါအံၤန့ၣ် တဲဝဲဒၣ်, ပကဖးဝဲဒၣ်ဖဲ အဆၢဖိ, ယိၤဟၣ်အဆၢဖးဒိၣ် 10 အဆၢဖိ 3 ဒီး 4 ပကဖးကွၢ်တဲလဲၣ်. ဒီးပှၤပၢၤကျဲးစၢးတဂၤန့ၣ် အိးထီၣ်န့ၢ်အဂီၢ်, ဒီးအသိတဖၣ်န့ၣ် ကနၣ်အကလုၢ်, ဒီးကိးထီၣ်အသိဒၣ်ဝဲလၢအမံၤ, ဒီးဟးထီၣ်ယုၢ်အီၤလီၤ. ဒီးတုၤအဟးထီၣ်အသိဒၣ်ဝဲဒီး လဲၤဝဲလၢညါ, ဒီးသိန့ၣ်ပိာ်ထီၣ်အခံလီၤ. တနံၤညါအံၤပဘၣ်သးခု လၢကစၢ်ဒိလီၤပှၤလၢသိ, ဒီးမုၢ်တနံၤလၢကစၢ်ခရံာ်မ့ၢ်ဟဲက့ၤန့ၣ်တဲတၢ်မနုၤလဲၣ်, ပှၤကအိၣ်ဒၣ် စုစ့ၣ်တဖု, စုထွဲတဖု, လၢအမ့ၢ်ဝဲဒၣ်သိ, ဒီးမဲာ်တဲးလဲး. မ့မ့ၢ်မဲာ်တဲးလဲးဒ်ပဝဲပယံၤနံၤကကနးနးဘၣ်. ဘၣ်ဆၣ်မ့မ့ၢ်သိတခါန့ၣ် ပသ့ၣ်ယံၤနံၤ, တုၤပတဲဝဲဒၣ်သိန့ၣ် လၢကီၢ်ပယီၤမ့ၢ်ထံၣ်လၢ်ဒ်ပှၤဘုၣ် ဒီးတဘၣ်သုတဲလၢသုန့ၣ် သိဒၣ်မး ယဲယအီၣ်ပူၤဒံးလီၤတဘျီ, သိညၣ်ဒ်သိးလီၤအမဲာ်သၣ်လီၤ, ဒ်သိးလီၤတလီၤညၣ်လီၤ. ဘၣ်ဆၣ်အဝဲဒၣ်မၤသး ဖှံတစဲး, အယၣ်သးဖိဖှံတစဲး. စီၤပီသ့ၣ်တဖၣ် ကစၢ်ခရံာ်ဒိလီၤပှၤလၢသိ, မ့ၢ်ပတထံၣ်ဘူးသိဒ်စ့ၢ်တသ့ပျ့ၤဘူး. အဃိန့ၣ် လၢခံ လၢလာ် ပမ့ၢ်မၤတၢ်စံးဘျုးစံးဖှိၣ် ပကဘၣ်ကၠိစါတၢ်ပအီၣ်ဘၣ်ကီၢ်သိညၣ်တဘျီ, မၤအီၣ်သးဒ်လဲၣ်နီၤ, မဲာ်တလဲညၣ်ခါပအီၣ်ဘျီအံၤ ပကဂၤဒီးမဲာ်တလဲ, စီၤပမ့ၢ်ဂၤဒီးသိဃါဂၤနံၤစးအဃိန့ၣ် ပကဘၣ်ကၠိစါ, ဒီးပှၤလၢအဘုၣ်သိဖိတၢ်ဖိ မ့ၢ်နၢ်ဟူဒီးမ့ၢ်မၤဘူၣ်အီၤပှၤဒီးပကအီၣ်ဘၣ်အီတဘျီဘျီလၢတၢ်အိၣ်ဖှိၣ်မုၢ်နံၤမး. အခီပညီန့ၣ် ယအဲၣ်ဒိးတဲတၢ်မနုၤလဲၣ်, တၢ်လၢသိန့ၣ်အိၣ်ဒီးတၢ်ဂံၢ်စၢ်ဘါစၢ်အါမံၤကျါန့ၣ် အဝဲသ့ၣ်တထံၣ်တၢ်ယံၤဘၣ်. အဃိန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီး မ့ၢ်မတၤသ့ၣ်ညါဆိကမိၣ်စ့ၢ်တဂၤလဲၣ်. တၢ်လၢသိန့ၣ် တနံၤတနံၤန့ၣ် တၢ်လၢအဝဲသ့ၣ်မၤဝဲန့ၣ် ပိာ်ဒၣ်အကစၢ်အခံလီၤ. မ့ၢ်လၢတထံၣ်တၢ်ယံၤယံၤအဃိ, အဃိတနံၤအံၤပဝဲသ့ၣ်တဖၣ် ပကလဲၤတၢ်ဒ်လဲၣ် တဘၣ်ဟးဆိကမိၣ်နတမ့ၢ်ကစၢ်ယွၤဘၣ်, နလဲၤလၢမဲာ်ညါတသ့ဘၣ်. တနံၤအံၤ ပြဿနာ လၢလံာ်မၢ်ကူးအဆၢဒိၣ်, ပမ့ၢ်ကွၢ်လၢလံာ်မၢ်ကူးအဆၢဖးဒိၣ် 4 ဆၢဖိ 35 ဝဲန့ၣ်, ကစၢ်ခရံာ်လဲၤတုၤလၢချံလီၢ်ခံန့ၣ် ပြဿနာလီၤ. ကစၢ်ခရံာ်ကဘၣ်အိၣ်လၢပမဲာ်ညါန့ၣ်, အက့ကစၢ်ခရံာ်အီၤ, ပိာ်ထီၣ်ခံဒီးပျဲၢ်ဘီၣ်လဲၤတုၤလၢသိလီၢ်ခံ, လဲၤတုၤလၢသိဒ်လဲၣ်, လဲၤတုၤလၢချံအလီၢ်ခံဘျီဘၣ်မနုၤလဲၣ်, လပီဟဲဒီးအပျဲၢ်သ့ၣ်တဖၣ်ဘၣ်တြီ, ကလံၤမုၢ်ဟဲဒီးအပျဲၢ်ဘီၣ်သ့ၣ်တဖၣ်ဘၣ်တြီ, အဃိန့ၣ် တနံၤအံၤ တဘၣ်ဆိကမိၣ်လၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်အံၤဆံးန့ၢ်နၤတဂ့ၤ, တဆံးနီတခါဘၣ်. တၢ်ကီတၢ်ခဲသ့ၣ်တဖၣ်အံၤ မ့ၢ်တၢ်တခါလၢအဒိၣ်န့ၢ် ကစၢ်အပှၤဂီၢ်မုၢ်သ့ၣ်တဖၣ်ခဲလၢာ်လီၤ. ဖဲအံၣ်စရ့လးဃ့ဝဲဒၣ်စီၤပၤဒီး စီၤစီလူးကဲထီၣ်စီၤပၤန့ၣ်, စီၤပၤဝၤဒိၣ်ကတၢၢ်လီၤ. ဘၣ်ဆၣ်ဒုၣ်ဒါလၢဟဲစ့ၢ်ကီးန့ၣ် ဒိၣ်န့ၢ်ဒံးအီၤဒံး. အဃိတနံၤအံၤ ပြဿနာ တၢ်ကီတၢ်ခဲ လၢနကဟဲတၢ်တၢ်ဒီးနၤန့ၣ် တဘၣ်ဆိကမိၣ်လၢဆံးလီၤဆံးလီၤတဂ့ၤ, ကအါထီၣ်အါထီၣ် ကစၢ်ခရံာ်တၢ်လဲၤ recommend ကပြီးသားလီၤ. လၢဟီၣ်ခိၣ်အံၤ သုကဘၣ်အပှီၤလီၤ. ပှၤကိးဂၤဒဲးအသးကဘၣ်ပှီၤလီၤ. ဘၣ်ဆၣ်တနံၤညါအံၤပှၤလၢ ပျဲကစၢ်လၢအမ့ၢ်သိကစၢ်အံၤလဲၤတၢ်လၢမဲာ်ညါ, လၢအဝဲဒၣ်ထံၣ်တၢ်တဆံးဘၣ် ထံၣ်တၢ်တဂ့ၤဘၣ်အဃိ, ဘၣ်ဆၣ်မ့မ့ၢ်အကစၢ်ဒ်ထံၣ်ဝဲသ့, ဒီးပိာ်ဝဲဒၣ် အကစၢ်အခံဒ်တနံၤညါအံၤ တၢ်ကီတၢ်ခဲတအိၣ်ဘၣ်. ဒီးသိတၢ်ဂံၢ်စၢ်ဘါစၢ်ခံခါတခါန့ၣ် အဝဲသ့ၣ်တဖၣ်န့ၣ် မ့မ့ၢ်န့ၣ် သိကစၢ်န့ၣ် ဘၣ်ဒ့န့ၢ်အီၤတၢ်, အဝဲသ့ၣ်ကနၣ်တၢ်မနုၤလဲၣ်, သိအကစၢ်အတံၤလၢဖိ ဒီးမံလီၤ. တနံၤညါအံၤ ဆိကမိၣ်က့ၤ နဲနမံဒီးတၢ်မနုၤလဲၣ်. တဘျီဘျီ ယဲနာ်က့ ယကွၢ်ကွၢ်ကွၢ် phone ဘျီ phone လီၤတဲာ်ဖုၣ် ယမံဘၣ်သး လၢတၢ်ဂ့ၢ်မနုၤလဲၣ်. တနံၤညါအံၤ ပဝဲသ့ၣ်တဖၣ် တဘျီဘျီပကွၢ်ဒၣ် ဟီၣ်ခိၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လီၤ. မ့မ့ၢ်သိန့ၣ် မံဝဲဒၣ်လၢတၢ်မနုၤလဲၣ်, အကစၢ်အတၢ်ဒ့န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပာ်သူၣ်ပာ်သးက့ၤ ပှၤကညီတဂၤတုၤ တနၢ်ဟူလၢသိတဒုလၢတနၢ်ဟူဝဲဒၣ်အကစၢ်အတၢ်ဒ့န့ၣ် မံတန့ၢ်ဘၣ်အဃိ တနၤညါအံၤ နမံန့ၢ်ဧါ. နမံမံတန့ၢ်မ့ၢ်လၢ နတနၢ်ဟူဒံး ကစၢ်အတၢ်ဒ့အဃိလီၤ. အဃိပှၤတဂၤန့ၣ် သုကွၢ်ဝဲဒၣ် သရၣ်သရၣ် ကဘီယူၤန့ၣ် ဒိၣ်မ့ၢ်ဆံးလဲၣ်. ဖဲန့ၣ်အသရၣ်ကွၢ်ထီၣ်ထံၣ်လၢမူခိၣ်ကဘီယူၤဘၣ်လၢန့ၣ်မး အိ ကဘီယူၤန့ၣ်ဆံးဆံးဖိလီၤမးလဲၣ်, ဆံးဆံးဖိန့ၣ်. ဘၣ်ဆၣ်လၢခံတနံၤအသရၣ်လဲၤကိးလၢကဘီယူၤဖျီ အအံၤသရၣ်မဲာ်သရၣ် အအံၤကဘီယူၤ. ဆိတနံၤန့ၣ် တၢ်တခါလၢပာ်သူၣ်ပာ်သး ကဘီယူၤမ့ၢ်အိၣ်ယံၤဒီးနၤန့ၣ် ဆံးဆံးဖိလီၤ. ဘၣ်ဆၣ်တုၤနလဲၤတုၤလၢကဘီယူၤအပူၤဒ်န့ၣ် ကဘီယူၤအံၤ နအိၣ်လၢအပူၤသ့န့ၣ်လီၤ. အဃိတၢ်လၢယအဲၣ်ဒိးတဲ တနံၤအံၤပဝဲသ့ၣ်တဖၣ်စ့ၢ်ကီး ဖဲပကွၢ်ကစၢ်ယွၤဆံးအဆၢကတီၢ် တနံၤအံၤဖဲပကွၢ်ကစၢ်ဖျါဆံးဆံးဖိန့ၣ်သ့ၣ်ညါ နယံၤဒီးကစၢ်ယွၤ ဘၣ်ဆၣ်ဖဲနအိၣ်ဘူးဒီးကစၢ်ယွၤန့ၣ် ထါစံးထီၣ်ပတြၢၤ 104 အဆၢဖိ 1 တဲဒၣ် ယွၤယကစၢ်ဧၢ နဒိၣ်နီၢ်မးလီၤ. တနံၤအံၤကစၢ်ယွၤန့ၣ် ဒိၣ်နီၢ်မးလၢပှၤလၢအဘူးဒီးအီၤလၢအလဲၤတၢ်ဒီးလီၤ. အဃိန့ၣ်တနံၤအံၤန့ၣ် မၤလိက့ၤ မ့ၢ်ယမၤလဲၤတၢ်ဆၢကတီၢ်လၢတၢ်မနုၤလဲၣ်, မ့ၢ်ယမံလၢတၢ်ဂ့ၢ်မနုၤလဲၣ်. တနီၤနီၤမံဒီးတၢ်ကိၢ်တၢ်ဂီၤ မံဖုးမံဖုး, ဘၣ်ဆၣ်သိအဝဲသ့ၣ်မံဝဲဒၣ်လၢအကစၢ်အဃၢၤဒီးအကစၢ်ဒ့န့ၢ်အီၤတၢ်. တနံၤအံၤ ပှၤလၢအနၢ်ဟူကစၢ်ယွၤအကလုၢ် အိၣ်ဒီးတၢ်ဂၢၢ်တၢ်ကျၢၤလီၤ. သိတၢ်ဂံၢ်စၢ်ဘါစၢ်သၢခါတခါဒ်မ့ၢ်ဒၣ်တၢ်မနုၤလဲၣ်, မ့ၢ်ဒၣ်အဝဲသ့ၣ်မံယံာ်ထီၣ်ဒီးအဆူၣ်ဃၢမး တုၤနဆူၣ်ဃၢဘျီဒ်ဘၣ်မနုၤလဲၣ်, နဘၣ် အဃိသတးမုၢ်က့ၤတဲ က့ၤယ့ၣ်ၡူး လၢအမ့ၢ်ဒၣ်ဟဲစိာ်တၢ်ဃူတၢ်ဖိးန့ၣ် အိၣ် လၢအမ့ၢ်ဒၣ် obedience လီၤ. ဒိကနၣ် ကစၢ်အကလုၢ်ကထါသိန့ၣ် ဒိကနၣ်ဒၣ်အကစၢ်အကလုၢ်လီၤ. ဒီးသၢခါတခါလၢအမ့ၢ်ဒၣ် wine မ့ၢ်ယိာ်, နီၢ်ယိာ်ဘိ တၢ်ဝံတၢ်ယိာ်. ဆိတနံၤအံၤန့ၣ် သိတဒုန့ၣ် အဝဲဆူၣ်မံတီၢ်ဘျီ အဝဲဟးလီၤတဲာ်လၢတၢ်ပူၤ. အဃိန့ၣ် သိကစၢ်န့ၣ်ဘၣ်စိာ်ဝဲဒၣ် နီၢ်ထိးဘိဒီးနီၢ်ထိးတဘိ, London န့ၣ် တၢ်ဝ့, ခီပညီန့ၣ် တၢ်ဝ့ဒ်န့ၣ် ဒ်သိး တၢ်လၢကဟဲမၤအၢန့ၣ် အကစၢ်န့ၣ်တြီန့ၢ်အီၤလၢမဲာ်ညါလီၤ. မ့မ့ၢ် London တၢ်န့ၣ် သိမံလီၤတဲာ် ဘျးထီၣ်က့ၤ, ဘျးထီၣ်က့ၤ ဒီးအဆူၣ်မံဃၢန့ၣ် အကစၢ်လူၤန့ၢ်အီၤ, ဒီးအဝဲဒၣ်ဖှံလီၤ. အဃိန့ၣ် တနံၤအံၤ တၢ်လံာ်စီဆှံသိၣ်လိပဝဲသ့ၣ်တဖၣ် ကယဲၢ်သုတၢ်ဘၣ်ယိၣ်ဘၣ်ဘီ တဲဝဲဒၣ်ဒ်လဲၣ်. ကယဲၢ်သုတၢ်ဘၣ်ယိၣ်ဘၣ်ဘီတဖၣ်န့ၣ် ပာ်ထီၣ်လၢ ယိာ်, ယိာ်ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. ဒီးတဲဝဲဒၣ်ဒ်လဲၣ်, အသးအိၣ်သုလီၤ. အဃိန့ၣ် တနံၤအံၤသးခုလၢနမၤန့ၢ်တၢ်သးခုလၢမ့ၢ်ယ့ၣ်ၡူး လၢအိၣ်လၢနကပၤအံၤန့ၣ်, မ်နကအိၣ်ဘူးဒီးအီၤ လၢနမၤနၢၤ နကွၢ်ဆၢၣ်မဲာ်တၢ်ကီတၢ်ခဲ ကသ့အဂီၢ်န့ၣ်တက့ၢ်. စီၤဒၤဝံး ဖဲလဲၤဒုးတၢ်ဒီးစီၤကၤလံယၤန့ၣ် အဝဲတထံၣ်ဝဲဒၣ်စီၤကၤလံယၤ ဒ်အမ့ၢ်ဝဲဒၣ်ပှၤဖးဒိၣ်တဂၤဘၣ်. အဝဲဒၣ်အထးခိၣ်တၢ်ကတိၤသိး, နဟဲလၢယအိၣ်လၢဘီဒီးနၤလီၤ, ယဲယဟဲလၢနတၢ်မနုၤလဲၣ် တၢ်သုးမုၢ်ဂီၢ်မုၢ်အယွၤန့ၣ်လီၤ. အဃိန့ၣ် တနံၤအံၤ ပဝဲသ့ၣ်တဖၣ်န့ၣ် ပတၢ်ကဲထီၣ်ပိာ်သ့ၣ် တဲဒၣ်ပှၤမၤကွၢ်ဝဲဒၣ် တၢ်အုၣ်လွံၢ်ဒုန့ၣ် ပှၤဆှၢအီၤလၢတၢၢ်တတၢၢ်, ပှၤဆှၢပးတရံးလွံၢ်ဒု, ဒီးအဖီခိၣ်န့ၣ် ပှၤတီၣ်ထီၣ်တကွံသၣ်, ဒီးတၢ်အုၣ်ဒီးတကွံသၣ်ဒ်ဒၣ် နတဲလီၤဘၣ်အိၣ်. စီၤန့ၣ် အဝဲသ့ၣ်မံသးလဲၤထီၣ်တကွံသၣ် ပှၤလူအီၤလၢထံ, မံသးလဲၤထီၣ်အီၣ်တကွံသၣ် ပှၤလူအီၤလၢထံ, ဘျီန့ၣ် ပထံၣ်ဘၣ်ဒၣ်လၢ အဝဲသ့ၣ်တဖၣ် လၢခံမံသးကလဲၤထီၣ်ဟံးတကွံသၣ်န့ၣ် သ့ၣ်ညါဒၣ်တၢ်မနုၤလဲၣ်, ပှၤကလူအီၤလၢထံလီၤ. လၢခံဘျီန့ၣ် ပှၤမၤကွၢ်အီၤ ပှၤဖျိးကွံာ်တဒု, ပှၤဖျိးကွံာ်တဒုလီၤ ပှၤဟဲဆှၢလီၤဝဲဒၣ်အသီတဒု လၢတဘၣ်စီၣ်ဒီးထံနီတစဲး, အတဘၣ်စီၣ်ဒီးထံတဒုန့ၣ် သးကဟံးတကွံသၣ်ဘျီန့ၣ် တလိၣ်နလူလၢၤလၢထံ အသကိးလၢယုၢ်အီၤ, အသကိးလၢယုၢ်အီၤဖံသး တဘၣ်ထီၣ်တဂ့ၤ နကဘၣ်စီၣ်လၢထံ, ပှၤထးဖျိးတဒု သးကယုၢ်အီၤန့ၣ် အန့ၣ်ခံဒုယုၢ်ဘျီန့ၣ်, လၢခံန့ၣ် တဲတၢၢ်တတၢၢ်အလိၤန့ၣ် အိၣ်တ့ၢ်ထဲတၢ်အုၣ်လွံၢ်ဒု တဘၣ်စီၣ်နီတဒု, ဘၣ်ဆၣ်မံသးထီၣ်န့ၣ်တဒုယုၢ်တဘၣ်ထီၣ်တဂ့ၤ တဘၣ်ထီၣ်တဂ့ၤ ဒီးအဝဲသ့ၣ် တအီၣ်ဘၣ်တကွံသၣ်နီတဒု. အဃိတနံၤပဝဲသ့ၣ်တဖၣ် ဟီၣ်ခိၣ်တၢ်ဆီၣ်သနံး တဘျီဘျီလုၢ်လၢ်န့ဆၢၣ်သ့ၣ်တဖၣ်အတၢ်ဆီၣ်သနံးပှၤအဃိ တဘျီဘျီပဝဲသ့ၣ်တဖၣ် ဖျါလၢယွၤအကလုၢ်ကထါန့ၣ်မၤသးလၢ တမ့ၢ်တၢ်လၢအတုၤလီၤဂီၤလီၤ. မၤကတနံၤယဘါထုကဖၣ်ဖဲအံၤ, ဒီးယဘါထုကဖၣ်ဒီးယမၤန့ၢ်တၢ်ဂံၢ်တၢ်ဘါတခါတၢ်မနုၤလဲၣ်. ကစၢ်ယွၤဧၢ, ပဖိမုၣ်ဖိခွါ ဒီးပဝဲလၢပမ့ၢ်ပနီၢ်ကစၢ်သ့ၣ်တဖၣ် ပအိၣ်ဒီးတၢ်ဆူးတၢ်ဆါဂၤမံၤဂၤမံၤ, ဒ်သိးခိၣ်သးဂံၢ်စၢ်, ဒ်သိးကံပီ, ဒ်သိးစံယိၣ်သွ့ယိာ်, သွ့တိတကျါန့ၣ် အဘျါလၢကသံၣ်သရၣ်တအိၣ်ဘၣ်, ဘျါလၢကသံၣ်ကသီတအိၣ်ဘၣ်. ဒီးပိာ်မုၣ်ဆါသွံၣ် 12 နံၣ်တဂၤတၢ်, အဝဲသ့ၣ်ညါလီၤသး ဘျါက့ၤတသ့လၢၤဘၣ်အဃိန့ၣ်, တၢ်ဆါလၢပှၤတဲအီၤဘျါက့ၤတသ့ဘၣ် ကဲဒ်သိး စံးဆၢသွံၣ်ဆၢစိၤပှၤတဲလီၤ တမ့ၢ်လၢပထီဒါကသံၣ်ကသီ, တၢ်မ့ၢ်တၢ်ဒီး, အခဲအံၤစံးဆၢသွံၣ်ဆၢဘၣ်ပှၤ နမ့ၢ်အိၣ်ဒ်ကလီၤလီၤ, ဘၣ်ဆၣ်နကဘၣ်အိၣ်ဒၣ်ထီဘိလီၤ, ခီဖျိနအိၣ်ဃိဘၣ်ဖဲတထီ, ဘၣ်ဆၣ်တနံၤဘျါက့ၤဒ်တမ့ၢ်ကဘျါ, ဒီးကသံၣ်သရၣ်စ့ၢ်ကီး အဝဲသ့ၣ်ကဟ့ၣ်ကူၣ်တၢ်ဒ်န့ၣ်လီၤ. ဘၣ်ဆၣ်ပိာ်မုၣ်ဆါသွံၣ် 12 နံၣ်တဂၤအံၤ အဝဲဒၣ်တဲ ယမ့ၢ်ထိးဘၣ်အီၤန့ၣ် တၢ်ဆါလၢကသံၣ်မၤဘျါတသ့ကါ ယွၤမၤဘျါသ့လီၤ. အဃိတနံၤအံၤ ပဝဲသ့ၣ်တဖၣ် တနံၤအံၤပအိၣ်လၢကစၢ်အကပၤ ကစၢ်အိၣ်လၢပကပၤတကးဘၣ် ပကဘၣ်ထိးဃုာ်အီၤလၢတၢ်နာ် ဖဲန့ၣ်န့ၣ် ယဘါထုကဖၣ်သပှၢ်ပှၢ် ကစၢ်ယွၤဧၢ နတ့ ဒီးနမၤဘျါတၢ်ဆါသ့လီၤ. အဃိတနံၤအံၤန့ၣ် မ့မ့ၢ်လၢကသံၣ်ကသီတမ့ၢ်ကဘျါ အိၣ်ဒၣ်ကလီၤ. အဃိပှၤဂ့ၤန့ၢ်နၤလၢမၤဘျါက့ၤအသ့တအိၣ်ဘၣ်အဃိန့ၣ် ဟ့ၣ်ယၤတၢ်မုၢ်လၢ်လၢယကမ့ၢ်ပှၤလၢအထိးနၤ လၢတနံၤညါယတၢ်အိၣ်မူ ဒ်နပာ်လီၤယၤလၢယကဘၣ်ကဲထီၣ်ဒိတဲာ်လၢအဘၣ်အသိးန့ၣ် မ်တၢ်လဲၤခီဖျိ ဒ်သိး စီၤဒၤနံးယ့လးစၤ ကစၢ်ယွၤ တဒု တလီၤတဲာ်အီၤလၢခ့ယုၢ်ပူၤတမ့ၢ်လီၤတဲာ်, ဘၣ်ဆၣ်အတၢ်လီၤတဲာ်အံၤန့ၣ် မ့ၢ်ဝဲဒၣ်လၢ စီၤပၤ ဒီးထံဖိကီၢ်ဖိသ့ၣ်တဖၣ်ကသ့ၣ်ညါဒၣ်လၢ ကစၢ်လၢအမၤပူၤမၤဖျဲး ပှၤလၢခ့ယုၢ်ပူၤအိၣ်, အဃိပဝဲသ့ၣ်တဖၣ်တနံၤအံၤန့ၣ် တဘၣ်ဆိကမိၣ်လၢ ပဝဲသ့ၣ်တဖၣ်အံၤ တၢ်ဆါဘျါတသ့ဘၣ်, တၢ်ကီတၢ်ခဲတခါအံၤဒ် ဟါမၢ်တသ့ တဘၣ်ဆိကမိၣ်ဒ်န့ၣ်ဘၣ်. ကွၢ်ဖဲနဃ့မယၤ, ပကွၢ်ဖဲနဃ့မယၤ, အဆၢဖးဒိၣ် 8 န့ၣ်, ယဲဒ် ယ ဂံၢ်ယဘါလီၤ. လံာ်စီဆှံ 10, စီၤနဃ့မၠး ပှၤပာ်ဒ့ၣ်ပာ်ကမၣ်အီၤ, ပှၤမၤပျံၤမၤဖုးအီၤ, ပှၤဆဲးဆါအီၤတုၤဒၣ်လဲာ်, ပှၤတဲနဘှီထီၣ်ဒၣ်န့ၣ် ထွံၣ်ဒၣ်လဲာ်, မ့ၢ်ဝးခံဘီသၢဘီလီၤပှီၢ်လီၤ, ပှၤထံၣ်ကမၣ်လၢအဲၣ်ဒိးဟဲက့ၤကဲစီၤပၤ. စီၤနဃ့မၠးအဝဲဒၣ် မ့ၢ်ပှၤတဂၤလၢ ဂဲၤဆၢထၢၣ်က့ၤ ဒ်ကစၢ်အဃိန့ၣ်တဲဒၣ် ပမ့ၢ်ကွၢ်ဝဲဒၣ်ဖဲ 8 အဆၢဖိ 10 လၢ အဂ့ၢ်ဒ်အံၤ, တၢ်လၢမုၢ်တနံၤအံၤ စီဆှံဝဲလၢပကစၢ်အဂီၢ်လီၤ. ဒီးသုတသူၣ်အုးသးအုးတဂ့ၤ. တနံၤညါအံၤတၢ်သးအုးဒုးတဘၣ်မၤလၢၤတဂ့ၤ. တၢ်သးအုးလၢအအိၣ်ဒီးပှၤန့ၣ် တနံၤညါအံၤမ့ၢ်သ့န့ၣ်ဘၣ်မလဲၣ်, ပတယၢၤထီၣ်လၢၤ ဘၣ်မနုၤလဲၣ် တနံၤညါအံၤန့ၣ် ဖဲ 4 မိၤၡ့အဆၢဖးဒိၣ် 13 ပှၤပျၢ်လီၤဝဲဒၣ် ပှၤ 12 ဂၤ, ပမ့ၢ်ကွၢ်ဒၣ် ထဲခိၣ်နၢ် အပျဲၢ်တပၤနီတဂၤ, ဘၣ်ဆၣ်လၢလံာ်စီဆှံပူၤန့ၣ် ယၤမ့ၢ်ဂ့ၤ, ပဝဲသ့ၣ်တဖၣ်မ့ၢ် ပဟီဝဲဒၣ် အံၣ်စရ့လးလဲၤနုာ်ဘၣ်လၢကီၢ်တၢ်စံးပာ်အဂ့ၢ်န့ၣ် ပှၤတဟီပှၤအန့ၣ်အဂၤ 10 အဂ့ၢ်နီတဘျီ, အဝဲသ့ၣ်အဂ့ၢ်စ့ၢ်ကီးကတၢၢ်ဖဲန့ၣ်လီၤ. ဘၣ်မနုၤအဃိလဲၣ်, အဝဲသ့ၣ်တၢ်မနုၤလဲၣ်, ထံၣ်တၢ်လၢအနိၣ်တကပၤ, ဒီးထံၣ်လၢတၢ်မနုၤ ပကက့ၤနီၤ, ဘၣ်ဆၣ်ပကထံၣ်ဘၣ်ပှၤအိၣ်ခံဂၤဒီး ပှၤအဂၤ 10 အမံၤန့ၣ်ဖျါ, ဘၣ်ဆၣ်ဘၣ်မနုၤအဃိ ပှၤဒ်သိးစီၤၡၤမူး, စီၤၡၤဖး, အမံၤဒီးယကိးတဘၣ်, တုၤခဲအံၤယကိးတဘၣ်, ယဲန့ၣ်ယကိးတဘၣ်, စီၤပမ့ၢ်ကွၢ် 4 မိၤၡ့အဆၢဒိၣ် 13 ဖဲန့ၣ်န့ၣ် ပှၤ 12 ဂၤအံၤအမံၤန့ၣ် ဘၣ်တၢ်ပာ်ဖျါအံၤမ့ၢ်ပှၤအမံၤတဖၣ်လီၤ. လၢရူၤဘ့ၣ်အဒူၣ်န့ၣ် စီၤစကူၣ်အဖိခွါ စီၤၡၤမူး မတၤမးတဟီ, ယဲန့ၣ်က့ၤယဟီတဘၣ် အဂ့ၢ်လၢတဖျါ, လၢစူၤမ့ၣ်အူအဒူၣ်ကျါန့ၣ် စီၤၡၤဖး မတၤမးတဟီ, ပှၤဟီလၢမတၤလဲၣ်, ယူဒၤတဒူၣ်ဖိအကျါန့ၣ် စီၤယဖူန့ၣ်အဖိခွါ စီၤကၤလ့း အဝဲဒၣ်ပှၤဟီ, ဘၣ်မနုၤအဃိပှၤဟီလဲၣ်, အသးအိၣ် 85 နံၣ်လံ ဟဲလၢ စီၤမိၤၡ့ စီၤယိၤၡူး, ကစၢ်အၢၣ်လီၤတၢ်ဒီးဟဲလၢစီၤမိၤၡ့အစိၤ, တဲကဟ့ၣ်န့ၢ်သးယၤ အဃိယသးအိၣ် 85 နံၣ်လံ, နာ်က့ယဂံၢ်ဘါအိၣ်ဒံး ဒ်ကစၢ်ယွၤတဲယၤလၢယိၤအနံၣ် 40 ခါ ဟ့ၣ်လီၤယၤယတၢ်န့ၢ်သါ ပှၤတဖုအံၤန့ၣ် ဖဲပှၤတဲအီၤပှၤကက့ၤ, အဝဲတဲလဲၣ်, ထီဒါယွၤတဂ့ၤ, မ့ၢ်ဘၣ်အသး, အခီပညီယွၤအိၣ်ဒီးပှၤအံၤန့ၣ်, တနံၤအံၤကီၢ်တၢ်စံးပာ်န့ၣ် ပကဘၣ်မ့ၢ်ပတၢ်န့ၣ်လီၤ. အဃိန့ၣ်ပထံၣ်ဘၣ်ဝဲဒၣ် စီၤယိၤၡူးဒီးစီၤကၤလံၤခံဂၤလီၤ. ဒ်သိးမ့ၢ်ဒၣ်စီၤယံးကအလး, ဒ်သိးမ့ၢ်ဒၣ်စီၤပၤလတံၤ, ဒီးမ့ၢ်ကၤဒံအ့လး, ဒ်သိးမ့ၢ်စီၤကၤဒံ, ဒ်သိးမ့ၢ်ဒၣ်မံၤအ့လး, ပှၤတဖုပှၤတယၢၤထီၣ်မံၤ, ဘၣ်မနုၤအဃိပှၤတယၢၤထီၣ်မံၤ, အဝဲသ့ၣ်တဖၣ်န့ၣ် တနံၤညါအံၤ ဆိကမိၣ်ဝဲဒၣ် ယံၤ ပတၢ်သွၣ်ခိၣ်လၢအဲၤကူပတူးတအိၣ်အဃိဘၣ်မလဲၣ်, ကစၢ်ယွၤဧၢ နတဟဲဒုးသံပှၤ, စီၤကစၢ်ယွၤဆှၢတၢ်တနံၤ အဝဲသ့ၣ်မုၢ်နံၤကိးမုၢ်နံၤကိးမုၢ်နံၤထံၣ်ဝဲဒၣ်လၢတၢ်မလဲၣ်, တပျီၢ်ဧါ, ထံၣ်တၢ်မုၢ်နံၤကိးမုၢ်နံၤကိးမုၢ်နံၤလၢမ့ၢ်လဲၣ်, တၢ်ကီ, ထံၣ်တၢ်မုၢ်နံၤကိးမုၢ်နံၤကိးမုၢ်နံၤလၢတၢ်ပာ်ဒ့ၣ်ပာ်ကမၣ်ကစၢ်ယွၤ, အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် ပနီၢ်အတၢ်သး ပကအီၣ်ဘၣ်လီၤ. အဃိန့ၣ်ဖဲတဲလဲၣ် အဂ့ၢ်ဒ်အံၤ, ယွၤအတၢ်သူၣ်ခုသးခုန့ၣ် မ့ၢ်သုဂံၢ်သုဘါလီၤ. ယွၤအတၢ်သူၣ်ခုသးခုန့ၣ် မ့ၢ်သုဂံၢ်သုဘါ, အဃိတနံၤညါပဝဲသ့ၣ်တဖၣ် ပဟံးန့ၢ်တၢ်ဂံၢ်တၢ်ဘါလၢတၢ်မနုၤလဲၣ်လီၤ. နမ့ၢ်ဟံးလၢကစၢ်ယွၤအကလုၢ်ကထါစီၤနဃ့မယၤ, အဝဲက့ၤဘှီတၢ်ပှၤပာ်ဒ့ၣ်ပာ်ကမၣ် နံၤနံၤနၤနၤ ဘၣ်စီၣ်စုကဝဲၤတခီ ဘၣ်ဘှီတၢ်တခီ, ဘၣ်ဆၣ်အဝဲဒၣ်ဟံးန့ၢ်ဝဲဒၣ်အအါစ့ အမီထိၣ်လၢတၢ်မနုၤလဲၣ်, ယွၤအတၢ်သးခုန့ၣ်မ့ၢ်ပဂံၢ်ပဘါလီၤ. ယွၤအတၢ်ဂံၢ်တၢ်ဘါန့ၣ်မ့ၢ်စ့ၢ်ကီးပဝဲပတၢ်သးခုလီၤ. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် မုၢ်တနံၤအံၤ တၢ်သးအုးတအိၣ်ဘၣ်, အိၣ်ဒၣ်တၢ်သးခုလီၤ. အဃိပမ့ၢ်ကွၢ်ဒၣ်ဖဲ 2 စီၤပၤ မၤကသရၣ်မူၡါဒၣ် အဝဲဒၣ် highlight ဝဲပှၤအဂ့ၢ်သ့ၣ်တဖၣ်အံၤဒံး, ဖဲ 2 စီၤပၤအဆၢဖးဒိၣ် 7 န့ၣ် ပှၤလိၤတဂ့ၤလွံၢ်ဂၤအံၤန့ၣ် ဘၣ်တၢ်ယၢၤထီၣ်က့ၤအီၤ, ဒီးတၢ်ယၢၤထီၣ်က့ၤအဝဲသ့ၣ်တဖၣ်အဂံၢ်စၢ် ဘၣ်ဆၣ်လီၤမ့ၢ်န့ၣ် ဝဲပအင်္ဂါစုံဒံး ဘၣ်ဆၣ်တနံၤအံၤ ထဲသိးပှၤလွံၢ်ဂၤအံၤမး ပဝဲသ့ၣ်တဖၣ် တၢ်ကတိၤဒံးတသီထီၣ်ဒံးဘၣ်. ကဲ အဝဲသ့ၣ်တဲတၢ်မနုၤလဲၣ်. 2 စီၤပၤအဆၢဖးဒိၣ် 7 အဆၢဖိ 9 န့ၣ်တဲဒ်လဲၣ်. 2 စီၤပၤအဆၢဖးဒိၣ် 7 အဆၢဖိ 9 န့ၣ်တဲလဲၣ်. ဒီးစံးဝဲတဂၤဒီးတဂၤ, ပမၤတတီဘၣ်. အဝဲသ့ၣ်တမ့ၢ်ပှၤအဂ့ၤဘၣ်နီၤ, ပှၤအင်္ဂါချို့ယွင်း, ဘၣ်ဆၣ်တဲပမၤတၢ်တတီဧါ. ဖဲန့ၣ်စဲးဖးတဲဒ်လဲၣ်, တၢ်လၢမုၢ်တနံၤအံၤ မ့ၢ်တၢ်သးခုအကစီၣ်အမုၢ်တနံၤ. အဃိကစၢ်ယွၤတဲတနံၤညါအံၤန့ၣ်သးခု, တနံၤညါအံၤသးခု. အဂ့ၢ်ဒ်လဲၣ်, ပမ့ၢ်ကွၢ် အပူၤကွံာ်ဖိတစဲးန့ၣ် အဝဲသ့ၣ်တအီၣ်ဘၣ်ဘၣ်, ပှၤတအီၣ်ဘၣ်ဘၣ်. ဘၣ်ဆၣ်မုၢ်တနံၤအံၤ အအံၤမ့ၢ်နံၤသးခုန့ၣ် အဝဲသ့ၣ်တဲဒၣ်ဒ်လဲၣ်, ဒီးပဝဲဒၣ်အံၤ ပအိၣ်ဘှီၣ်ကလာ်လီၤ. တနံၤညါအံၤတၢ်သးခုတဘၣ်အိၣ်ဘှီၣ်ကလာ်တဂ့ၤ, သးဝံၣ်. အဃိမ့ၢ်က ယတဲတၢ်ဂ့ၢ်တခါဘျီ သရၣ်ဒိၣ်နံၤသဘျ့ တဲဝဲဒၣ်သးမိၢ်န့ၣ် သ့ကဲအံၤတၢ်သးဝံၣ်တယုၢ်လီၤ, သးခု သးခု ဖဲန့ၣ်န့ၣ် တဲဝဲဒၣ်သးဖိဒိၣ်မုၣ်တဂၤ မ့ၢ်တုၤလၢသးခု အဝဲသးသးခု သးခု ခရံာ်ဖိ ကိးပသး ဟါလ့လူယၤ ကွၢ်မ့ၢ်ဒ်န့ၣ်, စီၤတနံၤအံၤအဝဲသ့ၣ်တဖၣ် မၤပာ်သူၣ်ပာ်သးတၢ်ဂ့ၢ်တခါအံၤ တဲဝဲဒၣ်ဒ်လဲၣ်, ပဝဲဒၣ်အံၤပအိၣ်ဘှီၣ်ကလာ်လီၤ. တၢ်သးခုမုၢ်တနံၤနအိၣ်ကဘှီၣ်ကလာ်န့ၣ် အအံၤတဂ့ၤ. ဖဲတဲလဲၣ်, ပမ့ၢ်အိၣ်ခိးတုၤမုၢ်ဆ့ၣ်ကပီၤထီၣ်ဒီး တၢ်အၢတမံၤ တၢ်မုၢ်ဆ့ၣ်ကကဲထီၣ်အသီတနံၤလီၤန့ၣ်, တဲမလဲၣ်, တၢ်တမံၤမံၤကဘၣ်ပှၤလီၤ. ခဲကနံၣ်အံၤဟဲဃီၤ, ဒီးလဲၤသကိး, ဒီးစံးဘၣ်စီၤပၤအပှၤဟံၣ်ဖိတက့ၢ်. စီၤတနံၤညါအံၤန့ၣ် အဝဲသ့ၣ်လွံၢ်ဂၤ မ့မ့ၢ်ပှၤဆံးစှၤဂံၢ်ဘါစၢ်ဘၣ်စၢ် ခီဖျိလၢဝံကလုာ်အိၣ်အဃိန့ၣ်, ခဲမုၢ်ဆ့ၣ်န့ၣ် ဘုမုၢ်အီၤတဆံအကကဲထီၣ်စ့တဆံကလး တၢ်ကတိၤတခါအံၤန့ၣ် ပှၤလွံၢ်ဂၤအံၤမၤလၢထီၣ်ပှဲၤဒီးအဆိကတၢၢ်လီၤ. အဃိတနံၤအံၤနဂံၢ်စၢ်ဘါစၢ်ကိးတဂ့ၤ. ကစၢ်ယွၤအကလုၢ်ကထါလၢအဂံၢ်ဘါဆူၣ်န့ၣ် နမ့ၢ်အိၣ်မူထွဲဘၣ်တဖျၢၣ်ဂ့ၤဂ့ၤ, ခံဖျၢၣ်ဂ့ၤဂ့ၤ, အအံၤမ့ၢ်ဒၣ်တၢ်ဆိၣ်ဂ့ၤလီၤ. အဃိယဲ ပတမ့ၢ်တၢ်လၢတၢ်ပှဲၤ ဘၣ်ဆၣ်ကစၢ်ယွၤလၢအဒုးလၢဒုးပှဲၤပှၤအံၤန့ၣ် မ့ၢ်တၢ်တခါ လၢတနံၤအံၤမ့ၢ်ပတၢ်သးခုဖးဒိၣ် လၢပဝဲသ့ၣ်တဖၣ်အပဂီၢ်လီၤ. အဂ့ၢ်ဒ်လဲၣ်, တနံၤအံၤပဘၣ်သးခု, ပှၤဆှၢပှၤန့ၣ်မ့ၢ်ခရံာ်, ဒီးပဝဲဘၣ်ပမ့ၢ်အသိ လၢပကပိာ်အခံလၢပတလဲၤတကမၣ်နီတဘျီဘၣ်န့ၣ်လီၤ. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပကဆိကမိၣ်က့ၤ, ပကဆိကမိၣ်က့ၤ, တၢ်အိၣ်သး တၢ်မၤအသး မ့ၢ်တတီဘၣ်ဆၣ် တနံၤအံၤကစၢ်ကသိးလိာ်ပှၤသးခု, တၢ်လၢနကအုန့ၣ် တၢ်ဆါဟဲနုာ်ညီကွၢ်, သးခုဒ်သိးသရၣ်မုၣ်စၢ်လါ မ့ၢ်ထီၣ်ဝဲကွၢ်ဝဲပျီ, I can ဒ်သိးမဲာ်ညါ တံၤစဲဒုပှၤကိး I can do it, I can do it, နကွၢ်ယကွၢ်, ဖဲန့ၣ်ဂၤ အိၣ်ဆူၣ်ပသံးဖဲန့ၣ်ဒီနံၤဧါ, ဘၣ်ဆၣ်က့မၤဒံးတမၤဒံးတဲတဘၣ်လၢၤ, စီန့ၣ် တဲဝဲဒၣ် ပှၤတဂၤဆဲးဝဲအထံပူၤ, ဆဲးဝဲဒၣ်အထံပူၤ, ပှၤတဂၤပှ့ၤ, ပှ့ၤဝဲဒၣ်ဟီၣ်ခိၣ်တခါအံၤပာ်ဒီးထံပူၤ, ဘၣ်ဆၣ်ဂီၤခီ န့ၣ်ထံပူၤကစၢ်တဂၤ တၢ်ကလဲၤဒၢးထံလီၤန့ၣ်, ပှၤလၢအဆါထံပူၤတဂၤတဲဝဲဒၣ်, ယဆါလီၤနၤထံပူၤလီၤ ထံတပာ်ဘု, အဃိနမ့ၢ်သးပှ့ၤထံန့ၣ် နဘၣ်ဟ့ၣ်ယၤအပှ့ၤအါဒီး, တၢ်ကတၢ်ကီ, ဖဲလီၤအဝဲ ဒွးတဘၣ်တမ့ၢ်ဘၣ်ဒီး ပပှ့ၤထံပူၤလီၤဒီး ထံတပာ်လီၤသ့, တဲယဆါလီၤနၤထံပူၤလီၤ ထံတပာ်, ဖဲလီၤအဝဲသ့ၣ်ဂ့ၢ်လဲၤတုၤလၢရူ မ့ၢ်ဧါ, နဆါထံပူၤ, ထံန့ၣ်နတဆါဘၣ်, အဃိန့ၣ် အဝဲမ့ၢ်ဒၢးထံဘၣ်အံၤနၤပှ့ၤဧါ, ခဲမုၢ်ဆ့ၣ်ဒ်န့ၣ်န့ၣ်ဂ့ၤ, ခဲမုၢ်ဆ့ၣ် ပကပာ်လီၤ တၢ်လၢပကွၢ်မၤ ဒီးပှၤတဂၤန့ၣ်န့ၣ် ပှၤသူၣ်ဘျၢသးဘျၢ ပှၤလၢအပှ့ၤတၢ်တဂၤန့ၣ် မ့ၢ်ဘၣ်ဟ့ၣ်ဒီးပဟ့ၣ်, ဘၣ်ဆၣ်လၢခံတနံၤ သရၣ်အူပဒ့ၣ် လၢပှၤစံၣ်ညီၣ်ကွီၢ်တဂၤတဲတၢ်ဒ်အံၤ, ပှၤစံၣ်ညီၣ်ကွီၢ်တဂၤတဲဝဲဒၣ်ဒ်အံၤ, နဆါထံပူၤ အိၣ်ပှဲၤ, အဝဲဘၣ်ဟ့ၣ်နၤအိၣ်ပှဲၤဘျီလံလဲၣ်, အိၣ်သၢလါလံ, ကဲမ့ၢ်သၢလါလံန့ၣ်, တနံၤညါအံၤ ပဝဲသ့ၣ်တဖၣ် ပကပာ်သူၣ်ပာ်သး မ့ၢ်လၢ ထံတခါအံၤနတဆါအဃိ, ထံပူၤအဝဲတၢ်အဃိန့ၣ် အဝဲဘၣ်ပၢၤန့ၢ်နထံတမ့ၢ်ဧါ, ဘၣ်ပၢၤန့ၢ်နထံအဃိန့ၣ် ထိန်းသိမ်းကန့ၣ်, နဲဘၣ်ဟ့ၣ်နၤတနံၤတကထိတကထိန့ၣ် အဝဲထိန်းသိမ်းက 24 နၤန့ၣ် နကဘၣ်ဟ့ၣ်က့ၤအီၤတနံၤတကလးတကလး အဃိန့ၣ် နဟ့ၣ်န့ၢ်ဧါ နဟ့ၣ်ကဲဧါ, နဟ့ၣ်မ့ၢ်တန့ၢ် ဟ့ၣ်မ့ၢ်တကဲန့ၣ်, တနံၤညါအံၤအတီၢ်ပူၤဆူၣ်ထီၣ်နထံခဲလၢာ်ခဲဆ့, ဆူၣ်ထီၣ်နထံတၢ်လၢာ်, မ့ၢ်အိၣ်တ့ၢ်န့ၣ်မးမလဲၣ် အဝဲအတၢ်ခဲလၢာ်ခဲဆ့, ဖဲန့ၣ်ဘျီန့ၣ် ပှၤလၢအသးက့ၣ်တဂၤအံၤန့ၣ်, တုၤတၢ်ဆၢကတီၢ်ဘၣ်ဒီးဘၣ်မလဲၣ် အဝဲဒၣ်ရှုလီၤ. အဃိတနံၤအံၤပအိၣ်လၢကစၢ်ယွၤအကပၤ, ဒီးကစၢ်ယွၤမ့ၢ်ပစံၣ်ညီၣ်ကွီၢ် ဘၣ်မနုၤဘၣ်တဲဒ်လဲၣ် နီၢ်အ့စတၢ်, ဖဲပမ့ၢ်ကွၢ်ဝဲဒၣ်ဖဲလံာ်နီၢ်အ့စတၢ်အဆၢဖးဒိၣ်, အ့စတၢ်အဆၢဖးဒိၣ် 4 န့ၣ်, ဖဲပထံၣ်ဘၣ်တၢ်မနုၤမၤသးလဲၣ်. အဃိန့ၣ်တနံၤအံၤပအိၣ်မူဘၣ် ဒီးကစၢ်ယွၤပာ်မူပှၤအံၤန့ၣ်, တဘၣ်ဆိကမိၣ်လၢ ကစၢ်ယွၤတသ့ၣ်ညါပဂ့ၢ်ပကျိၤတခါအံၤတဂ့ၤ, သ့ၣ်ညါဝဲတၢ်တတီတလိၤဧၢ, တနံၤအံၤဘၣ်သ့ၣ်သ့ၣ်ပကလီၤဂာ်ဒီး ပှၤပှ့ၤထံပူၤဧါ, ဘၣ်ဆၣ်ဆၢကတီၢ်ဘၣ်ကစၢ်ယွၤမၤတၢ်လီၤကိးတဂ့ၤ, ပာ်စၢ်ဃီနသးမုာ်မုာ်ဒီး, တနံၤအံၤ တုၤနဟးထီၣ်လၢကၠိတဖျၢၣ်အံၤပူၤန့ၣ်, နံၤစ့ၢ်ကီး, သးခုစ့ၢ်ကီး, အိၣ်ဒီးတၢ်သးခု အဂ့ၢ်လဲၣ်ကစၢ်ယွၤ တတဲနၤလၢသးအုးနီၤ, လံာ်စီဆှံပူၤတဲနၤ တိၢ်နီၣ်ကွ့စၢ်ကွ့ပ့ၤ သးအုးတက့ၢ်န့ၣ်တဘၣ်နီတကး, အိၣ်ဒၣ်သးခုလီၤ. အဃိန့ၣ်, ဖဲန့ၣ် ပသးဖးကွၢ်ဖဲလံာ်နီၢ်အ့စတၢ်အဆၢဖးဒိၣ် 4, လံာ်ဒီးအ့စတၢ်အဆၢဖးဒိၣ် 4 န့ၣ် အဆၢဖိ 14 တၢ်ပာ်ကီၤတဲလဲၣ်, အဂ့ၢ်ဒ်အံၤ, ဖဲအဆၢကတီၢ်အံၤ, ဖဲအဆၢကတီၢ်အံၤ, နမ့ၢ်အိၣ်ဘှီၣ်ကလာ်သပှၢ်တၢၢ်ဒီး, တၢ်မၤပူၤဖျဲးတၢ်ဒီး, တၢ်ပူၤဖျဲးကအိၣ်ထီၣ်လၢ ပှၤယူဒၤဖိအဂီၢ်လၢအလီၢ်တပူၤဒၣ်လီၤ. မ့မ့ၢ်နဲဒၣ်အံၤ တၢ်ကတိၤတခါအံၤ ပကဖးဒ်သိးပဝဲနီၤ, မ့မ့ၢ်နဲဒၣ်အံၤလီၤန့ၣ် ပပာ်လီၤပသးပဝဲ, မ့မ့ၢ်နဲဒၣ်ဒီး နပာ်ပှၤဟံၣ်ဖိကတုၤလၢတၢ်ဟးဂီၤလီၤ. ဖဲန့ၣ်တဲလဲၣ်, နဟဲထီၣ်လၢ ဘီမုၢ်အလီၢ် လၢအဆၢအကတီၢ်အံၤအဂီၢ်ဧါန့ၣ် မ့ၢ်မတၤသ့ၣ်ညါ. အခဲအံၤကစၢ်ယွၤပာ်မူနၤ နအိၣ်ဘၣ်လၢထံကီၢ်တဘ့ၣ် ကစၢ်ယွၤအိၣ်ဒီးအတၢ်တိာ် လၢနကဘၣ်မူဒၣ်လၢထံကီၢ်တဘ့ၣ်န့ၣ်, နကဘၣ်မ့ၢ်ပှၤအုၣ်ခီၣ်တၢ်န့ၣ် မ့ၢ်မတၤတြီသ့တဂၤဂၤလဲၣ်. ဆိဒီးဖဲန့ၣ် စီၤမၤရက့ ပှၤယူဒၤဖိခဲလၢာ်ကဘၣ်သံ အဂ့ၢ်လၢပၢ်ၡါ, ပၢ်ၡါအထံကီၢ်, ကွၢ်ဝဲဒၣ်ပှၤအံၣ်စရ့လးဖိ ပှၤယူဒၤဖိတလိၣ်ဘၣ်. စီၤဖဲန့ၣ်န့ၣ် တၢ်ဂ့ၢ်တခါအံၤန့ၣ် ဟူထီၣ်သါလီၤဖဲန့ၣ် နီၢ်ပၤမုၣ်အ့စတၢ်န့ၣ် အဝဲအိၣ်ဒီးအဖါတံၢ်, အဖါတံၢ်လီၤ. အဖါတံၢ်လၢဟ့ၣ်ကူၣ်အီၤ နဟဲထီၣ်လၢ ဘီမုၢ်အဂီၢ်လၢကတီၢ်ခဲအံၤ မ့ၢ်မတၤသ့ၣ်ညါ နၤအံၤမ့ၢ် ကစၢ်ယွၤဃုထၢနၤလီၤလီၤဆီဆီလၢဆၢကတီၢ်ခဲအံၤ လၢနကကဲထီၣ်နီၢ်ပၤမုၣ် နတသ့ၣ်ညါဧါ. တၢ်ကတိၤတဘီအံၤ အတၢ်ဟ့ၣ်ဂံၢ်ဟ့ၣ်ဘါအီၤ တတဲနၤတမုၢ်တနီၤ နကဲနီၢ်ပၤမုၣ် တတဲနီတဘီနီၤ တဲဒၣ်လဲာ် နဟဲထီၣ်လၢဘီမုၢ်အဂီၢ်လၢဆၢကတီၢ်ခဲအံၤ ကစၢ်ယွၤပာ်လီၤနၤ မ့ၢ်နတသ့ၣ်ညါဧါ. ဆိဒီးဖဲန့ၣ်နီၢ်ပၤမုၣ်သ့ၣ်နီၣ်ကဲ ပကဒုၣ်တၢ်အီၣ်ဘါထုကဖၣ် ဘၣ်မနုၤလဲၣ် ယဘၣ်ထီဒါတၢ်ပၤရၣ်မၤဒဲတၢ်သိၣ်တၢ်သီ နီၢ်ပၤမုၣ်ဝါၡတံ ဒိတၢ်ဟးဂ့ၤ ခီဖျိတကနၣ်စီၤပၤအကလုၢ်အဃိ ပျိာ်လံ. ယဲအီၤန့ၣ်တၢ်မနုၤလဲၣ်, စီၤပၤတကိးယၤအဃိ ယဘၣ်လဲၤစိၤဘၣ်လီၤဆီ နတကနၣ်စီၤပၤအကလုၢ်ဒ်သိးသိးလီၤန့ၣ် စီၤယဲကဘၣ်လဲၤ ဘၣ်ဆၣ်ဘါထုကဖၣ် ဖဲပှၤသ့ၣ်တဖၣ်အံၤဒုၣ်တၢ်အီၣ်ဘါထုကဖၣ်ဒီး နီၢ်ပၤမုၣ်ဝါၡတံ လဲၤဝဲဒၣ်န့ၣ် ဒ်အဝဲသ့ၣ်ဘၣ်ယိၣ်တၢ်အသိးခဲလၢာ် ယွၤသုးကညီၤခဲလၢာ်ခဲဆ့, အဂ့ၢ်ဒ်လဲၣ်, လၢနီၢ်ပၤမုၣ် အ့စတၢ် အလီၢ်ခံ နီၢ်ပၤမုၣ်အ့စတၢ်အကပၤန့ၣ် အဖါတံၢ်လၢဟ့ၣ်ကူၣ်အီၤတဂၤအံၤအိၣ်အဃိန့ၣ်, တၢ်ဂ့ၢ်တခါအံၤကဲထီၣ်လိၣ်ထီၣ်အသိး ပဝဲသ့ၣ်တဖၣ်တနံၤညါအံၤ ပကပၤတမ့ၢ်စီၤမၤရက့ဘၣ်. မ့ၢ်ဝဲဒၣ်ခရံာ် လၢအဟဲလီၤဆူဟီၣ်ခိၣ်, ဒီးညိကွံာ်တၢ်ခဲလၢာ်, ဒီးဒုးနဲၣ်ပှၤတၢ်အဂ့ၤကတၢၢ်တဂၤအံၤ ဆှၢပှၤန့ၣ်လီၤ. အဃိတၢ်ကီတၢ်ခဲ တနံၤညါအံၤ ကစၢ်ယွၤတသ့ၣ်ညါတအိၣ်ဘၣ်, ကစၢ်ယွၤမၤတနၢၤတအိၣ်ဘၣ်. တနံၤညါအံၤနပိာ်ခရံာ်အခံ ဒီးအဝဲဆှၢနၤအဃိန့ၣ် တနံၤညါအံၤတၢ်သးအုး လၢတနံၤညါအံၤဟဲမၤနၢၤနၤမနုၤကအိၣ်လဲၣ်. ဆိကမိၣ်ကွၢ်က့ၤ, အဂ့ၢ်ဒ်လဲၣ်, တနံၤညါအံၤ ပဝဲလၢအမ့ၢ် ကစၢ်ဖိမုၣ်ဖိခွါသ့ၣ်တဖၣ်အံၤ ပကဘၣ်ပာ်သူၣ်ပာ်သးက့ၤ တၢ်သးခု လၢလံာ်စီဆှံတဲပှၤ မုၢ်တနံၤသးခု, ကစၢ်ယွၤတ့လီၤတၢ်လၢသုကသးခု, လၢသုကမ့ၢ်ပှၤလၢ အဒုးသးခုစ့ၢ်ကီးပှၤဂၤန့ၣ်လီၤ. အဃိန့ၣ် ဟါဒီးဆၢကတီၢ်နၣ်ရံၣ်အံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ဃုတၢ်သးခု, အဂ့ၢ်ဒ်လဲၣ်, လံာ်စီဆှံအပူၤ သိၣ်လိပှၤလၢ ယွၤအတၢ်သးခု မ့ၢ်ပဂံၢ်ပဘါအသိးန့ၣ်, ယွၤအတၢ်ဂံၢ်တၢ်ဘါအံၤ မ့ၢ်ပဝဲဖိလံၤတဖၣ်ကဘၣ်သးခုလီၤ. အဃိန့ၣ် ဟါဒီးဆၢကတီၢ်နၣ်ရံၣ် ပဒုးသ့ၣ်နီၣ်ထီၣ်က့ၤပသး ကစၢ်အကလုၢ်ကထါလၢမ့ၢ်တၢ်မနုၤလဲၣ်, ဃုနတၢ်သးခု, တနံၤအံၤကစၢ်ယွၤတ့လီၤ လၢပကသးခု, ဒီးကျဲကျိၤကွာ်ဒုးကအိၣ်ပီ, ဘၣ်ဆၣ်ကျဲလၢပမၤလိသကိးအီၤ စှၤထံၣ်ဒ်မ့ၢ်ဒၣ် ဃုတၢ်သးခုလၢတနံၤအံၤခီဖျိ သ့မၤစၢၤပှၤဂၤ အအံၤမ့ၢ်တၢ်မၤလိအဒိၣ်ကတၢၢ်တထံၣ်န့ၣ်လီၤ. ခံခါတခါန့ၣ် သးခု ကစၢ်ယွၤလၢအသ့တၢ်လၢာ်လၢအမ့ၢ်ဒၣ် ခရံာ်, ဒီးတနံၤအံၤ အဝဲလၢအဟဲလီၤလၢဟီၣ်ခိၣ်အံၤန့ၣ် အိၣ်လၢပကပၤ, နီၢ်ပၤမုၣ် အ့စတၢ် စီၤမၤတကဲအိၣ်လၢအကပၤဒၣ်လဲာ်, တနံၤအံၤလဲၤခီဖျိတၢ်အံၤမ့ၢ်သ့န့ၣ်ယွၤ လၢမ့ၢ်တၢ်သ့တၢ်လၢာ်အိၣ်လၢပကပၤအဃိန့ၣ် တနံၤအံၤတၢ်သးအုး မနုၤမးဟဲစိာ်ဃုာ်ပဝဲသ့ၣ်တဖၣ်တန့ၢ်ဘၣ်. အဂ့ၢ်ဒ်လဲၣ်, ခရံာ်လၢအမ့ၢ်ပတၢ်သးခုအံၤ မ့ၢ်တၢ်လၢတၢ်ပှဲၤလၢပဂီၢ်လီၤန့ၣ် မ့ၢ်ဟါဒီးဆၢကတီၢ်နၣ်ရံၣ်အံၤ ပဒုးသ့ၣ်နီၣ်လိာ်သကိးသး ကစၢ်အကလုၢ်ကထါ, ဒီးယနာ်သပှၢ်ကတၢၢ်လီၤ. တၢ်လၢပှၤကညီန့ၣ် တၢ်ဆါန့ၣ်ကူလီၤသး, ပှၤမ့ၢ်ဘၣ်တိာ်ကွံာ်ဒီးကူလီၤ. တနံၤအံၤပှၤမ့ၢ်ကအုဒီးနလဲၤလၢကဘၣ်ဒီး နဟဲက့ၤနဃၢလီၤ. ဘၣ်ဆၣ်တနံၤအံၤပဝဲသ့ၣ်တဖၣ် ပကစိာ်သကိးတၢ်သးခု, လၢတၢ်မနုၤလဲၣ်, ခီဖျိ ယကွၢ်နၤန့ၣ် ယပျီၢ်ပသ့အီၤ အကူလံ, နအီၣ်ခုလီၤဘၣ်မနုၤလဲၣ်, ပကကူထီၣ်လၢတၢ်သးခုတခါအီၤ, မ့မ့ၢ်တၢ်ဂၤပတဒုးကူဒံး, ပကကူလီၤပသးလၢတၢ်သးခုအဂ့ၢ်ဒ်လဲၣ်, သးခုလၢကစၢ်အပူၤ တဘိယူၢ်ဃီ လၢအဝဲဒၣ်ပာ်မူဒံးပှၤ, ဒီးခီဖျိလၢပသ့ၣ်ညါကစၢ်ယွၤမ့ၢ်တၢ်ဂံၢ်ဆူၣ်ဘါဆူၣ်အဃိန့ၣ် ပကသးခုထီဘိလၢပတၢ်အိၣ်မူပူၤလီၤ. န့ၣ်မ့ၢ်တဟါညါအံၤ ပမၤလိသကိးကစၢ်ကလုၢ်ကထါ လၢပကမူထွဲသကိးဆူညါန့ၣ်လီၤ. မ်ယွၤဆိၣ်ဂ့ၤက့ၤပှၤသ့ၣ်ကိးဂၤဒဲး လၢနၢ်ဟူကလုၢ်ကထါလၢကမူထွဲ, ဒီးပစံးဘျုးက့ၤကစၢ်ယွၤဒိၣ်မးလၢပာ်တ့ၢ်န့ၢ်ပှၤအကလုၢ်ကထါ လၢအနဲၣ်ပှၤလၢပကဘၣ်လဲၤတၢ်အံၤန့ၣ်လီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး ထူးထူးတီၤတီၤတက့ၢ်. ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မးလီၤ. တနံၤညါအံၤ တဟါညါအံၤ အဝဲသိၣ်လိပှၤဘၣ်ဃးဒီးပဘၣ်သးခု, ဒီးသိၣ်လိပှၤဒီးယဲဒၣ်တၢ်မိၣ်မံခ့ န့ၣ် ဘၣ်ဒီးတၢ်ထီၣ်နံၤယၤတဘီတဘီ ဒီးမ့ၢ်လီၤ. တနံၤတနံၤန့ၣ် ပဘၣ်သးခုမးလီၤနီၤ. ပသးမ့ၢ်တခုန့ၣ် တၢ်ဆါဟဲဝးနုာ်လီၤတဘျီဃီလီၤ. ဒီးယဲ တၢ်လၢယၤတဂၤန့ၣ် တနံၤတနံၤန့ၣ် ယအဲၣ်ဒိးနံၤ, ယအဲၣ်ဒိးနံၤဘၣ်တနံၤတဘျီဘၣ်နီၤ, ယအဲၣ်ဒိးသူၣ်ဖှံသးညီန့ၣ် ယမ့ၢ်တနံၤဘၣ်ဘၣ်န့ၣ် ယဟးဃုတၢ်နံၤန့ၣ်နီၤ, ယတလဲၤဃုလံာ်စီဆှံဘၣ်. ယလဲၤလၢယသကိးမုၣ်တဂၤအိၣ်ဒီး အဝဲန့ၣ်တဲနံၤတၢ်ဆူၣ်, ဒီးယလဲၤလၢအအိၣ်ဒီးပစးထီၣ်ပတၢ်စံးတၢ်ကတိၤလီၤ. ဒီးနံၤ, ယအဲၣ်ဒိးနံၤဘၣ်တနံၤတဘျီန့ၣ် ယအဲၣ်ဒိးသးဖှံဘၣ်မး, ယအဲၣ်ဒိးတဲန့ၣ်စ့ၢ်မ့ၢ်, ယမ့ၢ်အိၣ်ဒ်န့ၣ် ဘၣ်ယၤတပျီၢ်အဃိသတး, တၢ်မ့ၢ်ယမ့ၢ်တနံၤဘၣ်ဘၣ်န့ၣ် ယဘၣ်ဟးဃုထီၣ်တၢ်နံၤလီၤ. အဃိသတးန့ၣ် တၢ်သးခုစ့ၢ်မ့ၢ်န့ၣ် အဝဲပျီၢ်နီၤ, အဝဲပျီၢ်နီၤ, တၢ်ကိၢ်တအိၣ် တၢ်ဂီၤတအိၣ်, အဝဲနသးန့ၣ်ခုဒီးတၢ်အဒိၣ်ကတၢၢ်ဒုး ပသးခုလၢကစၢ်ယွၤအပူၤဒုး ပျီၢ်ကတၢၢ်လီၤနီၤ. အိၣ်ဒီးဘါယွၤ ဘါယွၤဖးလံာ်စီဆှံဒီးမံ, ဒီးတဲနံၤဒီးမံအ့ၣ်ဒ်န့ၣ်စ့ၢ်မ့ၢ်နီၤ. အဝဲအံၤပတၢ်အိၣ်လၢကစၢ်ယွၤအခီၣ်ထံးဒ်ဆိကမိၣ် ပကမၤန့ၢ်ဘၣ်တၢ်သးခုဒိၣ်တစဲးဘၣ်နီၤ. ပမ့ၢ်အိၣ်လၢဟီၣ်ခိၣ်အခီၣ်ထံးအီၤန့ၣ် ပသးတခုထဲန့ၣ်ဘၣ်နီၤ. အဃိဒီးစံးဘျုးက့ၤ သရၣ်ဒိၣ်ဒိၣ်နီၢ်မး ပကအိၣ်ဒီးတၢ်သးခု, တၢ်သးခုသ့ၣ်တဖၣ်န့ၣ် မ်ကဘၣ်ကူဘၣ်ဂာ်လိာ်ဒၣ်ဝဲအသးနီၤ. တၢ်ဆူးတၢ်ဆါဒုးသုတဘၣ်ကူဘၣ်ဂာ်လိာ်သးတဂ့ၤနီၤ. အန့ၣ် ပဆါတမုာ်အီၤဘၣ်နီၤ. အဃိသတးန့ၣ် တနံၤညါအံၤ မ့ၢ်ဝဲဒၣ်တၢ်ကစီၣ်လုၢ်ဒိၣ်ပှ့ၤဒိၣ်လၢဒုးသ့ၣ်နီၣ်ထီၣ်က့ၤပှၤ, ပဝဲပှၤခရံာ်ဖိသ့ၣ်တဖၣ်န့ၣ် ပကဘၣ်သးခုလၢကစၢ်ယွၤအပူၤတဘိယူၢ်ဃီ မုာ်ဂ့ၤဖှီၣ်ဂ့ၤသးခုလီၤ. အဃိဒီးစံးဘျုးပသရၣ်ဒိၣ်ဒိၣ်နီၢ်မး လၢအဝဲကတဲာ်ကတီၤန့ၢ်ပှၤကစၢ်ယွၤအကလုၢ်ကထါ လၢမုၢ်ဟါဒီးကတီၢ်နၣ်ရံၣ်ဝဲအံၤ လၢတၢ်မ့ၢ်တၢ်တီလၢကတိၤတၢ်ဒီးပှၤ, အဃိဒီးစံးဘျုးဘၣ်ပသရၣ်ဒိၣ်မးန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤအီၤ လၢတၢ်သးခုကစီၣ်အတၢ်ဖံးတၢ်မၤဆူညါ, ဒီးကမူကမၤယွၤအတၢ်မၤတုၤလၢတၢ်လၢတၢ်ပှဲၤနီၤ, မ့ၢ်တၢ်ဆၢဂ့ၤဆၢဝါဘၣ်က့ၤအီၤ, ဝံၤဒီးဟံၣ်ဖိဃီဖိသရၣ်မုၣ်လၢဘၣ်ထွဲဒီးစ့ၢ်ကီးန့ၣ်တက့ၢ်နီၤ. ဒီးတဟါညါအံၤ ပှၤလၢကဘါထုကဖၣ်န့ၣ် မ့ၢ်ဝဲဒၣ်ပပုၢ်ဒ့မုၣ်သရၣ်မုၣ်မူဘှ့ၣ်ဝဲဒၣ်ကဘါထုကဖၣ်ဝဲဒၣ်, ဒီးတဟါညါအံၤကဘါထုကဖၣ်ဝဲဒၣ်လၢ ပဖံဖံ ဖံဘီရှဲ လၢသရၣ်ဒိၣ်ထံဖိန့ၣ်အမိၢ် အဝဲဒၣ် ချုးန့ၢ်စ့ၢ်ကီးနံၤအိၣ်ဖျဲၣ်ဆၢက့ၤ ကဘါထုကဖၣ်စ့ၢ်ကီးဝဲဒၣ်အဂီၢ်န့ၣ်တက့ၢ်. ဒီးမုၢ်ဂီၤကပဖိမုၣ်ဟဲနၤစၢ်ဆံစ့ၢ်ကီး အဝဲချုးန့ၢ်နံၤအိၣ်ဖျဲၣ်ဆၢက့ၤ 3 နံၤ ပကသ့ၣ်နီၣ်ဘါထုကဖၣ်စ့ၢ်ကီးလၢအဂီၢ်စ့ၢ်ကီး, ဒီးပှၤဂုၤပှၤဂၤကအိၣ်, ဒီးပှၤလၢချုးန့ၢ်နံၤသးခုနာ်က့ကအိၣ်, ပကဘါထုကဖၣ်စ့ၢ်ကီးန့ၣ်တက့ၢ်နီၤ. ဒီးခဲမုၢ်ဆ့ၣ်ကပသ့ၣ်ညါဘၣ်လၢ မိၢ်ပိာ်မုၣ်ကရၢတနီၤ အဝဲသ့ၣ်တဖၣ်အိၣ်ဒီးအတၢ်လဲၤတၢ်က့ၤ, ပကဘါထုကဖၣ်ဆၢဂ့ၤဆၢဝါဆိဘၣ်စ့ၢ်ကီးအဝဲသ့ၣ်တဖၣ်, ကလဲၤက့ၤဘၣ်တၢ်ဂ့ၤဂ့ၤဘၣ်ဘၣ်, ကဟဲက့ၤဘၣ်ဂ့ၤဂ့ၤဘၣ်ဘၣ်, သ့ၣ်နီၣ်ဘၣ်စ့ၢ်ကီးအဝဲသ့ၣ်တဖၣ်လၢတၢ်ထုကဖၣ်န့ၣ်တက့ၢ်. ဒီးတၢ်ဂ့ၢ်အဂုၤအဂၤဒ်သးမုၣ်စီဆှံထီၣ်ဘၣ်ပသရၣ်မုၣ်ဒ်ဝဲကဘါထုကဖၣ်ဝဲ, ဒီး တၢ်ဒိၣ်ကတၢၢ်ဒီး မုၢ်ဆါခီန့ၣ် ပအိၣ်န့ၣ်ပဂ့ၤလီၤ. မုၢ်မ့ၢ်နၤခီန့ၣ် ပတဂ့ၤဘၣ်. ပမၤပသးယီၤတံၢ်ယီၤတီၢ်, လၢတၢ်ဂ့ၢ်မနုၤလဲၣ်, တၢ်မ့ၢ်ခံး, တၢ်လၢတၢ်ခံးဒီးတၢ်ကပီၤနအိၣ်တဒ်သိးဘၣ်, တၢ်ကပီၤနသး မၤသးတမျိုးတစဲး, နတၢ်မ့ၢ်ခံးအီၤ နမၤတမျိုးန့ၣ်နီၤ. ပကသ့ၣ်နီၣ်ဘါထုကဖၣ်စ့ၢ်ကီး ပဖိမုၣ်ဖိခွါ သူၣ်စၢ်သးဘီၣ်မ့ၢ်ဂ့ၤ ပှၤခဲလၢာ်လီၤဘၣ်နီၤ. တနံၤတနံၤ တၢ်လဲၤတၢ်က့ၤတၢ်အိၣ်တၢ်ဆိးကပူၤဖျဲးဒီး ပှၤတတီတလိၤသ့ၣ်တဖၣ်အတၢ်ကူၣ်အၢကူၣ်သီ, ယဲယမ့ၢ်မံမုၢ်နၤခီန့ၣ် ပှၤသုတတဲယၤတၢ်မနုၤမးတဂ့ၤ. ယမ့ၢ်ထံၣ်ဘၣ်လၢပှၤမ့ၢ်ရှဲတၢ်လၢ group တခါခါန့ၣ် တန့ၢ်ဘၣ်နီၤ. ယဘၣ်သုတထံၣ်တၢ်နီတမံၤ, ယဘၣ်အိၣ်ဒီးပှၤနၢ်တအၢ ပှၤမဲာ်တထံၣ်တၢ်, မံဘါယွၤဘီမံလီၤန့ၣ်လီၤနီၤ. နမ့ၢ်ဟးထံၣ်တၢ်လၢန့ၣ်ဘီန့ၣ် တၢ်န့ၣ်တၢ်မၤန့ၣ်စးထီၣ်ဂၤအံၤနီၤ. အဃိသတးန့ၣ် ပကဘါထုကဖၣ် လၢအဝဲသ့ၣ်တဖၣ်အတၢ်ကူၣ်တၢ်ဖးသ့ၣ်တဖၣ်န့ၣ် ကူၣ်ဒၣ်အတၢ်လီၤနီၤ, ကကူၣ်ပသးဒၣ်ဝဲလီၤ. ဘၣ်ဆၣ်သနာ်က့ဒီး ပဘၣ်ဘါထုကဖၣ်ဆၢဂ့ၤဆၢဝါ အဝဲသ့ၣ်မ့ၢ်ဂ့ၤ ဒီးပဘါထုကဖၣ်ဆၢဂ့ၤဆၢဝါလၢပဖိပလံၤသ့ၣ်တဖၣ် ပှၤကိးဂၤဒဲး တနံၤဘၣ်တနံၤ ပှၤဘၣ်လဲၤဃုဖံးအီၣ်မၤအီၣ် ပှၤဘၣ်ဟးပှၤဘၣ်က့ၤလီၤနီၤ. ပှၤတဟးန့ၣ်တသ့ဘၣ်နီၤ. အဃိသတးန့ၣ် ဘါထုကဖၣ်ဆၢဂ့ၤဆၢဝါလိာ်ပသး ကပူၤဖျဲးဒီးပှၤတတီတလိၤတဖၣ်အတၢ်ကူၣ်အၢကူၣ်သီနီၤ. အဝဲမ့ၢ်စ့ၢ်ကီး တၢ်ဂ့ၢ်ဖးဒိၣ်တမံၤလၢပဘါထုကဖၣ်တ့ၢ်လံ ဒီးပကဘါထုကဖၣ်ဒီးန့ၣ်လီၤ. စံးဘျုးကစၢ်ယွၤအိၣ်ဒီးပှၤလၢပတၢ်ဘူၣ်တၢ်ဘါလဲၤသးဂ့ၤဂ့ၤဘၣ်ဘၣ်လီၤ. စံးဘျုးယွၤအပှၤဂီၢ်မုၢ်ကိးဂၤဒဲးလၢတဟါညါအံၤ လၢသုဒိကနၣ်ကစၢ်ယွၤအကလုၢ်ကထါဒီးပကမူထွဲစ့ၢ်ကီးအီၤ, ဒီးစံးဘျုးက့ၤ ပှၤလၢမၤသကိးတၢ်လၢမုၢ်တဟါညါအံၤကိးဂၤဒဲးလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ဒီးစံးဘျုးဘၣ်ပသရၣ်ဒိၣ်လၢတၢ်ဟ့ၣ်ခီဟ့ၣ်နီၤ, ဒီးခဲကလၢကဆိၣ်ဂ့ၤပျၢ်စ့ၢ်ကီးတၢ်န့ၣ်လီၤ. အခဲအံၤပကလဲၤလၢတၢ်ထုကဖၣ်လီၤ. သးဝံၣ်တၢ်ထုကဖၣ်ထဲတဆၢ မ့ၢ်ဝံၤန့ၣ်ဒီး ပသရၣ်မုၣ်ကဘါထုကဖၣ်, သးဝံၣ်ဆီၣ်ထွဲလၢဒိကနၣ်စၢ်ဝံၤဒီးပသရၣ်ဒိၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်တက့ၢ်. တၢ်ထုကဖၣ်အဆၢကတီၢ် တဖၣ် ပယီၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယၤမဲာ်ညါ ဘၣ်ဖျါ ကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ပကဃ့ဘါထုကဖၣ်သကိးယွၤလၢတၢ်သးတဖျၢၣ်ဃီ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢပသးဒီတဖျၢၣ်ညါန့ၣ်လီၤ. ပသ့ၣ်ညါဒီတနံၤကျၢၤညါအံၤအတၢ်အိၣ်မူ, နအဲၣ်ပှၤ, နဆိၣ်ဂ့ၤပှၤ, ဒီးပဝဲကိးဒံကိးနီၢ်ဂၤဒဲး နဒုးပျံၤပှၤတၢ်တကီတၢ်ခဲ တၢ်လ့ပစီ, ဒီးတနံၤညါအံၤအတၢ်အိၣ်မူ အတၢ်လဲၤတၢ်ဖံးတၢ်မၤ, တၢ်ခဲလၢာ်ခဲဆ့ဖံးမၤဘၣ်ပှဲၤမးဒီးတၢ်ဂံၢ်တၢ်ဘါ, ဒီးဒိၣ်အါလီၤ လၢနဒုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိသတးဒီး ပဝဲယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲး ပဟဲဒီးပာ်ဖှိၣ်ထီၣ်ပသးလၢနဂီၢ်ထံးမဲာ်ညါဒ်အံၤအဃိသတးဒီးန့ၣ် ပစံးဘျုးနၤဒိၣ်နီၢ်မးန့ၣ်လီၤ. ကစၢ်သးဘိယွၤဧၢ, မ်နမ့ၢ်ဘၣ်တၢ်စံးထီၣ်ပတြၢၤ တၢ်ပာ်လၤပာ်ပီစိၤစိၤဃၣ်န့ၣ်တက့ၢ်. အဒိၣ်အါလီၤ မုၢ်ဟါဒီးကတီၢ်နၣ်ရံၣ်ဝဲအံၤ ယနီၢ်ကစၢ်ဒၣ်ယဲ ယဒိးန့ၢ်ဘၣ်တၢ်ခွဲးတၢ်ယာ် ဒီးယကဘၣ်ဃ့ထီၣ်ဆူနအိၣ်လီၤ. ကစၢ်သးဘိယွၤကပျၢ်ကွံာ်ဘၣ်ဒ်ယတၢ်ဂံၢ်စၢ်ဘါစၢ်, ဒီးတကးဒံးဘၣ်ပဝဲယွၤအပှၤဂီၢ်မုၢ်လၢ ပဟဲပာ်ဖှိၣ်ထီၣ်ပသးတဂၤဒီးကိးဒံကိးနီၢ်ဒဲးအတၢ်ဂံၢ်စၢ်ဘါစၢ်, ဒီးနကတူၢ်လိာ်ဘၣ်ဒံးပတၢ်ဃ့ဘါထုကဖၣ် လၢအသီၣ်ထီၣ်လၢမုၢ်ဟါဒီးကတီၢ်နၣ်ရံၣ်ဝဲစ့ၢ်ကီးန့ၣ်တက့ၢ်. အဒိၣ်အါလီၤ ပဝဲယွၤအပှၤဂီၢ်မုၢ်သ့ၣ်တဖၣ် မုၢ်ဟါဒီးကတီၢ်နၣ်ရံၣ်ဝဲအံၤ ပဟဲဒီးပာ်ဖှိၣ်ထီၣ်ပသး လၢပကဟဲ ဒီးဒိးန့ၢ်ဘၣ်တၢ်ဂံၢ်တၢ်ဘါခီဖျိလၢ နကလုၢ်ကထါတၢ်မ့ၢ်တၢ်တီလၢအသိၣ်လိနဲၣ်ယုာ်ပှၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတဟါညါအံၤ ပဘၣ်ဆိၣ်ဂ့ၤဆိၣ်ဝါခီဖျိလၢပၢ်သရၣ်ဒိၣ်အနီၢ်ကစၢ်ဒၣ်ဝဲ တနွံဘၣ်တနွံ ဒီးတသီဘၣ်တသီ ဒ်မုၢ်နံၤဆၢကတီၢ်ဒ်အံၤအသိးန့ၣ် အနီၢ်ကစၢ်ဒၣ်ဝဲ အဝဲဟ့ၣ်ခီနုာ်လီၤပှၤလၢကစၢ်ယွၤအကလုၢ်ကထါ အဃိသတးဒီးပဟဲဒီးပနၢ်ဟူဘၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိသတးဒီး ပစံးဘျုးနၤလၢပသးဒီတဖျၢၣ်လီၤ. ဒီးကစၢ်သးဘိယွၤ နကဆိၣ်ဂ့ၤဆိၣ်ဝါဒံးပၢ်သရၣ်ဒိၣ်အနီၢ်ကစၢ်ဒၣ်ဝဲ မ့ၢ်တ့ၢ်ပှၤတဂၤလၢနအဲၣ်အီၤ, ဒီးမ့ၢ်တ့ၢ်ပှၤတဂၤလၢဒိးသူၣ်လီၤတ့ၢ်အသးလၢနတၢ်ဖံးတၢ်မၤ, ဒီးမ့ၢ်တ့ၢ်ပှၤတဂၤလၢအဲၣ်နၤပျံၤနၤ, ဒီးတကးဒံးဘၣ် မ့ၢ်တ့ၢ်ပၢ်သရၣ်ဒိၣ်တဂၤလၢအဝဲအတၢ်အိၣ်မူအပူၤ ကဲထီၣ်မၤဒိကွၢ်လိလၢပဝဲဖိလံၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ကဆိၣ်ဂ့ၤဆိၣ်ဝါဒံးပၢ်သရၣ်ဒိၣ်အနီၢ်ကစၢ်ဒၣ်ဝဲ, နကဟ့ၣ်ဘၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးဒ်မ့ၢ်တ့ၢ်သရၣ်တဂၤ, ဒ်မ့ၢ်တ့ၢ်ပၢ်သရၣ်ဒိၣ်တဂၤလၢအဝဲဟ့ၣ်လီၤတ့ၢ်အသးလၢပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤအပူၤ, ဒီးပသ့ၣ်ညါဘၣ်လီၤ. တဘျီတခီၣ်ဒုးကအိၣ်စ့ၢ်ကီးဒီးတၢ်သူၣ်လီၤဘှံးသးလီၤတီၤသ့ၣ်တဖၣ်ကဝဲဒၣ်အါမးလီၤ. ဘၣ်ဆၣ်သနာ်က့ ပသ့ၣ်ညါဘၣ်ပၢ်သရၣ်ဒိၣ်အနီၢ်ကစၢ်ဒၣ်ဝဲ ထီဘိဒီးထီဘိန့ၣ် အဝဲပာ်ဖျါထီၣ်တၢ်အဲၣ်တၢ်ကွံ, ဒီးတၢ်သူၣ်မံသးမုာ်, ဒီးတကးဒံးဘၣ်လၢဖိလံၤသ့ၣ်တဖၣ်အဂီၢ်န့ၣ် ကဲထီၣ်မး ဒိၣ်ဂ့ၤတဲာ်ဘၣ်လၢအဂ့ၤကတၢၢ်အဃိသတးဒီးန့ၣ် နကဆိၣ်ဂ့ၤဆိၣ်ဝါဒ့ပၢ်သရၣ်ဒိၣ်အနီၢ်ကစၢ်ဒၣ်ဝဲ လၢတၢ်သးခုကစီၣ်ဖံးတၢ်မၤအပူၤ နကလဲၤဃုာ်တၢ်ဒီးအီၤ, နကပျဲသးမုာ်စီဆှံလဲၤတၢ်ဒီးအီၤ, ဒီးနကဖှူဒံးအီၤ, ဒီးတကးဒံးဘၣ်လၢအဝဲတၢ်စံးတၢ်ကတိၤလီၤနကလုၢ်ကထါတမံၤလၢ်လၢ်စ့ၢ်ကီး ကမ့ၢ်တၢ်ဟဲခီဖျိအသးလၢကစၢ်ယွၤအအိၣ်နီၢ်နီၢ်န့ၣ် ဆိၣ်ဂ့ၤမၤစၢၤဒ့ပၢ်သရၣ်ဒိၣ်အနီၢ်ကစၢ်ဒၣ်ဝဲစ့ၢ်ကီးန့ၣ်တက့ၢ်. တၢ်လဲၤတၢ်က့ၤ လၢတၢ်သးခုကစီၣ်ဖံးတၢ်မၤအပူၤ တဘျီတခီၣ်ဝဲဒၣ်အါမးစ့ၢ်ကီးလီၤ. လၢတၢ်လဲၤတၢ်က့ၤ တၢ်ဖံးတၢ်မၤအပူၤစ့ၢ်ကီး ကစၢ်သးဘိယွၤကဒူးဖျဲးစ့ၢ်ကီးဒီးတၢ်ဘၣ်ဒိဘၣ်ထံး တၢ်ကီတၢ်ခဲ တၢ်လ့ပစီ တၢ်သဘံၣ်သဘုၣ်သ့ၣ်တဖၣ်ကိးမံၤဒဲး ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးပသ့ၣ်ညါဘၣ်လီၤ ပၢ်သရၣ်ဒိၣ်နအဲၣ်အီၤ, ဒီးနဟ့ၣ်အီၤဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဒိၣ်အါ တၢ်ဘၣ်ထွဲလိာ်အသးဒိၣ်ကတၢၢ်ဒ်မ့ၢ်ဝဲဒၣ် ပသရၣ်မုၣ်အနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. ပသရၣ်မုၣ်မ့ၢ်တ့ၢ်ပှၤတဂၤလၢကစုဒုဖိတသီၣ်တသဲဘၣ်, ဒီးမ့ၢ်တ့ၢ်ပှၤတဂၤလၢဟ့ၣ်လီၤအသးလၢတၢ်သးခုကစီၣ်တၢ်ဖံးတၢ်မၤအပူၤ မၤသကိးတၢ်ဒီးပၢ်သရၣ်ဒိၣ်အနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. ဒ်မ့ၢ်တ့ၢ်မါတဂၤ, ဒီးဒ်မ့ၢ်တ့ၢ်သရၣ်မုၣ်တဂၤ, ဒီးတကးဘၣ်အံးထွဲကွၢ်ထွဲဝဲဒၣ် ဖိမုၣ်ဖိခွါသ့ၣ်တဖၣ်ဝဲဒၣ်စ့ၢ်ကီး, ဒီးတကးဒံးဘၣ်လၢတၢ်သးခုကစီၣ်ဖံးတၢ်မၤအပူၤ လၢတၢ်သူၣ်ဝံၣ်သးဆၢတၢ်ဒ့တၢ်အူသ့ၣ်တဖၣ်စ့ၢ်ကီး, မ့ၢ်တ့ၢ်သရၣ်မုၣ်တဂၤလၢဟ့ၣ်လီၤတ့ၢ်အသး ဂ့ၤဒီးဂ့ၤကတၢၢ်, ဒီးမ့ၢ်တ့ၢ်သရၣ်မုၣ်တဂၤလၢတကဲဒိကွၢ်လိလၢအဂ့ၤဒီးဂ့ၤကတၢၢ်အသိးန့ၣ်, ကစၢ်သးဘိယွၤကဟ့ၣ်ဂံၢ်ဘါအီၤ, ကဟ့ၣ်အီၤတၢ်အိၣ်ဆူၣ်အိၣ်ချ့, ဒီးတၢ်ဘၣ်ထွဲဒီးဖိမုၣ်ဖိခွါသ့ၣ်တဖၣ်, တၢ်ဘၣ်ထွဲဒီးပသရၣ်နီၢ်ကစၢ်ဒၣ်ဝဲ ကမ့ၢ်တၢ်ဘၣ်ထွဲလၢအမုာ်အခုၣ် ထီဘိဒီးတဘိယူၢ်ဃီန့ၣ် ပလိၣ်ဘၣ်စ့ၢ်ကီးတၢ်မၤစၢၤစ့ၢ်ကီးန့ၣ်လီၤ. ပသရၣ်မုၣ်ကဘၣ် မ့ၢ်တ့ၢ်မိၢ်တဂၤ, ဒီးကဘၣ်အံးထွဲကွၢ်ထွဲဖိမုၣ်ဖိခွါသ့ၣ်တဖၣ်လၢန့ၢ်နံၣ်သါအီၤအိၣ်ဝဲဒၣ်ခံဂၤစ့ၢ်ကီးလီၤ. ဖိမုၣ်ဖိလၢအမ့ၢ်ဝဲဒၣ်အမိၢ်ပှၢ်နီၢ်ကစၢ်ဒၣ်ဝဲလီၤ. အဝဲဒ်ခဲအံၤန့ၣ် မၤလိဘၣ်တၢ်လၢတီၤကၠိလံအဃိသတးန့ၣ် ကစၢ်သးဘိယွၤကဟ့ၣ်ဘၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, အဝဲဒ်တဘျီတခီၣ်အိၣ်စ့ၢ်ကီးဒီးနီၢ်ခိအတၢ်ဂံၢ်စၢ်ဘါစၢ်လီၤ. ကစၢ်သးဘိယွၤကလဲၤဃုာ်တၢ်ဒီးလၢတၢ်ဖံးလိမၤလိအပတီၢ်အပူၤ, ဒီးဒ်မ့ၢ်ပှၤမၤလိတၢ်ဖိတဂၤအသိး ကဒိကနၣ်ဝဲဒၣ်မိၢ်ပၢ်ဖံဖုသရၣ်သမါသ့ၣ်တဖၣ်အကလုၢ်, ဒီးကမ့ၢ်ဖိမုၣ်ဖိတဂၤလၢဂုာ်ကျဲးစၢးတၢ်နီၢ်နီၢ် လၢတၢ်ဖံးလိမၤလိအပတီၢ်အပူၤ တၢ်ဘၣ်ထွဲဒီးတံၤသကိးဖိသ့ၣ်တဖၣ်ကွဲးဒၣ်အါဒံအါဂၤစ့ၢ်ကီးန့ၣ်လီၤ. ဒီးတၢ်ဘၣ်ထွဲအဖီခိၣ်စ့ၢ်ကီး ကမ့ၢ်တၢ်ဘၣ်ထွဲလၢအမုာ်အခုၣ်, ဒီးကဟဲစိာ်န့ၢ်အီၤလၢတၢ်သူၣ်ခုသးခု တၢ်သူၣ်မံသးမုာ်အလၢအပှဲၤ, ဒီးကဖံးလိမၤလိဘၣ်တၢ်ဒီတနံၣ်ကျၢၤညါအံၤ ကလဲၤဝဲအသးဘျ့ဘျ့ဆှီဆှီကသ့ကန့ၢ်ဝဲန့ၣ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒိၣ်အါလီၤ ဖိခွါဖိလၢအဆံး ပကိးလၢအထူဖိလီၤ. အဝဲဒ်ထီဘိဒီးထီဘိဒ်ကဘၣ်ကွၢ်ဆၢၣ်မဲာ်ဒီးနီၢ်ခိအတၢ်ဂံၢ်စၢ်ဘါစၢ်လီၤ. ဘၣ်ဆၣ်သနာ်က့ ဆၢကတီၢ်ခဲအံၤ ပသ့ၣ်ညါဘၣ်လၢ နဆိၣ်ဂ့ၤဆိၣ်ဝါဘၣ်အီၤဒီး အီၣ်ဘၣ်ကသံၣ်ဖီၣ်ကသီဖီၣ်သ့ၣ်တဖၣ်ဒီးတၢ်ခဲလၢာ်ခဲဆ့ ဘၣ်ဘျီးဘၣ်ဒါဒီးပသ့ၣ်ညါဘၣ်လၢ က့ၢ်ဂီၤသ့ၣ်တဖၣ်ဒ် လၢပှဲၤဒံးဘၣ်ဆၣ်သနာ်က့ တမ့ၢ်တၢ်လၢတၢ်ပှဲၤခဲလၢာ်ခဲဆ့စ့ၢ်ကီးဒံးဘၣ်. ကစၢ်သးဘိယွၤကဆိၣ်ဂ့ၤဆိၣ်ဝါဒ်အထူဖိအနီၢ်ကစၢ်ဒၣ်ဝဲ ခဲအံၤဒ်ကဘၣ်အိၣ်ဒၣ်လၢနီၢ်ခိအတၢ်ဂံၢ်စၢ်ဘါစၢ်လီၤ. ကစၢ်သးဘိယွၤကဟ့ၣ်ဂံၢ်ဘါဒံးအီၤ, ကစၢ်သးဘိယွၤကလဲၤဃုာ်တၢ်ဒီးအီၤ, ကသံၣ်ဖီၣ်ကသီဖီၣ်လၢအဝဲစိာ်ကါတ့ၢ်ဝဲသ့ၣ်တဖၣ်န့ၣ် ကဘၣ်ဘျီးဘၣ်ဒါဝဲ, ဒီးအတၢ်အိၣ်ဆူၣ်အိၣ်ချ့ ဒီးသွံၣ်ထံဖံးညၣ်ဒီး တၢ်ဂံၢ်တၢ်ဘါကအိၣ်ထီၣ်က့ၤဝဲဒၣ်လၢအဆိအချ့, ဒီး ကဂဲၤလိာ်ကွဲဘၣ်ဒီးတံၤသကိးဖိသ့ၣ်တဖၣ် ကသ့ကန့ၢ်ဝဲအီၤန့ၣ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးတကးဒံးဘၣ် ပှၤလၢအံးထွဲကွၢ်ထွဲအီၤ တဂၤဒီးကိးဒံကိးနီၢ်ဂၤဒဲး ကအံးထွဲကွၢ်ထွဲဘၣ်လၢတၢ်သူၣ်ခုသးခု တၢ်သူၣ်မံသးမုာ်အလၢအပှဲၤကသ့ကန့ၢ်ဝဲန့ၣ် ဆိၣ်ဂ့ၤမၤစၢၤဒံးအီၤတဂၤဒီးကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပှၤလၢအဘၣ်ထွဲလၢအဒိၣ်ကတၢၢ်န့ၣ်မ့ၢ်ဝဲဒၣ်ပၢ်သရၣ်ဒိၣ်ဒီးပသရၣ်မုၣ်အနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. တဘျီတခီၣ်ဒီးလၢဖိခွါဖိဝဲအံၤအဖီခိၣ် တၢ်ကွၢ်ဆၢၣ်မဲာ်တၢ်သူၣ်လီၤဘှံးသးလီၤတီၤကအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ နဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့အဃိသတးန့ၣ် ပသ့ၣ်ညါဘၣ်လၢမိၢ်ပၢ်ဒီးပှၤလၢအံးထွဲကွၢ်ထွဲအီၤ ပှၤလၢအဘၣ်ထွဲဒီးအီၤတဂၤဒီးကိးဒံကိးနီၢ်ဂၤဒဲး သူၣ်ခုသးခု သူၣ်မံသးမုာ်က့ၤဝဲလၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိသတးဒီး ပစံးဘျုးက့ၤနၤဒိၣ်နီၢ်မးန့ၣ်လီၤ. ဖိခွါဖိအတၢ်အိၣ်မူခါဆူမဲာ်ညါ နကဟ့ၣ်ဘၣ်ဒံးအီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ကိးမံၤဒဲးကသ့ကန့ၢ်ဝဲန့ၣ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒိၣ်အါလီၤ လၢပမိၢ်ခရံာ်တၢ်အိၣ်ဖှိၣ်အပူၤ ပှၤလၢအတီခိၣ်ရိၣ်မဲ လၢပမိၢ်ခရံာ်တၢ်အိၣ်ဖှိၣ်လၢအိၣ်ဒီးဝဲၤကျိၤတကျိၤဘၣ်အဖီခိၣ်သ့ၣ်တဖၣ်စ့ၢ်ကီး အိၣ်ဝဲဒၣ်အါဒံအါဂၤစ့ၢ်ကီးန့ၣ်လီၤ. ပထံၣ်ဘၣ်လၢ ပိာ်မုၣ်ဝဲၤကျိၤသ့ၣ်တဖၣ်မ့ၢ်ဂ့ၤ, ပိာ်ခွါဝဲၤကျိၤသ့ၣ်တဖၣ်မ့ၢ်ဂ့ၤ, ပတီၢ်ဘျီဝဲၤကျိၤသ့ၣ်တဖၣ်မ့ၢ်ဂ့ၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပဝဲၤကျိၤတကျိၤဘၣ်တကျိၤ ပှၤလၢအတီခိၣ်ရိၣ်မဲသရၣ်သရၣ်မုၣ်သ့ၣ်တဖၣ် အိၣ်ဝဲဒၣ်အါဒံအါဂၤစ့ၢ်ကီးန့ၣ်လီၤ. ကစၢ်သးဘိယွၤကဟ့ၣ် ကူၣ်သ့ဖးဘၣ်ဒံးအီၤ, ကစၢ်သးဘိယွၤကဟ့ၣ်ဂံၢ်ဘါဒံးအီၤ, ဒီးကမ့ၢ်ပှၤသ့ၣ်တဖၣ်လၢမၤသကိးတၢ်လၢတၢ်အဲၣ်တၢ်ကွံ, လၢတၢ်ဃူတၢ်ဖိး လၢတၢ်သးတဖျၢၣ်ဃီနီၢ်နီၢ်ကသ့ကန့ၢ်ဝဲ, ဆိၣ်ဂ့ၤမၤစၢၤဒံး ပမိၢ်ခရံာ်တၢ်အိၣ်ဖှိၣ်ဒီးဝဲၤကျိၤတကျိၤဘၣ်တကျိၤစ့ၢ်ကီးန့ၣ်တက့ၢ်. ဒီးတကးဒံးဘၣ် ပဝဲၤကျိၤတကျိၤဘၣ်တကျိၤ ပှၤလၢဖံးသကိးမၤသကိးတၢ်သ့ၣ်တဖၣ်ဝဲဒၣ်အါဒံအါဂၤစ့ၢ်ကီးန့ၣ်လီၤ. ကရူၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်လီၤ. ကရူၢ်တကရူၢ်ဘၣ်တကရူၢ်စ့ၢ်ကီး ကစၢ်သးဘိယွၤကလဲၤဃုာ်တၢ်ဒီးအီၤ, ဒီးကမၤသကိးဘၣ်တၢ်လၢတၢ်အဲၣ်တၢ်ကွံ တၢ်ဃူတၢ်ဖိး, ကဖံးသကိးမၤသကိးဘၣ်တၢ်, ဒီးကရူၢ်တကရူၢ်ဘၣ်တကရူၢ် ဒီးပမိၢ်ခရံာ်တၢ်အိၣ်ဖှိၣ် လၢတၢ်မၤသကိးတၢ်ခံစှၤဖံးတၢ်မၤအဖီခိၣ်စ့ၢ်ကီး ကလဲၤထီၣ်လဲၤထီဝဲဒၣ်ခီဖျိလၢနမံၤလၤကပီၤကသ့ကန့ၢ်ဝဲအဂီၢ်န့ၣ် ဆိၣ်ဂ့ၤမၤစၢၤဒံး ပမိၢ်ခရံာ်တၢ်အိၣ်ဖှိၣ်တခိၣ်ညါအံၤစ့ၢ်ကီးန့ၣ်တက့ၢ်. ဒီးဒိၣ်အါလီၤလၢပဝဲၤကျိၤသ့ၣ်တဖၣ်အကျါ ပသးအိၣ်သ့ၣ်နီၣ်ထီၣ်ဘၣ်ဝဲဒၣ် မိၢ်လၢအမ့ၢ်ဝဲဒၣ်ပိာ်မုၣ်ဝဲၤကျိၤသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်စ့ၢ်ကီးဂဲၤပျုၢ်ဂဲၤဆှးဝဲ လၢဝဲၤကျိၤဝဲအံၤကဒိၣ်ထီၣ်ထီထီၣ်ကလဲၤထီၣ်လဲၤထီထီၣ်ဝဲန့ၣ် အဝဲသ့ၣ်တဖၣ်မၤဝဲဒၣ်သပှၢ်ပှၢ်စ့ၢ်ကီးန့ၣ်လီၤ. အဒိၣ်အါပထံၣ်ဘၣ်ဝဲဒၣ် ပသရၣ်မုၣ်ဟဲစၢမ့ၢ်ဂ့ၤ, ပသရၣ်မုၣ်မးတိသ့ၣ်တဖၣ်မ့ၢ်ဂ့ၤ, ပသရၣ်မုၣ်မူၡ့အါသ့ၣ်တဖၣ်မ့ၢ်ဂ့ၤ, လၢပိာ်မုၣ်ဝဲၤကျိၤသ့ၣ်တဖၣ်အံၤ ကလဲၤထီၣ်လဲၤထီဝဲအဂီၢ်န့ၣ် အဝဲသ့ၣ်တဖၣ် ဂဲၤပျုၢ်ဂဲၤဆှးဝဲဂုာ်ကျဲးစၢးဝဲဒၣ်ဂ့ၤကတၢၢ်လီၤ. အဃိသတးန့ၣ် ပသရၣ်မုၣ်လၢအဝဲသ့ၣ်တဖၣ်တီခိၣ်ရိၣ်မဲဝဲအံၤအဖီခိၣ်စ့ၢ်ကီး ဟ့ၣ်ဂံၢ်ဘါအီၤ လဲၤဃုာ်တၢ်ဒီးအီၤ လၢတၢ်သးခုစှၤဖံးတၢ်မၤအပူၤ နကတိၤကသွံတၢ်ဒီးအီၤ နကဒုးကူၣ်သ့ဖးဘၣ်ဒံးအီၤ ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. အဒိၣ်အါလီၤ ခဲမုၢ်ဆ့ၣ်ခီ အဝဲသ့ၣ်တဖၣ် ဂီၤခီလွံၢ်နၣ်ရံၣ်တခီ အဝဲသ့ၣ်တဖၣ်အိၣ်ဒီးအတၢ်လဲၤတၢ်က့ၤလၢပသ့ၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤကလဲၤဆူတၢ်ဒီးအီၤ, ကစၢ်သးဘိယွၤကလဲၤသကိးတၢ်ဒီးအီၤ, ကပျဲသးမုၢ်စီဆှံလဲၤတၢ်ဒီးအီၤ လၢအဝဲသ့ၣ်တဖၣ်တၢ်လဲၤကျဲတဘျီညါအံၤ ပသ့ၣ်ညါဘၣ်လီၤ. ဆၢကတီၢ်တၢ်အိၣ်သးဒ်အံၤအသိးန့ၣ် ကစၢ်သးဘိယွၤမ့ၢ်တလဲၤတၢ်ဒီးပှၤန့ၣ် ပဝဲသ့ၣ်တဖၣ်န့ၣ် ပလဲၤတၢ်တသ့တၢ်နီတမံၤဘၣ်. အဃိသတးန့ၣ် ပကွဲမုာ်ဆိကစၢ်ယွၤကလဲၤတၢ်ဒီးပမိၢ်သ့ၣ်တဖၣ်အံၤစ့ၢ်ကီး လၢအတၢ်ကလဲၤတၢ်လၢကျဲတဘိညါအံၤ တၢ်ခဲလၢာ်ခဲဆ့ နကဒုးပူၤဖျဲးဒၣ်တၢ်သံကွၢ်သံဒိးတၢ်လ့ပစီလၢကဟဲဘၣ်အီၤသ့ၣ်တဖၣ်န့ၣ် ကစၢ်သးဘိယွၤကတြီဆၢကွံာ်ဆိန့ၢ်က့ၤအီၤကသ့ကန့ၢ်ဝဲန့ၣ် ဆိၣ်ဂ့ၤမၤစၢၤဒံးပမိၢ်သ့ၣ်တဖၣ်တၢ်လဲၤတၢ်က့ၤတဘျီညါအံၤစ့ၢ်ကီးန့ၣ်တက့ၢ်. ဒီးတၢ်လဲၤတၢ်က့ၤတဘျီညါအံၤစ့ၢ်ကီး ဒ်မ့ၢ်တ့ၢ်ပှၤသ့ၣ်တဖၣ်လၢကလဲၤဟ့ၣ်ခီနီၣ်လီၤနကလုၢ်ကထါမ့ၢ်ဂ့ၤ, တၢ်ရ့လိာ်မုာ်လိာ်ဘၣ်ထွဲဒီးဒူသဝီဖိသ့ၣ်တဖၣ်စ့ၢ်ကီးမ့ၢ်ဂ့ၤ, ကစၢ်သးဘိယွၤကတိၤကသွံတၢ်ဒီးအီၤ, တၢ်စံးတၢ်ကတိၤလၢကထြၣ်လၢအဝဲသ့ၣ်တဖၣ် အထးခိၣ်တဘီလၢ်လၢ်စ့ၢ်ကီး ကမ့ၢ်တၢ်ဟဲခီဖျိအသးလၢကစၢ်ယွၤအိၣ်နီၢ်နီၢ်, ဒီးပှၤလၢအဒိကနၣ်တၢ်ဖိသ့ၣ်တဖၣ်ကိးဒံကိးနီၢ်ဂၤဒဲး ကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သူၣ်ခုသးခုအဒိၣ်အါ, ပှၤလၢတထံၣ်သ့ၣ်ညါဒံးခရံာ်သ့ၣ်တဖၣ်စ့ၢ်ကီးန့ၣ် ကထံၣ်သ့ၣ်ညါက့ၤခရံာ်, ဒီးကသ့ၣ်ညါက့ၤခရံာ်လၢအမ့ၢ်အတီ ကိးဒံကိးနီၢ်ဂၤဒဲးကသ့ကန့ၢ်ဝဲအဂီၢ်န့ၣ် ဆိၣ်ဂ့ၤမၤစၢၤဒံးပမိၢ်သ့ၣ်တဖၣ်တဂၤဒီးကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးစးထီၣ်လၢအတၢ်လဲၤ ကစၢ်သးဘိယွၤကလဲၤဃုာ်တၢ်ဒီးအီၤ, တုၤလၢဟဲက့ၤဝဲတစုစ့ၢ်ကီး ကစၢ်သးဘိယွၤကလဲၤဃုာ်တၢ်ဒီးအီၤ တၢ်ခဲလၢာ်ခဲဆ့ ကဟဲက့ၤတုၤဘၣ်ဝဲ ကလဲၤဘၣ်ဝဲ ဒီးကဟဲက့ၤတုၤဘၣ်ဝဲလၢနမံၤလၤကပီၤကသ့ကန့ၢ်ဝဲ ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးပၢ်သးဘိယွၤအဒိၣ်အါ မုၢ်ဟါဒီးကတီၢ်နၣ်ရံၣ်ဝဲစ့ၢ်ကီး ပသးအိၣ်ဆၢဂ့ၤဆၢဝါက့ၤ တနံၤညါအံၤ ဒီးတလါညါအံၤ ပှၤလၢအချုးန့ၢ်ဝဲဒၣ်နံၣ်ဖျၢၣ်ဆၢက့ၤသ့ၣ်တဖၣ် တဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်လီၤ. အဒိၣ်အါ ပသးအိၣ်သ့ၣ်နီၣ်ထီၣ်ဝဲဒၣ်ပဖံသရၣ်မုၣ်ဖံဘီရှဲစ့ၢ်ကီးန့ၣ်လီၤ. အဝဲတနံၤညါအံၤ အနီၢ်ကစၢ်ဒၣ်ဝဲ ချုးန့ၢ်ဝဲဒၣ်နံၣ်ဖျၢၣ်ဆၢက့ၤ ဒ်မ့ၢ်ဝဲဒၣ်ဖံတဂၤ ဒ်မ့ၢ်ဝဲဒၣ်မိၢ်လုၢ်ဒိၣ်ပှ့ၤဒိၣ်တဂၤအသိး ဒီးအိၣ်တ့ၢ်ဘၣ်လၢမုၢ်တံၢ်ပှၢ်တီၤဆၢကတီၢ်လံ. အဃိသတးန့ၣ် ကစၢ်သးဘိယွၤနဆိၣ်ဂ့ၤဆိၣ်ဝါတ့ၢ်အီၤ ဒီးအဝဲလဲၤခီဖျိမၤနၢၤကွံာ်ဘၣ်ဝဲဒၣ် တုၤလၢနံၣ်ဖျၢၣ်ဆၢက့ၤတနံၤညါအံၤအသိးန့ၣ် ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်ဒံးအီၤ အတၢ်မူခါဆူမဲာ်ညါ တၢ်ဘၣ်ထွဲဒီးဖိလံၤ တၢ်ဘၣ်ထွဲဒီး ပှၤလၢအခိၣ်ဃၢၤသ့ၣ်တဖၣ်စ့ၢ်ကီး ကမ့ၢ်တၢ်ဘၣ်ထွဲလၢအမုာ်အခုၣ် ဒီးနီၢ်ကစၢ်ဒၣ်ဝဲကဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်မံသးမုာ် တၢ်ဂံၢ်တၢ်ဘါလၢပှဲၤကသ့ကန့ၢ်ဝဲန့ၣ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးတကးဒံးဘၣ် ခါဆူမဲာ်ညါအတၢ်အိၣ်မူ ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်ဒံးအီၤ ဒီးကသူၣ်ခုသးခုဘၣ်ဒံးလၢဖိလံၤသိးကျါ ဒီးကအိၣ်မူသးဝးဘၣ်ဒံးဝဲ ဒီးကဲထီၣ်မး တၢ်ကွၢ်လိသ့ၣ်ကဒုလၢအဂ့ၤဒီးအဂ့ၤကတၢၢ်န့ၣ် ဆိၣ်ဂ့ၤမၤစၢၤဒံးဖံအနီၢ်ကစၢ်ဒၣ်ဝဲစ့ၢ်ကီးန့ၣ်တက့ၢ်. ဒီးတကးဒံးဘၣ်လၢအကျါ ပဖိမုၣ်ဟဲနၤစၢ်ၡံအနီၢ်ကစၢ်ဒၣ်ဝဲ တနံၤညါအံၤချုးန့ၢ်ဝဲဒၣ်နံၣ်ဖျၢၣ်ဆၢက့ၤသၢဝီတဝီ နဆိၣ်ဂ့ၤတ့ၢ်အီၤစးလၢမုၢ်အဒၢလီၢ်ဒီးတုၤလီၤလၢတနံၤညါအံၤ နဆှၢခီဖျိတ့ၢ်အီၤ နအဲၣ်အီၤ နဆိၣ်ဂ့ၤဆိၣ်ဝါဒံးအီၤအဃိသတးန့ၣ် အဝဲချုးန့ၢ်ဘၣ်ကဒီးနံၣ်ဖျၢၣ်ဆၢက့ၤ တနံၤညါအံၤအသိး နဆိၣ်ဂ့ၤဆိၣ်ဝါတ့ၢ်အီၤ ခါဆူမဲာ်ညါစ့ၢ်ကီး နကဆိၣ်ဂ့ၤဆိၣ်ဝါဘၣ်ဒံးအီၤ ဒီးနကထီၣ်ဘးဝဲဒၣ်ကၠိ, ဒီးစးထီၣ်လၢခီၣ်ထံး ဒီးတုၤလၢနံၣ်ခၢၣ်သး တုၤလၢနံၣ်ကတၢၢ် ကထီၣ်ဘးဒီးကဖံးလိမၤလိဘၣ်တၢ်ဂ့ၤဂ့ၤဘၣ်ဘၣ်, ဒီးတၢ်ဘၣ်ထွဲဒီးတံၤဖိသကိးဖိမ့ၢ်ဂ့ၤ, တၢ်ဘၣ်ထွဲဒီးမိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်ဂ့ၤ, အဒိၣ်အါပှၤလၢစုနဲၣ်ကျဲအီၤလၢအမ့ၢ်ဝဲဒၣ်သရၣ်သရၣ်မုၣ်သ့ၣ်တဖၣ် ကိးဒံကိးနီၢ်ဂၤဒဲး ကမ့ၢ်တၢ်ဘၣ်ထွဲလၢအမုာ်အခုၣ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. တၢ်အိၣ်မူခါဆူမဲာ်ညါ ပသ့ၣ်ညါဘၣ်လီၤ. အဝဲဒုးအိၣ်စ့ၢ်ကီးဒီးနီၢ်ခိအတၢ်ဂံၢ်စၢ်ဘါစၢ်တလါတဘျီဒုး ကဘၣ်လဲၤဒိးပၠးအသးလၢတၢ်ဆါဟံၣ်တၢ်ဆါဒၢးအိၣ်ဝဲဒၣ်စ့ၢ်ကီး, အဃိသတးန့ၣ် ကစၢ်သးဘိယွၤ တနံၤညါအံၤဒီးခါဆူမဲာ်ညါ တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ် ကစၢ်သးဘိယွၤကနီၣ်ထီၣ်ဟီထီၣ်ကွံာ်ဒီးကိးမံၤဒဲး ဒီးတၢ်အိၣ်မူခါဆူမဲာ်ညါ ကမ့ၢ်ဖိမုၣ်ဖိတဂၤလၢ ဒိကနၣ်မိၢ်ပၢ်သရၣ်သမါအကလုၢ်ကဲထီၣ် ဖိမုၣ်ဖိတဂၤလုၢ်ဒိၣ်ပှ့ၤဒိၣ်ခါဆူမဲာ်ညါ ကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်ကသ့ကန့ၢ်ဝဲန့ၣ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. တၢ်ဘၣ်ထွဲဒီးမိၢ်ပၢ် ဒီပုၢ်ဒီဝဲၢ်လီၢ်ယံၤလီၢ်ဘူးစ့ၢ်ကီး ကမ့ၢ်တၢ်ဘၣ်ထွဲလၢအမုာ်အခုၣ် ကိးဂၤဒဲးကသ့ကန့ၢ်ဝဲန့ၣ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒိၣ်အါလီၤ ကစၢ်သးဘိယွၤဧၢ, မုၢ်ဟါဒီးကတီၢ်နၣ်ရံၣ်ဝဲစ့ၢ်ကီး ပသးအိၣ်ဆၢဂ့ၤဆၢဝါက့ၤပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် အိၣ်ဝဲဒၣ်အါဒံအါဂၤစ့ၢ်ကီးလီၤ. ဒီးတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး အိၣ်ဝဲဒၣ်ကလုာ်ကလုာ်လီၤ. ပကိးထီၣ်အီၤတလၢာ်တဆီဘၣ်. အဃိသတးန့ၣ် ကစၢ်သးဘိယွၤဧၢ, ပှၤလၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ, တနီၤဒုးကအိၣ်လၢတၢ်ဆါဟံၣ်တၢ်ဆါဒၢး, တနီၤဒုးကအိၣ်ဝဲဒၣ်လၢလီၢ်မံခိၣ်, တနီၤဒုးကအိၣ်ဝဲဒၣ်လၢသ့ၣ်ခိၣ်ပှၢ်လၢ်ကျါကအိၣ်ဝဲဒၣ်စ့ၢ်ကီးလီၤ. ကစၢ်သးဘိယွၤဧၢ, ပှၤလၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ တဂၤလၢအလီၢ်ကျဲသနၢၣ်ဒၣ်ဝဲ နကဆိၣ်ဂ့ၤဆိၣ်ဝါဘၣ်ဒံးအီၤ, ဒီးတကးဒံးဘၣ်နခံဘုၣ်ကယာ်ဘၢဒံးအီၤ, ဒီးနကလဲၤဃုာ်တၢ်ဒီးအီၤ, ဒ်နမ့ၢ်ဝဲ ပှၤတဂၤလၢနကူစါယါဘျါအီၤသ့အသိးန့ၣ် အဝဲသ့ၣ်တဖၣ်တၢ်ဆူးတၢ်ဆါ ဒီးကသံၣ်ဖီၣ်သီဖီၣ်လၢအဝဲသ့ၣ်တဖၣ်ဆိးကါတ့ၢ်ဝဲ ကဘၣ်လီၢ်ဘၣ်စးဒီးအသွံၣ်ထံဖံးညၣ်တၢ်ဆူးတၢ်ဆါကလံၤသီၣ်ဂီၤ ကိးမံၤဒဲး ဒီးကဘျါထီၣ်ဘၣ်က့ၤဝဲလၢအဆိအချ့, ဒီးကမ့ၢ်ပှၤသ့ၣ်တဖၣ်လၢဟဲက့ၤဒီးအုၣ်ဘၣ်သးလၢနၤကသ့ကန့ၢ်ဝဲန့ၣ် ဆိၣ်ဂ့ၤမၤစၢၤဒံး ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. ဒီးတကးဒံးဘၣ်အဒိၣ်အါလီၤ မုၢ်ဟါဒီးကတီၢ်နၣ်ရံၣ်ဝဲစ့ၢ်ကီး ပသးအိၣ်ဆၢဂ့ၤဆၢဝါက့ၤ ပှၤလၢအအိၣ်တုၤလၢဒူသဝီသ့ၣ်တဖၣ်စ့ၢ်ကီးလီၤ. ဆၢကတီၢ်ခဲအံၤန့ၣ်ကဘၣ်ဝဲဒၣ်လၢတၢ်ပျံၤတၢ်ဖုးအဆၢကတီၢ်လီၤ. အဃိသတးဒီးကစၢ်သးဘိယွၤဧၢ, ပသ့ၣ်ညါဘၣ်လီၤ အဝဲသ့ၣ်တဖၣ်ဒ်တနီၤနီၤဒုးကအိၣ်ဘၣ်လၢသဝီပူၤ, တနီၤဒုးကဘၣ်ဝဲလၢသဝီချၢလီၤ. ဒီးလၢတၢ်ဖံးအီၣ်မၤအီၣ်ပူၤကဘၣ်လဲၤလၢ ခုအူသ့ၣ်ပူၤသ့ၣ်တဖၣ်ကအိၣ်ဝဲဒၣ်အါဒံအါဂၤလီၤ. ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်ဒံး ပဒူသဝီလၢအအိၣ်တုၤလၢလီၢ်ယံၤသ့ၣ်တဖၣ်လီၤ. အဝဲသ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ် လၢအတၢ်အိၣ်မူအပူၤပာ်ဒိၣ်နၤ ဒီးလဲၤတၢ်ဒီးနၤ, ဒီးကပျဲသးမုၢ်စီဆှံလဲၤတၢ်ဒီးအီၤ, ဒီးလၢတၢ်ဖံးတၢ်မၤအပူၤစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢ လဲၤတၢ်ဒီးနၤ, ဒ်မ့ၢ်ပှၤဖံးအီၣ်မၤအီၣ်ဝဲဒၣ်ဝဲအတၢ်ဖံးတၢ်မၤအသိးန့ၣ်, အဝဲသ့ၣ်တဖၣ်တၢ်ဖံးတၢ်မၤအပူၤတဂၤဒီးကိးဒံကိးနီၢ်ဂၤဒဲး နကဒုးဖျဲးတၢ်ဘၣ်ဒိဘၣ်ထံး တၢ်လ့ပစီကိးမံၤဒဲးကသ့ကန့ၢ်ဝဲန့ၣ် ဆိၣ်ဂ့ၤမၤစၢၤဒံးအီၤတဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. ဒီးတဂၤလၢအလီၢ်ကျဲသနၢၣ်ဒၣ်ဝဲ ကစၢ်ယွၤခံဘုၣ်ကယာ်ဘၢဒံးအီၤ, က့ၤလီၤကွၢ်လီၤဘၣ်ဒံးအီၤ, တၢ်အိၣ်တၢ်ဆိးအလီၢ်မ့ၢ်ဂ့ၤ, တၢ်အီၣ်တၢ်အီမ့ၢ်ဂ့ၤ, တၢ်လဲၤတၢ်က့ၤမ့ၢ်ဂ့ၤ, ကစၢ်သးဘိယွၤကဒုးဖျဲးဒီး တၢ်ဟးဂူာ်ဟးဂီၤကိးမံၤဒဲး ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒိၣ်အါလီၤပသးအိၣ်ဆၢဂ့ၤဆၢဝါက့ၤ ပှၤလၢအဘၣ်ကွၢ်ဆၢၣ်မဲာ်ဒီး လၢဃိာ်ပူၤတြၢ်ပူၤသ့ၣ်တဖၣ် အိၣ်ဝဲဒၣ်အါမးလီၤ. အဝဲသ့ၣ်တဖၣ်စ့ၢ်ကီးလီၤ ကစၢ်သးဘိယွၤ, တနီၤဒုးခီဖျိလၢအတၢ်ကမူၤကမၣ်အိၣ်ဒီးကဘၣ်ဝဲဒၣ်လၢဃိာ်ပူၤတြၢ်ပူၤ, တနီၤဒုးခီဖျိလၢ အဝဲသ့ၣ်တဖၣ်မၤတၢ်လၢတၢ်မၤဂ့ၤမၤစၢၤအပူၤဒီး ဘၣ်တၢ်ဖီၣ်န့ၢ်အီၤ ဒီးကဘၣ်လၢတၢ်စၢဃာ်အပူၤကအိၣ်ဝဲဒၣ်အါမးစ့ၢ်ကီးလီၤ. ကစၢ်သးဘိယွၤဧၢ, ပှၤဒ်သိးန့ၣ်တဖၣ်အသိး နကလဲၤဃုာ်တၢ်ဒီးအီၤ, ဒီးနက့ၤလီၤကွၢ်လီၤဘၣ်ဒံးအီၤ, ဒီးနကအိၣ်ဒီးအီၤ, ဒီးအဝဲသ့ၣ်တဖၣ် သုတမ့ၢ်ပှၤသ့ၣ်တဖၣ်လၢတ့ၢ်စၢ်လီၤအဂံၢ်အဘါတဂ့ၤ, ကမ့ၢ်ပှၤသ့ၣ်တဖၣ်လၢထီဘိရ့လိာ်အသးဒီးနၤ, ဒီးတုၤမ့ၢ်အဆၢကတီၢ်ဘၣ်ဒီး ကဟဲက့ၤထံၣ်လိာ်ဘၣ်သးဒီးယဖိဃီဖိဒူၣ်ဖိထၢဖိ ပှဲၤမး, ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့ကန့ၢ်ဝဲန့ၣ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးပသးအိၣ်သ့ၣ်နီၣ်ထီၣ်ဘၣ်က့ၤဒံး ပဒီပုၢ်ဝဲၢ်တနီၤနီၤလၢကဘၣ်အိၣ်လၢကျဲမုၢ်ကျဲကဘိ ကဘၣ်ဟးထၢအီၣ်ဝဲဒၣ်တၢ်သ့ၣ်တဖၣ်ဝဲဒၣ်အါဒံအါဂၤလီၤ. မုၢ်မဆါတနံၤအံၤ တၢ်သ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ်တၢ်လီၢ်အါတီၤအါပူၤစ့ၢ်ကီးလီၤ. ကစၢ်သးဘိယွၤ, ပှၤဒ်န့ၣ်သ့ၣ်တဖၣ်န့ၣ် ပမၤစၢၤအီၤလၢပဂံၢ်ပဘါဒ်တသ့ဘၣ်. သ့ဒၣ်ထဲလၢပကဘၣ်ဆၢဂ့ၤဆၢဝါဒီးသ့ၣ်နီၣ်လၢတၢ်ထုကဖၣ်လီၤ. ကစၢ်သးဘိယွၤဧၢ, တနံၤဘၣ်တနံၤ အဝဲသ့ၣ်တဖၣ် တၢ်အိၣ်တၢ်ဆိးအလီၢ် နက့ၤလီၤကွၢ်လီၤဘၣ်အီၤ လၢတၢ်အီၣ်တၢ်အီ တၢ်ကူတၢ်သိး, နကလဲၤဃုာ်တၢ်ဒီးအီၤ ဒ်ထိၣ်ဖိလံၣ်ဖိသ့ၣ်တဖၣ်လၢမုၢ်ဖးဖီသ့ၣ်တဖၣ်တဖှံတၢ်အသိးအီၣ်ဘၣ်ဝဲန့ၣ် အဝဲသ့ၣ်တဖၣ်စ့ၢ်ကီး နကလုၢ်အီၣ်လုၢ်အီဘၣ်အီၤတနံၤဂီၢ်တသီဂီၢ် ကိးဒံကိးနီၢ်ဂၤဒဲး ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးမုၢ်မဆါတနံၤလီၤ ပသးအိၣ်သ့ၣ်နီၣ်ထီၣ်ဘၣ်ဝဲဒၣ် သူၣ်ဘီၣ်သးစၢ်သ့ၣ်တဖၣ်လီၤ. ပသ့ၣ်ညါဘၣ်လီၤ. ဒ်ပသရၣ်မုၣ်ပာ်ဖျါထီၣ်တၢ်ထုကဖၣ်အသိးလီၤ. မုၢ်ဆါခီပအိၣ်ဒီးပသးခုဒီးပအိၣ်ပျီၣ်ဒိၣ်မးလီၤ. တုၤမ့ၢ်မုၢ်ဟါလီၤအဆၢကတီၢ် တၢ်မ့ၢ်ခံးလီၤန့ၣ် တၢ်သူၣ်ပိၢ်သးဝး တၢ်သူၣ်ကိၢ်သးဂီၤသ့ၣ်တဖၣ်န့ၣ် ဟဲဝဲနုာ်လၢပသူၣ်ကံၢ်သးလဲအပူၤလီၤ. အဃိသတးဒီးကစၢ်သးဘိယွၤ အဒိၣ်အါ သူၣ်ဘီၣ်သးစၢ်သ့ၣ်တဖၣ် မုၢ်မဆါတနံၤအံၤလီၤ. ပှၤလိၣ်ဘၣ်အီၤလၢတၢ်လီၢ်အါတီၤအါပူၤလီၤ. အဃိသတးဒီးကစၢ်သးဘိယွၤ သူၣ်ဘီၣ်သးစၢ်သ့ၣ်တဖၣ် တဂၤဒီးကိးဒံကိးနီၢ်ဂၤဒဲး တနီၤဒုးကမ့ၢ်ဝဲဒၣ်ပှၤဖံးလိမၤလိတၢ်ပတီၢ်, တနီၤဒုးကမ့ၢ်ဝဲဒၣ်လၢတၢ်ဖံးတၢ်မၤပတီၢ်, တနီၤဒုးဟါမၢ်လၢပှၤထံဂၤကီၢ်ဂၤအိၣ်ဝဲဒၣ် ထံဂုၤကီၢ်ဂၤ လၢတၢ်မၤလီၢ်အပူၤသ့ၣ်တဖၣ်ဝဲဒၣ်စ့ၢ်ကီးလီၤ. ကစၢ်သးဘိယွၤ သူၣ်ဘီၣ်သးစၢ် တဂၤဒီးကိးဒံကိးနီၢ်ဂၤဒဲး နကဟ့ၣ်ဘၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးလၢအလီၢ်ကျဲသနၢၣ်ဒၣ်ဝဲန့ၣ် ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤ လဲၤတၢ်ဒီးနၤ, သုတမ့ၢ်ယၤတဖျၢၣ်ဒိၣ်စိလၢအသးပူၤတဂ့ၤအဂီၢ်န့ၣ် ဆိၣ်ဂ့ၤမၤစၢၤဒုးအီၤန့ၣ်တက့ၢ်. သူၣ်ဘီၣ်သးစၢ်တနီၤနီၤပထံၣ်ဘၣ်လၢ ခီဖျိလၢ တၢ်ရ့လိာ်ဘၣ်ထွဲကမူၤကမၣ် ဒီးခီဖျိလၢ တၢ်အီမူအီဘီၣ်သ့ၣ်တဖၣ် ဒ်အံၤအသိးန့ၣ် အဝဲသ့ၣ်တဖၣ် တၢ်အိၣ်မူသကဲာ်ပဝးသ့ၣ်တဖၣ်န့ၣ် ကဲထီၣ်မးတၢ်ဟးဂီၤ ပထံၣ်ဘၣ်ဝဲဒၣ်အါဒံအါဂၤလီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဆိၣ်ဝါဒ်အဝဲသ့ၣ်တဖၣ်စ့ၢ်ကီး, သုတမ့ၢ်ပှၤသ့ၣ်တဖၣ်လၢပာ်ဒိၣ်လီၤအသးတဂ့ၤ, ဒီးသုတမ့ၢ်ပှၤသ့ၣ်တဖၣ်လၢအိၣ်မူထဲတၢ်ဘၣ်အသးဒၣ်ဝဲတဂ့ၤ, ကမ့ၢ်ကီးပှၤသ့ၣ်တဖၣ်လၢအိၣ်မူန့ၢ်တၢ်ဘၣ်နသး, ဒီးမ့ၢ်အိၣ်ဝဲဒၣ်လၢတၢ်စၢဃာ်အပူၤမ့ၢ်ဂ့ၤ, ဒီးမ့ၢ်အိၣ်လၢတၢ်အီမူအီဘီၣ်သ့ၣ်တဖၣ်အပူၤမ့ၢ်ဂ့ၤန့ၣ် နကမၤလိမၤဘၣ်က့ၤအကျဲ, ဒီးကမ့ၢ်ပှၤသ့ၣ်တဖၣ်လၢဟဲက့ၤဒီးပီၢ်ယၢ်လီၤက့ၤအသး, ဒီးဟဲက့ၤဃုဆိနၤလၢအတၢ်အိၣ်မူအပူၤန့ၣ် ဆိၣ်ဂ့ၤမၤစၢၤဒုးသူၣ်ဘီၣ်သးစၢ်သ့ၣ်တဖၣ် တဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. ဒီးလၢတၢ်ဖံးလိမၤဒိးအပတီၢ်ပူၤ တနီၤနီၤန့ၣ် ကမ့ၢ်ပှၤသ့ၣ်တဖၣ်လၢတၢ်ဖံးလိမၤဒိးအပတီၢ်ပူၤဒုး ကမ့ၢ်ပှၤသ့ၣ်တဖၣ်တဒိကနၣ်တၢ်သ့ၣ်တဖၣ်ကိးဝဲဒၣ်စ့ၢ်ကီး, အဃိသတးဒီးပှၤဒ်န့ၣ်သ့ၣ်တဖၣ်အသိးန့ၣ် ကမ့ၢ်ပှၤသ့ၣ် နကမၤလိမၤဘၣ်က့ၤအီၤ, ဒီးကမ့ၢ်ပှၤသ့ၣ်တဖၣ်လၢတၢ်ဖံးလိမၤဒိးအပတီၢ်ပူၤန့ၣ် ကဟံးန့ၢ်တၢ်လၢအဂ့ၤ, ဒီးကအိၣ်ဒီးတၢ်ဒိကနၣ်, ဒီးကအိၣ်ဒီးတၢ်ဂုာ်ကျဲးစၢးအဂ့ၤဒီးအဂ့ၤကတၢၢ်န့ၣ် ဆိၣ်ဂ့ၤမၤစၢၤဒုးအီၤတဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. ဒီးတနီၤလၢပှၤထံဂုၤကီၢ်ဂၤအပူၤ တၢ်ရ့လိာ်ဘၣ်ထွဲဒီးတံၤသကိးဖိသ့ၣ်တဖၣ်ကိးဝဲဒၣ်အါမးလီၤ. ခီဖျိလၢတၢ်ရ့လိာ်ဘၣ်ထွဲမုၣ်ခွါသ့ၣ်တဖၣ်ကမူၤကမၣ်ကိးဝဲဒၣ်အါမး ကိးဝဲဒၣ်စ့ၢ်ကီး, တနီၤနီၤကဲထီၣ်ဒိကွၢ်လိလၢအဂ့ၤဒီးအဂ့ၤကတၢၢ်န့ၣ်ကိးဝဲဒၣ်စ့ၢ်ကီးလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ လၢတၢ်ဖံးအမါလၢပှၤထံဂၤကီၢ်ဂၤအပူၤ ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ယွၤလၢအတၢ်အိၣ်မူ လၢတၢ်ဖံးတၢ်မၤအပူၤ ကလဲၤဃုာ်တၢ်ဒီးနၤ, ဒီးတၢ်ဘၣ်ထွဲဒီးတံၤသကိးဖိသ့ၣ်တဖၣ်တဂၤဒီးတဂၤ ကမ့ၢ်တၢ်ဘၣ်ထွဲလၢအမုာ်အခုၣ်, ဒီးဒ်မ့ၢ်တ့ၢ်ပှၤသ့ၣ်တဖၣ်လၢအိၣ်မူဒီးလဲၤတၢ်ဒီးနၤအသိး, ဒီးဒ်မ့ၢ်တ့ၢ်ပှၤသ့ၣ်တဖၣ်လၢစူၢ်က့ၤနာ်က့ၤနၤသ့ၣ်တဖၣ်အသိးန့ၣ် လၢတံၤသကိးဖိသ့ၣ်တဖၣ်အကျါ ကအိၣ်မူပာ်ဖျါဒီးလုၢ်လၢ်သကဲးပဝးလၢအဂ့ၤ, ဒီးတံၤသကိးဖိသ့ၣ်တဖၣ်လၢတသ့ၣ်ညါဒံးခရံာ်သ့ၣ်တဖၣ်န့ၣ် ကသ့ၣ်ညါက့ၤခရံာ်အမံၤအတီ ခီဖျိအဝဲသ့ၣ်တဖၣ်ပာ်ဖျါထီၣ်ယွၤလၤကပီၤကသ့ကန့ၢ်ဝဲန့ၣ် ဆိၣ်ဂ့ၤမၤစၢၤဒုးအီၤတဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. ဒီးလၢလီၢ်ယံၤတၢ်ဘၣ်ထွဲဒီး ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်စ့ၢ်ကီး ကမ့ၢ်တၢ်ဘၣ်ထွဲလၢအမုာ်အခုၣ် တဂၤဒီးကိးဒံကိးနီၢ်ဒဲးန့ၣ် ဆိၣ်ဂ့ၤမၤစၢၤဒုး သူၣ်ဘီၣ်သးစၢ်သ့ၣ်တဖၣ်တဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. ဒီးဒိၣ်အါလီၤမုၢ်ဟါဒီးကတီၢ်နၣ်ရံၣ်ဝဲစ့ၢ်ကီးလီၤ. ပဝဲယွၤအပိာ်မုၣ်သ့ၣ်တဖၣ်ဒ်ပကဟဲလၢတၢ်ဂ့ၢ်အါမံၤလီၤ. တနီၤနီၤဒုးကဟဲပာ်ဖှိၣ်ထီၣ်ပသးလၢတၢ်ဆှိးတၢ်ဆါကိးဝဲဒၣ်, တနီၤနီၤဒုးကဟဲလၢတၢ်ဂ့ၢ်အကလုာ်ကလုာ်ကိးဝဲဒၣ်စ့ၢ်ကီးလီၤ. ကစၢ်သးဘိယွၤဧၢ, တဟါညါအံၤ နကစၢ် နကလုၢ်ကထါ လၢအသိၣ်လိနဲၣ်ယုၤပှၤသ့ၣ်တဖၣ်န့ၣ် နကဒုးနၢ်ပၢၢ်အါထီၣ်ပှၤ, ဒီးပကမ့ၢ်ပှၤသ့ၣ်တဖၣ်လၢ ဃုထံၣ်အါထီၣ်က့ၤနကလုၢ်ကထါတၢ်မ့ၢ်တၢ်တီလၢအသီၣ်ထီၣ်သ့ၣ်တဖၣ်, ဒီးတကးဒံးဘၣ် ပကမ့ၢ်ပှၤသ့ၣ်တဖၣ်လၢ အိၣ်မူဒီးစိာ်မူစိာ်ဂဲၤနကလုၢ်ကထါလၢပသးကံၢ်ပူၤ ဒီးပစိာ်မူစိာ်ဂဲၤလၢပသးသမူအတၢ်လဲၤအပူၤ ကသ့ကန့ၢ်ဝဲန့ၣ် ဆိၣ်ဂ့ၤမၤစၢၤဒုး ပဝဲယွၤအပိာ်မုၣ်တဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. ဒီးပသးအိၣ်ဆၢဂ့ၤဆၢဝါက့ၤ ပမိၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအဝဲသ့ၣ်တဖၣ် ဘူၣ်သကိးဘါသကိးယွၤဒီးပှၤလၢဆဲးကျိးန့ၢ်တီၤအပူၤ ကွဲးအတၢ်လီၢ်အါတီၤအါပူၤလီၤ. အဝဲသ့ၣ်တဖၣ်ပသ့ၣ်ညါလၢပာ်လုၢ်ပာ်ပှ့ၤတၢ်ဆၢကတီၢ် မ့ၢ်အိၣ်ဝဲဒၣ်လၢတၢ်လီၢ်အါတီၤအါပူၤဘၣ်ဆၣ်သနာ်က့ ကစၢ်လၢပဘါအီၤန့ၣ်မ့ၢ်ထဲနၤတဂၤအသိးန့ၣ် အဝဲသ့ၣ်တဖၣ်စ့ၢ်ကီး ပာ်လုၢ်ပာ်ပှ့ၤကစၢ်ယွၤဒီးဟဲ သုးဘူးဃီၤအသးဆူလၢနဂီၢ်ထံးမဲာ်ညါ ခီဖျိလၢဆဲးကျိးန့ၢ်တီၤအပူၤအဃိသတးန့ၣ် ပဆၢဂ့ၤဆၢဝါက့ၤဘၣ်အီၤ နကဟ့ၣ်ဘၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီးခါဆူမဲာ်ညါ ကသုးဘူးဃီၤဘၣ်ဒံးအသး လၢနအိၣ်အါန့ၢ်ဒံးအလီၢ် ဆိၣ်ဂ့ၤမၤစၢၤဒံး ပမိၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢပာ်ဖှိၣ်ထီၣ်အသးလၢဆဲးကျိးန့ၢ်တီၤအပူၤ တဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. ဒီးဒိၣ်အါလီၤ လၢပတၢ်ဘူၣ်တၢ်ဘါ ပတၢ်ရဲၣ်တၢ်ကျဲၤဝဲန့ၣ် ပသူစ့ၢ်ကီးအစဲးဖီကဟၣ်လီၤ. အဃိသတးဒီးကစၢ်သးဘိယွၤ ပစဲးဖီကဟၣ်လၢဘၣ်တၢ်အံးထွဲကွၢ်ထွဲန့ၢ်ပှၤ ခီဖျိလၢပမၤသရၣ်မုၣ်မၤအ့အနီၢ်ဆၣ်ဒၣ်ဝဲစ့ၢ်ကီး ဒ်မ့ၢ်သးစၢ်တဂၤအသိး ကစၢ်သးဘိယွၤကဟ့ၣ်ဂံၢ်ဘါအီၤ, ကစၢ်သးဘိယွၤကလဲၤဃုာ်တၢ်ဒီးအီၤ, အဝဲအတၢ်တိာ်အတၢ်မုၢ်လၢ်ဒ်ကဝဲဒၣ်အါမးလီၤ. ဒ်မ့ၢ်ပှၤတဂၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့ လၢပှဲၤတဂၤအသိးန့ၣ် ကစၢ်ယွၤကသူဒံးအီၤခါဆူမဲာ်ညါလၢတၢ်သးခုစှၤဖံးတၢ်မၤအပူၤ, ဒီးအဝဲအနီၢ်ဆၣ်ဒၣ်ဝဲအိၣ်ဒီးတၢ်ဖံးတၢ်မၤလၢတၢ်သိၣ်လိနဲၣ်ယုာ်ဖိဒံဖိသၣ်သ့ၣ်တဖၣ်အိၣ်ဒၣ်စ့ၢ်ကီးလီၤ. ကစၢ်သးဘိယွၤကဒုးကူၣ်သ့ဖးဘၣ်ဒံးအီၤ, ကစၢ်သးဘိယွၤကဟ့ၣ်ဂံၢ်ဘါဒံးအီၤ, ကစၢ်သးဘိယွၤကလဲၤဃုာ်တၢ်ဒီးအီၤ, ဒီးလၢတၢ်ဖံးတၢ်မၤ လၢတၢ်မၤသကိးတၢ်လၢတၢ်သးခုစှၤဖံးတၢ်မၤအပူၤစ့ၢ်ကီး ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်ဒံးအီၤခါဆူမဲာ်ညါ, အဝဲနီၢ်ဆၣ်ဒၣ်ဝဲတၢ်ဘၣ်ထွဲဒီပုၢ်ဒီဝဲၢ်မိၢ်ပၢ်လၢလီၢ်ယံၤလီၢ်ဘူး ကမ့ၢ်တၢ်ဘၣ်ထွဲလၢအမုာ်အခုၣ် ဆိၣ်ဂ့ၤမၤစၢၤဒံး ပမၤသရၣ်မုၣ်အနီၢ်ဆၣ်ဒၣ်ဝဲစ့ၢ်ကီးန့ၣ်တက့ၢ်. ဒီးဒိၣ်အါလီၤ ပသးအိၣ်သ့ၣ်နီၣ်ထီၣ်ဘၣ်က့ၤ ပဒီပုၢ်ဝဲၢ်လၢအမ့ၢ်ဝဲဒၣ်ဖိမုၣ်ဖိခွါသ့ၣ်တဖၣ် လၢမုၢ်ဟါဒီးကတီၢ်နၣ်ရံၣ် ဟဲပာ်ဖှိၣ်ထီၣ်သး သးပှၢ်မ့ၢ်ဂ့ၤ, သးစၢ်မ့ၢ်ဂ့ၤ, ဖိသၣ်မ့ၢ်ဂ့ၤ အိၣ်ဝဲဒၣ်အါဒံအါဂၤလီၤ. တၢ်တိာ်တၢ်မုၢ်လၢ်ကအိၣ်ဝဲဒၣ်ဂၤမံၤဂၤမံၤလီၤ. ကစၢ်သးဘိယွၤကမၤလၢပှဲၤန့ၢ်ဘၣ်အီၤ တဂၤလၢအလီၢ်ကျဲသနၢၣ်ဒၣ်ဝဲ လၢအကြၢးဝဲဒၣ်စိၤဆၢကတီၢ်ခဲအံၤကသ့ကန့ၢ်ဝဲ ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒိၣ်အါလီၤ ပုၢ်ဒ့မုၣ်လၢအဝဲသ့ၣ်တဖၣ်ဖီၣ်န့ၢ် ဒိးန့ၢ်ပှၤတၢ်ဂီၤမူဒီးရၤလီၤန့ၢ်ပှၤ ကစၢ်ယွၤကလုၢ်ကထါသ့ၣ်တဖၣ်စ့ၢ်ကီး ဒ်မ့ၢ်သးစၢ်သ့ၣ်တဖၣ်အသိး ဒီးဒ်မ့ၢ်ပှၤမၤလိတၢ်ဖိသ့ၣ်တဖၣ်အသိး ကစၢ်ယွၤကဟ့ၣ်ဘၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီး ဒ်မ့ၢ်ပှၤမၤလိတၢ်ဖိသ့ၣ်တဖၣ်အသိး အဝဲသ့ၣ်တဖၣ်ကဖံးလိမၤလိဘၣ်တၢ် ဒီးကဂုာ်ကျဲးစၢးတၢ်နီၢ်နီၢ် ဒီးမုၢ်တနံၤကဲထီၣ်ဘၣ် ခိၣ်နၢ်လုၢ်ဒိၣ်ပှ့ၤဒိၣ်ကသ့ကန့ၢ်ဝဲန့ၣ် ဆိၣ်ဂ့ၤမၤစၢၤဒံး ပုၢ်ဒ့မုၣ်တဂၤဒီးကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒိၣ်အါလီၤ မုၢ်ဟါဒီးကတီၢ်နၣ်ရံၣ်ဝဲအံၤစ့ၢ်ကီး ပသးအိၣ်ဆၢဂ့ၤဆၢဝါက့ၤ ပသရၣ်မုၣ်မုၣ်ဒါနီၢ်ဆၣ်ဒၣ်ဝဲ ပသ့ၣ်ညါဘၣ်လီၤ ဒ်မ့ၢ်တ့ၢ်တီပျီသရၣ်မုၣ်တဂၤအသိး အဝဲဂုာ်ကျဲးစၢးဝဲ ဒီးမ့ၢ်ဘၣ်ကွၢ်ဆၢၣ်မဲာ်ဒီးနီၢ်ခိအတၢ်ဂံၢ်စၢ်ဘါစၢ်ဘၣ်သနာ်က့န့ၣ် အဝဲပာ်ချုးပာ်ဒါအသး ဒီးဟဲသုးဘူးဃီၤအသးဆူနဂီၢ်ထံးမဲာ်ညါ ဘျီတခီၣ်ဒ်ပသ့ၣ်ညါဘၣ် ပသရၣ်မုၣ်အနီၢ်ဆၣ်ဒၣ်ဝဲအိၣ်ဒီးနီၢ်ခိအတၢ်ဂံၢ်စၢ်ဘါစၢ်လီၤ. ဘၣ်ဆၣ်သနာ်က့ခီဖျိလၢနတၢ်ဖံးတၢ်မၤ အဝဲဂုာ်ကျဲးစၢးဒီးမၤဝဲဒၣ်အဂ့ၤကတၢၢ်အသိးန့ၣ် နီၢ်ခိတၢ်ဂံၢ်စၢ်ဘါစၢ်လၢတဘျီတခီၣ်ကဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ကစၢ်သးဘိယွၤကနီၣ်ထီၣ်ဟီထီၣ်ကွံာ်အီၤကိးမံၤဒဲး ဒီးကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်ဒံးအီၤလၢတၢ်ခံးစှၤဖံးတၢ်မၤအပူၤ ခါဆူမဲာ်ညါ ဒီးကစၢ်သးဘိယွၤကလဲၤဃုာ်တၢ်ဒီးအီၤအိၣ်ဒီးဖိမုၣ်သ့ၣ်တဖၣ်ဒီး ဟံၣ်ဖိဃီဖိဒူၣ်ဖိထၢဖိပှၤလၢအဘၣ်ထွဲဒီးတဂၤဒီးကိးဒံကိးနီၢ်ဂၤဒဲး ကမ့ၢ်တၢ်ဘၣ်ထွဲလၢအမုာ်အခုၣ် ဆိၣ်ဂ့ၤမၤစၢၤဒံး ပသရၣ်မုၣ်မုၣ်ဒါနီၢ်ဆၣ်ဒၣ်ဝဲစ့ၢ်ကီးန့ၣ်တက့ၢ်. အဝဲဒုးအိၣ်စ့ၢ်ကီးတၢ်သူၣ်ပိၢ်သးဝးတၢ်သူၣ်ကိၢ်သးဂီၤလီၤ. ဒ်မ့ၢ်မိၢ်တဂၤအသိး ဒ်မ့ၢ်သရၣ်မုၣ်တဂၤအသိး ကဘၣ်ဟံးစုနဲၣ်ကျဲဖိမုၣ်ဖိခွါသ့ၣ်တဖၣ်စ့ၢ်ကီး တၢ်ကီတၢ်ခဲကအိၣ်ဝဲဒၣ်စ့ၢ်ကီးလီၤ. ကစၢ်သးဘိယွၤကဟ့ၣ်ဂံၢ်ဘါဒံးအီၤ ကဟံးစုနဲၣ်ကျဲအီၤ ဒီးကစၢ်သးဘိယွၤကလဲၤဃုာ်တၢ်ဒီးထီဘိဒီးထီဘိန့ၣ် ပဆၢဂ့ၤဆၢဝါက့ၤအီၤ ဒီးကစၢ်သးဘိယွၤလၢတၢ်သးခုစှၤဖံးတၢ်မၤအပူၤစ့ၢ်ကီး အဝဲကမၤဖံးမၤဘၣ်ဒံးဝဲအါန့ၢ်ဒံးအလီၢ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒိၣ်အါလီၤ မုၢ်ဟါဒီးကတီၢ်နၣ်ရံၣ်ဝဲစ့ၢ်ကီး ပသးအိၣ်ဆၢဂ့ၤဆၢဝါက့ၤ ပဖံဖံအနီၢ်ဆၣ်ဒၣ်ဝဲ တဟါဘၣ်တဟါ အဝဲဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ဒ်မ့ၢ်ဖံတဂၤဒီးဒ်မ့ၢ်ဝဲဒၣ် ဖံလုၢ်ဒိၣ်ပှ့ၤဒိၣ်တဂၤလၢတၢ်သးခုကစီၣ်တၢ်ဖံးတၢ်မၤအပူၤ ဟ့ၣ်လီၤတ့ၢ်အသး ခီဖျိလၢနဟ့ၣ်အီၤတၢ်လၢ်ဒိၣ်ဒိၣ်မုၢ်မုၢ်တခါအံၤအသိးန့ၣ် ပသ့ၣ်ညါလၢဖံဖံအနီၢ်ဆၣ်ဒၣ်ဝဲဂုာ်ကျဲးစၢးမၤဝဲဒၣ်အဂ့ၤကတၢၢ်လီၤ. မုၢ်တံၢ်ပှၢ်တီၤဆၢကတီၢ်မ့ၢ်ဘၣ်ကွၢ်ဆၢၣ်မဲာ်ဒီး နီၢ်ခိအတၢ်ဂံၢ်စၢ်ဘါစၢ်ထဲလဲၣ်ဘၣ်ဆၣ်သနာ်က့ ဂုာ်ကျဲးစၢးမၤဝဲဒၣ်အဂ့ၤကတၢၢ်လီၤ. ကစၢ်သးဘိယွၤဆိၣ်ဂ့ၤဆိၣ်ဝါဒံးဖံဖံအနီၢ်ဆၣ်ဒၣ်ဝဲ ကဟ့ၣ်ဘၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီးခါဆူမဲာ်ညါ အဝဲကဟ့ၣ်လီၤဘၣ်ဒံး အသးအါန့ၢ်ဒံးအလီၢ် ဆိၣ်ဂ့ၤမၤစၢၤဒံးဖံဖံအနီၢ်ဆၣ်ဒၣ်ဝဲစ့ၢ်ကီးန့ၣ်တက့ၢ်. အတၢ်တိာ်အတၢ်မုၢ်လၢ်လၢ ဖိမုၣ်ဖိခွါသ့ၣ်တဖၣ်လၢလံာ်မုၢ်နံၤခွါသ့ၣ်တဖၣ်ဖီခိၣ်စ့ၢ်ကီး ကွဲးဒၣ်အါမးလီၤ. ကစၢ်သးဘိယွၤကမၤလၢပှဲၤန့ၢ်ဘၣ်က့ၤအီၤစ့ၢ်ကီးန့ၣ်တက့ၢ်. ဒီးဒိၣ်အါလီၤ ကစၢ်သးဘိယွၤဧၢ, မုၢ်ဟါဒီးကတီၢ်နၣ်ရံၣ်ဝဲစ့ၢ်ကီး ယနီၢ်ဆၣ်ဒၣ်ယဲလီၤ. တၢ်ဃ့တၢ်တခါဘၣ်တခါဒ်တမ့ၢ်တၢ်လၢတၢ်ပှဲၤဘၣ်, တၢ်လၢအလိၣ်လၢပမိၢ်ခရံာ်တၢ်အိၣ်ဖှိၣ်ပူၤမ့ၢ်ဂ့ၤ, တၢ်လၢအလိၣ်လၢ တၢ်တခါဘၣ်တခါပူၤမ့ၢ်ဂ့ၤန့ၣ် ကစၢ်သးဘိထံၣ်သ့ၣ်ညါနၢ်ပၢၢ်ခဲလၢာ်လီၤ. ကစၢ်သးဘိယွၤကမၤလၢပှဲၤန့ၢ်က့ၤပှၤ လၢတၢ်လၢအလိၣ်ဒီးပှၤသ့ၣ်တဖၣ်ကိးမံၤဒဲးစ့ၢ်ကီးန့ၣ်တက့ၢ်. ဒီးမုၢ်ဟါဒီးကတီၢ်နၣ်ရံၣ်ဝဲစ့ၢ်ကီးလီၤ. ပတၢ်ဃ့ဒီးဆူနအိၣ်န့ၣ်တမ့ၢ်တၢ်လၢတၢ်ပှဲၤဘၣ်. ကစၢ်သးဘိယွၤထံၣ်သ့ၣ်ညါနၢ်ပၢၢ်အသိး ကမၤလၢပှဲၤန့ၢ်ပှၤလၢအကြၢးဝဲဒီးစိၤဆၢကတီၢ်ခဲအံၤကသ့ကန့ၢ်ဝဲန့ၣ် ဆိၣ်ဂ့ၤမၤစၢၤဒံးပှၤန့ၣ်တက့ၢ်. ကစၢ်သးဘိယွၤ ဃ့ဒီးကိးလၢနၤ တမ့ၢ်ထဲလၢယမံၤဒီးယတၢ်တီတၢ်လိၤဒၣ်ဝဲဘၣ်. ပဃ့ထဲလၢနဖိခွါယ့ၣ်ၡူးခရံာ်မံၤအဃိ တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမူပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤ ခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ် ခီဖျိပအိၣ်လၢခရံာ်အပူၤ, ဒီးခရံာ်အကလုၢ်ကထါပၢတၢ်လၢပပူၤအဃိ, တၢ်အိၣ်မူလၢအိၣ်သူၣ်လီၤအသးလၢတၢ်ဂၢၢ်တၢ်ကျၢၤလၢတၢ်စူၢ်တၢ်နာ်ပကစၢ်, လၢဆှၢပှၤဒီးပပိာ်အခံ, ဃုာ်ဒီးသးခုလၢပကစၢ်အပူၤထီဘိ, ယွၤတၢ်ဆိၣ်ဂ့ၤကလီၤကဒုဘၣ်လၢညါဖံးသရၣ်ဖီဘီရှဲ ချုးနံၤအိၣ်ဖျဲၣ်ဆၢက့ၤတနံၤအံၤ, ဃုာ်ဒီးပဖိမုၣ်ဖိလၢအမ့ၢ်ဟဲနၤစးဆှံ, ချုးနံၤအိၣ်ဖျဲၣ်ဆၢက့ၤ, ယွၤတၢ်ဆိၣ်ဂ့ၤကလီၤဘၣ်လၢပမိၢ်သ့ၣ်တဖၣ်လၢခဲမုၢ်ဆ့ၣ်, အဝဲသ့ၣ်ကထွဲထီၣ်လၢတၢ်သးခုကစီၣ်ဒီးကလဲၤဝ့ၤပသံၣ်, ဃုာ်ဒီးတနံၤအံၤကစၢ်ဖိမုၣ်ဖိခွါလၢအိၣ်လၢကစၢ်မဲာ်ညါလၢသရိာ်စိမိပူၤ Zoom meeting, Facebook Live Stream, YouTube, ပှၤမၤသကိးတၢ်ကိးဂၤဒဲးအလိၤ, ဒီးကစၢ်ဖိမုၣ်ဖိခွါ လၢအိၣ်ဒီးတၢ်ဆူးတၢ်ဆါ တၢ်ကွၢ်ဆၢၣ်မဲာ် တၢ်ဆီၣ်သနံးကိးဒ်နီၢ်ဂၤဒဲးအလိၤ, ယွၤတၢ်ဃူတၢ်ဖိးကပၢပၢၢ်က့ၤယွၤအပှၤမုၢ်တၢ်အိၣ်မူလၢပၢၢ်ဒံးထံကလ့ၤဒံးမဲာ်အသိး, မၤဒိးအီၤဘၣ်ဒိ, မၤဆံးအီၤဘၣ်ဒိတုၤလၢတၢ်လၢတၢ်ပှဲၤ, ခဲကနံၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤယွၤပှၤကိးဒ်နီၢ်ဂၤဒဲး.